အဆိကတၢၢ် စံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးလၢကစၢ်ယွၤလီၤအူဒံးပှၤ, ကစၢ်ယွၤဒုးသ့ၣ်နီၣ်ထီၣ်ပှၤလၢတဂီၤညါအံၤန့ၣ် ပအိၣ်ဆိးအိၣ် ဒီးပပှဲၤဒီးတၢ်မူအသါအဃိဒီး စံးဘျုးက့ၤကစၢ်ယွၤဒိၣ်မးန့ၣ်လီၤ. တချုးလၢပဆၢဂ့ၤဆၢဝါလိာ်ပသးဒံးဘၣ်န့ၣ် ပကဆၢဂ့ၤဆၢဝါဝဲဒၣ် ပကစၢ်ခရံာ်သးဘိ လၢနံၤလၢအဂ့ၤလၢကစၢ်ယ့ၣ်ၡူးခရံာ်လၢတၢ်သးတဖျၢၣ်ဃီကိးဂၤဒဲးန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလၢကစၢ်ယ့ၣ်ၡူးခရံာ် တၢ်ဘျုးဒိၣ်မးန့ၣ်လီၤ. ပသးအိၣ်ဆၢဂ့ၤလိာ်စ့ၢ်ကီးပသး ပဝဲတဂၤဘၣ်တဂၤလၢပအိၣ်လၢထံလီၢ်ကီၢ်ပူၤဖဲအံၤမ့ၢ်ဂ့ၤ, ဒီးတနီၤလၢထံဂၤကီၢ်ဂၤတၢ်ဆၢကတီၢ်သ့ၣ်တဖၣ်တဒ်သိးဘၣ်, ဘၣ်ဆၣ်သနာ်က့ဒီးပအိၣ်လၢကစၢ်ယွၤခီၣ်ထံးဒ်မ့ၢ်ဒၣ်တၢ်တမံၤဃီလီၤ. အဃိဒီးပသးအိၣ်ဆၢဂ့ၤလိာ်ပသးကိးဂၤဒဲးလၢ ဂီၤလၢအဂ့ၤ, ဟါလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲးတက့ၢ်. မ်ယွၤလၢအမူဝဲတဂၤ အဘျုးထူးဖှိၣ်တီၤ အတၢ်ဆိၣ်ဂ့ၤဆိၣ်ဝါန့ၣ် ကလီၤဘၣ်လၢယွၤအပှၤဂီၢ်မုၢ် လၢကတီၢ်နၣ်ရံၣ်ခဲအံၤအလိၤကိးဒံကိးနီၢ်ဂၤဒဲး ထူးထူးတီၤတီၤန့ၣ် မ့ၢ်တၢ်ဆၢဂ့ၤဘၣ်လၢအဆိန့ၣ်လီၤ. ပဖးထီၣ်လံာ်စီဆှံတတီၤ ဒီးဘါထုကဖၣ်ကွဲမုာ်ကစၢ်ယွၤန့ၣ်လီၤ. ဟ့ၣ်ယွၤလၢတၢ်လၤကပီၤကြၢးဒီးအမံၤ, ဘါထီၣ်ယွၤလၢတၢ်စီဆှံအဃံအလၤန့ၣ်တက့ၢ်. ယကစံးထီၣ်ပတြၢၤနၤကိးမုၢ်နံၤမုၢ်နၤဒဲး, ဒီးယကသးဝံၣ်နမံၤလီၤစိၤလီၤထီလီၤ. ပဃ့ဘါထုကဖၣ်. လၢပှဲၤဒီးတၢ်အဲၣ် လၢပှဲၤဒီးတၢ်သးကညီၤသ့တၢ်လၢၤဘၣ်ယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤဒိၣ်မးန့ၣ်လီၤ. မ့ၢ်အဂ့ၢ်ဒ်လဲၣ်, နဆှၢခီဖျိပှၤ လၢတနံၤဘၣ်တနံၤ တသီဘၣ်တသီ တလါဘၣ်တလါ, ပလဲၤခီဖျိပှဲၤဒီးနဘျုးနဖှိၣ်နတၢ်ဆိၣ်ဂ့ၤလီၤ. ပမ့ၢ်အိၣ်ဘၣ်လၢတၢ်ဆၢကတီၢ်တမုာ်တခုၣ်, ပမ့ၢ်အိၣ်ဘၣ်လၢတၢ်ပျံၤတၢ်ဖုးတၢ်ဘၣ်ယိၣ်ဘၣ်ဘီဆၢကတီၢ်ဘၣ်ဆၣ်သနာ်က့ဒီး, ပသ့ၣ်ညါလၢနအဲၣ်ပှၤဒိၣ်မး, နကဟုဘံၣ်ကယာ်ဘၢပှၤဒီး နအံးထွဲကွၢ်ထွဲပှၤဂ့ၤဂ့ၤကလဲာ်, ဒီးပတတုၤဘၣ်ဒံးလၢတၢ်ဟးဂူာ်ဟးဂီၤ တၢ်လီၤမုၢ်လီၤမၢ်နီတဂၤဘၣ်အဃိ တၢ်ဘျုးဒိၣ်မးလီၤ. မ်ကစၢ်ယွၤမ့ၢ်ဘၣ်တၢ်စံးထီၣ်ပတြၢၤန့ၣ်တက့ၢ်. လီၤလီၤဆီဆီ နအဲၣ်ပှၤဒိၣ်မး, နဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ် တၢ်သဘျ့လၢလၢပှဲၤပှဲၤ လၢပကဘူၣ်ထီၣ်ဘါထီၣ်ဘၣ်နၤဒ်အံၤအသိးန့ၣ် တကတီၢ်ဘၣ်တကတီၢ်, တကတီၢ်ဘၣ်တကတီၢ်အဃိဒီး ပစံးဘျုးဘၣ်က့ၤနၤဒိၣ်မးန့ၣ်လီၤ. ပဝဲလၢမ့ၢ်နဖိမုၣ်ဖိခွါသ့ၣ်တဖၣ် ပဂံၢ်စၢ်ဘါစၢ်ဒိၣ်မးန့ၣ်လီၤ. ကိးဘျီဒဲး ပတတုၤထီၣ်ထီၣ်ဘးဆူတၢ်ဘူၣ်တၢ်ဘါအလီၢ်ဘၣ်. အဃိဒီးပၢ်ဧၢ, မၤစၢၤက့ၤပှၤဒ်သိးဒီး ပကသ့ၣ်ညါဆၢက့ၤနတၢ်အဲၣ်အံၤ, ဒီးပကအိၣ်မူအါထီၣ်လၢနဂီၢ်ကသ့န့ၣ် မၤစၢၤပှၤန့ၣ်တက့ၢ်. လီၤလီၤဆီဆီလၢမုၢ်တနၤညါအံၤ နပုၢ်မံပှဲၤကိးဂၤဒဲး ပမ့ၢ်ဘၣ်မုာ်မုာ်ခုၣ်ခုၣ် ပူၤဖျဲးဒီးမုၣ်ကီၤလံၢ်ဒုၣ်ဒါ တၢ်ကူၣ်အၢကူၣ်သီပှၤ, တၢ်တြီမၤတံာ်တာ်ပှၤအကလုာ်ကလုာ်ဒီး ပဖုသ့ၣ်နီၣ်ထီၣ်က့ၤလၢဂီၤ ပပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ ကိးဂၤဒဲး, ဒီးပဟဲတုၤဘၣ်ကဒီးဆူတၢ်လုၢ်လီၢ်စီဆှံပူၤလၢတၢ်ဘူၣ်ထီၣ်ဘါထီၣ်က့ၤနၤ တချုးပလဲၤဒံးဆူပတၢ်လဲၤတၢ်က့ၤတၢ်ဖံးတၢ်မၤအဃိဒီး ပၢ်ဧၢ, တၢ်ဘျုးဒိၣ်မးန့ၣ်လီၤ. လီၤဆီဒၣ်တၢ်လၢကဒီးကတီၢ်နၣ်ရံၣ်ဝဲအံၤ ပအိၣ်ဒီးတၢ်ဘူၣ်ထီၣ်ဘါထီၣ်က့ၤနၤ ဒီးတၢ်ဆၢနၢ်ဟူဘၣ်နကလုၢ်ကထါန့ၣ်လီၤ. ပကွဲမုာ်ကစၢ်သးဘိယွၤကအဲၣ်လီၤအိၣ်ဒီးပှၤလၢ တၢ်ဘူၣ်တၢ်ဘါတကတီၢ်အံၤ ခီၣ်ထံးခၢၣ်သးကတၢၢ်ကလဲာ်အသးဂ့ၤဂ့ၤဘၣ်ဘၣ်န့ၣ်တက့ၢ်. ဆိၣ်ဂ့ၤက့ၤ သရၣ်မုၣ်လၢကဟ့ၣ်ခီဟ့ၣ်နီၤ ဒုးသ့ၣ်နီၣ်ပှၤလၢယွၤအကလုၢ်ကထါတၢ်မ့ၢ်တၢ်တီစ့ၢ်ကီး ဖှူအီၤလၢနသးမုၢ်စီဆှံ တၢ်စံးတၢ်ကတိၤခဲလၢာ် ကမ့ၢ်တၢ်ဟဲခီဖျိသးလၢနၤ ဒီးပကမၤန့ၢ်ဘၣ်သးအတၢ်ဂံၢ်တၢ်ဘါလၢတနံၤညါအံၤ လၢကဆှၢကဒီးပတၢ်လဲၤဆူညါန့ၣ် ဆိၣ်ဂ့ၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်က့ၤဒ်စ့ၢ်ကီး တၢ်ထုကဖၣ်လၢကဘၣ်တၢ်စိာ်ထီၣ်အီၤမ့ၢ်ဂ့ၤ, ဒီးတၢ်သးဝံၣ်စံးထီၣ်ပတြၢၤမ့ၢ်ဂ့ၤ, ကမ့ၢ်တၢ်လုၢ်လၢဘၣ်ကစၢ်သးဘိယွၤသးတုၤထီၣ်ထီၣ်ဘးဆူကစၢ်အအိၣ်, ဟဲလီၤစိာ်န့ၢ်ပှၤတၢ်ဘျုးတၢ်ဖှိၣ်ဒီးတၢ်ဆိၣ်ဂ့ၤန့ၣ်တက့ၢ်. ဆိၣ်ဂ့ၤက့ၤယွၤအပှၤဂီၢ်မုၢ်သ့ၣ်တဖၣ်ကိးဂၤဒဲးလၢမုၢ်ဂီၤဒီးကတီၢ်နၣ်ရံၣ်ခဲအံၤ, လၢအိၣ်လၢသရိာ်ပူၤမ့ၢ်ဂ့ၤ, လၢထံလီၢ်ကီၢ်ပူၤ အိၣ်လၢထံဂုၤကီၢ်ဂၤခဲလၢာ်ခဲဆ့ လၢတၢ်ပာ်ဖှိၣ်ထီၣ်သကိးပသးလၢကစၢ်ခီၣ်ထံးမဲာ်ညါ, ကစၢ်ဧၢ, ပဟဲတဂၤတမံၤတဂၤတမံၤ, ပကအိၣ်ဒီးပတၢ်ဝံတၢ်ယိးဃၢဂၤမံၤဂၤမံၤလီၤ. ဘၣ်ဆၣ်ကစၢ်သးဘိယွၤဧၢ, ပပာ်ထီၣ်လၢနလိၤ လၢနကမၤဖှံလီၤနက့ၤ ပတၢ်ဝံတၢ်ယိးသ့ၣ်တဖၣ်အံၤခဲလၢာ်ခဲဆ့, ဒီးပတၢ်ဟဲဘူၣ်ထီၣ်ဘါထီၣ်နၤလၢမုၢ်ဂီၤဒီးကတီၢ်နၣ်ရံၣ်ဝဲအံၤ, ကမ့ၢ်လၢသူၣ်လၢသးဒီးလၢတၢ်မ့ၢ်တၢ်တီနီၢ်နီၢ်, ကယဲၢ်ပတၢ်ဘၣ်ယိၣ်ဘၣ်ဘီတၢ်ဝံတၢ်ယိးလၢအဃၢသ့ၣ်တဖၣ်ခဲလၢာ် မဟါမၢ်ကွံာ်န့ၢ်ပှၤ, ဒီးပတုၤမ့ၢ်ပနၢ်ဟူဘၣ်ကစၢ်ယွၤအကလုၢ်ကထါန့ၣ်ဒီး ပသးပူၤကပှဲၤက့ၤဒီးတၢ်သူၣ်ခုသးခုတၢ်သူၣ်ဖှံသးညီ, ပက့ၤလီၤပကပှဲၤစ့ၢ်ကီးဒီးတၢ်သူၣ်ခုသးခုတၢ်သူၣ်ဖှံသးညီကသ့န့ၣ် မၤစၢၤက့ၤပှၤ, ဒီးပၢၤက့ၤ ပဝဲနပှၤဂီၢ်မုၢ်သ့ၣ်တဖၣ်ကိးဒံကိးနီၢ်ဂၤဒဲး, ပျဲနသးမုၢ်စီဆှံပၢပှၤလၢပတၢ်ဘူၣ်ထီၣ်ဘါထီၣ်နၤတဘျီညါအံၤန့ၣ်တက့ၢ်. ဒီးတကးဘၣ်ဆိၣ်ဂ့ၤက့ၤ စဲးဖီကဟၣ်လၢဘၣ်တၢ်သူအီၤစုအီၤလၢတဂီၤညါအံၤ ကတီၢ်နၣ်ရံၣ်ခဲအံၤ ကပူၤဖျဲးဒီးတၢ်ဟးဂူာ်ဟးဂီၤသ့ၣ်တဖၣ် လၢ connection ကဂ့ၤ ကဘၣ်လီၤဘၣ်စးခဲလၢာ်ခဲဆ့န့ၣ် ဆိၣ်ဂ့ၤဘၣ်န့ၣ်တက့ၢ်. ဆိၣ်ဂ့ၤက့ၤပုၢ်ဒ့မုၣ်သရၣ်မုၣ်လၢဖီၣ်န့ၢ်ပှၤစဲးဖီကဟၣ် ကအိၣ်ဆူၣ်အိၣ်ချ့ ကပှဲၤဒီးတၢ်ဂံၢ်တၢ်ဘါလၢနီၢ်ခိနီၢ်သး, ဆိၣ်ဂ့ၤက့ၤပုၢ်ဒ့မုၣ်လၢဒိးန့ၢ်ပှၤတၢ်ဂီၤ ကအိၣ်ဆူၣ်အိၣ်ချ့ ပှဲၤဒီးတၢ်ဂံၢ်တၢ်ဘါ, ဖိမုၣ်လၢဒ့န့ၢ်ပှၤတၢ်စ့ၢ်ကီး ကအိၣ်ဆူၣ်အိၣ်ချ့ ပှဲၤဒီးတၢ်ဂံၢ်တၢ်ဘါန့ၣ် ဆိၣ်ဂ့ၤဘၣ်န့ၣ်တက့ၢ်. ဆိၣ်ဂ့ၤက့ၤပှၤလၢမၤသကိးတၢ်ကိးဂၤဒဲးလၢမုၢ်တဂီၤညါအံၤ, ဒီးယွၤအပှၤမုၣ်ကိးဂၤဒဲးလၢသူၣ်ဘူၣ်သးလၢကစၢ်ခီၣ်ထံးမဲာ်ညါ ကိးဒံကိးနီၢ်ဂၤဒဲးလၢလီၢ်ဘူးလီၢ်ယံၤခဲလၢာ်ခဲဆ့န့ၣ်တက့ၢ်. လၢခရံာ်ကစၢ်မံၤဃ့ကညးနၤ, ပစံးဘျုးစံးထီၣ်ပတြၢၤက့ၤနၤ, ပဒိးပၢဒိးဆှၢ ဒီးပဒိးအးလီၤက့ၤတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတကတီၢ်လၢနစုပူၤလီၤ. တၢ်အဲၣ်ပၢ်ယွၤအိၣ်လၢမူခိၣ်ကစၢ်ဧၢ, အၤမ့ၣ်. မုၢ်တဂီၤညါအံၤန့ၣ် ပထါသးဝံၣ်အနီၣ်ဂံၢ်တုၤဝဲဒၣ်လၢ 72, 72 အိ ဘ့းသလ့ဃ့ၢ်ဝ့ၢ်ဆံဧၢ, အိၣ်ဝဲဒၣ်လွံၢ်ဆၢလီၤ. ပမ့ၢ်ထံၣ်ပကသးဝံၣ်ကိးဆၢဒဲး ပဃ့ကညးဘၣ်ပသရၣ်သရၣ်မုၣ်သ့ၣ်တဖၣ် ကဟဲတီခိၣ်ရိၣ်မဲတၢ်သးဝံၣ်တယုၢ်စ့ၢ်ကီးန့ၣ်တက့ၢ်. 72 စံးဘျုးဘၣ်က့ၤ ယွၤအပှၤမုၣ်ကိးဂၤဒဲးလၢသးဝံၣ်စံးထီၣ်ပတြၢၤယွၤ, စံးဘျုးဘၣ်ပသးမုၣ်ကိးဂၤဒဲးလၢတီခိၣ်ရိၣ်မဲတၢ်သးဝံၣ်စ့ၢ်ကီး ဒီးဖိမုၣ်လၢဆှၢပှၤတၢ်ဒ့စ့ၢ်ကီးန့ၣ်လီၤ. တဂီၤညါအံၤ ပကဖးဒိကနၣ်လံာ်စီဆှံ ဒ်ပသရၣ်မုၣ်ဃုထၢဝဲဒၣ် ဖျါဝဲဒၣ်ဖဲလံာ်ဝံဃဘးကူာ်အဆၢဒိၣ် 3 အဆၢဖိ 17 ဒီးတုၤလၢ 19 န့ၣ်လီၤ. လံာ်ဝံဃဘးကူာ်အဆၢဒိၣ် 3 အဆၢဖိ 17 တုၤလၢ 19 န့ၣ်လီၤ. ချၢၣ်ဒၢမ့ၢ်တဆိးဘၣ်ဆၣ်, တၤသၣ်မ့ၢ်တအိၣ်လၢစပံးမုၢ်အလိၤဘၣ်ဆၣ်, သ့ၣ်စၤယံးအသၣ်မ့ၢ်လီၤဘီဘၣ်ဆၣ်, တၢ်အီၣ်တၢ်အီမ့ၢ်တအိၣ်လၢပှၢ်လၢ်ကျါဘၣ်ဆၣ်, သိဒီးမဲာ်တဲးလဲးမ့ၢ်လၢာ်ဝဲလၢကရၢပူၤဘၣ်ဆၣ်, ဒီးဂီၤဘုၣ်ဂီၤဖံးမ့ၢ်တအိၣ်လၢအလီၢ်ပူၤဘၣ်ဆၣ်ဒီး, ယသူၣ်ကပိာ်ယသးကဝးလၢယွၤအပူၤ, ယကသူၣ်ဖှံသးညီလၢတၢ်အုၣ်က့ၤခီၣ်က့ၤအကစၢ်အပူၤလီၤ. ယွၤယကစၢ်မ့ၢ်ယဂံၢ်ယဘါလီၤ. မၤယခီၣ်ဒ်တၢ်အိၣ်မူအခိၣ်အသိး, ဒုးလဲၤယၤလၢယလီၢ်ထီၣ်ထီအဖီခိၣ်လီၤ. လၢတၢ်အခိၣ်ဂီၤအိၣ်ဒီးယနီၣ်ဒ့တၢ်တဖၣ်. အခဲအံၤန့ၣ် ပဟ့ၣ်လီၤက့ၤတၢ်ဆၢကတီၢ်လၢဖိမုၣ်သရၣ်မုၣ်မူအစ့ အစုပူၤလၢလၢပှဲၤပှဲၤန့ၣ်လီၤ. တၢ်ဆိကတၢၢ်န့ၣ် စံးဘျုးက့ၤကစၢ်ယွၤဘျုးဖှိၣ်ဒိၣ်မးလၢဟ့ၣ်ယၤတၢ်ဆၢကတီၢ်တၢ်ခွဲးတၢ်ယာ်လၢတဂီၤအံၤ လၢယကဘၣ်ဟံးန့ၢ်ဝဲဒၣ်တၢ်ဆၢကတီၢ်စ့ၢ်ကီးန့ၣ်လီၤ. ဒီးသးအိၣ်ဆၢဂ့ၤဆၢဝါက့ၤ ယွၤအပှၤဂီၢ်မုၢ်လၢဟဲဘူၣ်သကိးဘါသကိးတၢ်လၢယွၤတၢ်လုၢ်ဟံၣ် လၢအဂီၤလၢအဂ့ၤကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ဒီးသးအိၣ်ဆၢဂ့ၤဆၢဝါဘၣ်က့ၤ ယွၤအပှၤဂီၢ်မုၢ်လၢဘူၣ်သကိးဘါသကိးတၢ်ဒီးပှၤ လၢ Zoom ပူၤမ့ၢ်ဂ့ၤ, လၢ live streaming သ့ၣ်တဖၣ်မ့ၢ်ဂ့ၤ, လၢ Telegram ပူၤသ့ၣ်တဖၣ်မ့ၢ်ဂ့ၤ, လၢဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ ကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. တဂီၤညါအံၤနီၢ် ဒ်မုၢ်ကအု ပသရၣ်မုၣ်ပှၤပၢၤလီၢ်ဆ့ၣ်နီၤ နီၢ်စၢ်ဒၣ်ဝဲ ဖျါဖျါထီၣ်ဝဲဒၣ်လံာ်စီဆှံတတီၤ ဖျါဒၣ်ဖဲ ဝံဃဘးကူာ်ဆၢဒိၣ် 3 ဆၢဖိ 19, ဝံဃဘးကူာ်ဆၢဒိၣ် 3 ဆၢဖိ 19 သးအိၣ်ဖးဖျါထီၣ်က့ၤယဲသီတဘျီစ့ၢ်ကီးန့ၣ်လီၤ. ချၢၣ်ဒၢမ့ၢ်တစိးဘၣ်ဘၣ်ဆၣ်, တၤသၣ်မ့ၢ်တအိၣ်ဘၣ်လၢ စပံးမုၢ်အလိၤဘၣ်ဆၣ်, သ့ၣ်စၤယံးအသၣ်မ့ၢ်လီၤဘီဘၣ်ဆၣ်, တၢ်အီၣ်တၢ်အီမ့ၢ်တအိၣ်လၢပှၢ်လၢ်ကျါဘၣ်ဆၣ်, သိဒီးမဲာ်တဲးလဲးလၢာ်ဝဲလၢကရၢပူၤဘၣ်ဆၣ်, ဒီးဂီၤဘံၣ်ဂီၤဖံးမ့ၢ်တအိၣ်လၢအလီၢ်ပူၤဘၣ်ဆၣ်ဒီး, ယသူၣ်ကပိာ်ယသးကဝးလၢယွၤအပူၤ, ယကသူၣ်ဖှံသးညီလၢတၢ်အုၣ်က့ၤခီၣ်က့ၤအကစၢ်အပူၤလီၤ. ယွၤယကစၢ်မ့ၢ်ယဂံၢ်ဘါလီၤ. လၢလံာ်စီဆှံတတီၤဝဲအံၤအဖီခိၣ်န့ၣ်နီၢ် တဂီၤအံၤ ပကဒုးသ့ၣ်နီၣ်ထီၣ်လိာ်သကိးပသးလၢတၢ်ဂ့ၢ်လၢအမ့ၢ်ဝဲဒၣ် လဲၤခီဖျိတၢ်ကွၢ်ဆၢၣ်မဲာ် တၢ်သးဘၣ်ဖှီၣ်လၢယွၤအဂံၢ်ဘါ, လဲၤခီဖျိတၢ်ကွၢ်ဆၢၣ်မဲာ် တၢ်သးဘၣ်ဖှီၣ်လၢယွၤအဂံၢ်ဘါနီၢ်. မုၢ်မဆါတနံၤအံၤနီၢ် ပှၤအိၣ်လၢဟီၣ်ခိၣ်နီၢ် ပအိၣ်လၢဟီၣ်ခိၣ်တဘ့ၣ်အံၤအပူၤန့ၣ်နီၢ် ပဝဲလၢမ့ၢ်ဝဲဒၣ် ပှၤခရံာ်ဖိမ့ၢ်ဂ့ၤ, ဒီးပှၤလၢအစူၢ်က့ၤနာ်က့ၤဝဲဒၣ်တၢ်စူၢ်တၢ်နာ်အဂုၤအဂၤသ့ၣ်တဖၣ်မ့ၢ်ဂ့ၤနီၢ်, ဒီးပှၤအိၣ်လၢတၢ်လီၢ်ကိးပူၤဒဲးသ့ၣ်တဖၣ်န့ၣ်နီၢ် ပဘၣ်လဲၤခီဖျိကွၢ်ဆၢၣ်မဲာ်ဘၣ်ဝဲဒၣ် တၢ်သးဘၣ်ဖှီၣ် တၢ်ဃၢတၢ်စံး, ဒီးပဘၣ်အိၣ်မူဝဲဒၣ်လၢ တၢ်သးဘၣ်ဖှီၣ် တၢ်ဃၢတၢ်စံးအံၤအပူၤန့ၣ်လီၤ. တဘျီဘျီနီၢ် တနီၤန့ၣ်နီၢ် ကသးဘၣ်ဖှီၣ်ဝဲဒၣ် လၢအဖိအဃိ, ဒီးတနီၤနီၤန့ၣ်နီၢ် လၢ တၢ်ဃၢတၢ်စံးကအိၣ်ဝဲဒၣ်လၢ တၢ်အီၣ်တၢ်အီ, ဒီးတနီၤနီၤန့ၣ်နီၢ် တၢ်ဃၢတၢ်စံးကအိၣ်ဝဲဒၣ်လၢ တၢ်အိၣ်တၢ်ဆိးစ့ၢ်ကီးန့ၣ်လီၤ. တၢ်လၢပဆၢန့ၢ်နီၢ် ပမိၣ်န့ၢ်သးလီဝဲဒၣ်လၢ ပတၢ်အိၣ်မူအပူၤန့ၣ်နီၢ် ပမၤအီၤနီၢ် မ့ၢ်တကဲထီၣ်ဘၣ်န့ၣ်နီၢ် ပသးဘၣ်ဖှီၣ်ဝဲဒၣ်န့ၣ်လီၤ. ဒီး ဘၣ်ဃးဒီးတၢ်ဃၢတၢ်စံးတၢ်သးဘၣ်ဖှီၣ်အံၤန့ၣ်နီၢ် ပသ့ၣ်ညါလီၤ. ပဘၣ်လဲၤခီဖျိအီၤကိးဂၤဒဲးလီၤ. နၤမ့ၢ်ဂ့ၤ ယၤမ့ၢ်ဂ့ၤနီၢ် ပဝဲတဂၤဘၣ်တဂၤန့ၣ်နီၢ် ပဘၣ်လဲၤခီဖျိဘၣ်ဃးဝဲဒၣ်ဒီး တၢ်ဃၢတၢ်စံးတခါအံၤန့ၣ်လီၤ. တၢ်သးဘၣ်ဖှီၣ်အံၤန့ၣ်နီၢ် တမ့ၢ်တၢ်လၢ အကမၤထီၣ်မၤထီပှၤဘၣ်နီၢ် ဘၣ်ဆၣ်နီၢ် တၢ်လၢပသ့ၣ်ညါအါထီၣ်တမံၤန့ၣ်နီၢ် မ့ၢ်ဝဲဒၣ်နီၢ် တၢ်ဆီၣ်သနံး ဒီးမ့ၢ်တၢ်တမံၤလၢအဟ့ၣ်ပလီၢ်ပှၤလၢ ပကဒုးအိၣ်ထီၣ်ဝဲဒၣ်တၢ်လဲလိာ်တမံၤမံၤစ့ၢ်ကီးလီၤ. ပကထံၣ်ဘၣ်ဝဲဒၣ်ဝံဃဘးကူာ်နီၢ်ကစၢ်ဒၣ်ဝဲ အဝဲဘၣ်လဲၤခီဖျိကွၢ်ဆၢၣ်မဲာ်ဘၣ်ဝဲဒၣ် တၢ်ဃၢတၢ်စံးအါမး လၢအတၢ်အိၣ်မူပူၤလီၤ. ဘၣ်ဆၣ်အဝဲ နီၢ်လဲၤခီဖျိမၤနၢၤကွံာ်ဝဲဒၣ်လၢကစၢ်ယွၤအဂံၢ်ဘါန့ၣ်လီၤ. ဒ်သိးနီၢ် ပကအိၣ်ဒီးနီၢ် ယွၤအဂံၢ်အဘါနီၢ် ကစၢ်ယွၤကဟ့ၣ်ပှၤတၢ်ဂံၢ်တၢ်ဘါ ကစၢ်ယွၤကမၤစၢၤပှၤ ဒီးလၢပတၢ်ကီတၢ်ခဲအပူၤနီၢ် လၢတၢ်ဃၢတၢ်စံးသ့ၣ်တဖၣ်အံၤအပူၤန့ၣ်နီၢ် ပလဲၤခီဖျိအီၤနီၢ် ကန့ၢ်ကသ့အဂီၢ်န့ၣ်နီၢ် ပကဘၣ်မၤတၢ်မနုၤလဲၣ်နီၢ်. အဃိသတးန့ၣ်နီၢ် တဂီၤအံၤန့ၣ်နီၢ် ပကဒုးသ့ၣ်နီၣ်ထီၣ်လိာ်သကိးပသးလၢ တၢ်နီၤဖးဖိလွံၢ်ဘီစ့ၢ်ကီးန့ၣ်လီၤ. တၢ်နီၤဖးတၢတဘီလၢမ့ၢ်ဝဲဒၣ် တ တၢ်ကီတၢ်ခဲတၢ်သးဘၣ်ဖှီၣ်ကတီၢ် တဲယွၤလၢတၢ်ထုကဖၣ်, တၢ်ကီတၢ်ခဲတၢ်သးဘၣ်ဖှီၣ်ကတီၢ် တဲယွၤလၢတၢ်ထုကဖၣ်နီၤ. ဝံဃဘးကူးန့ၣ်နီၤ အမ့ၢ်ဝဲဒၣ် ကစၢ်ယွၤအဝံတဂၤဃီ ဒီးဝံယံးမံယၤလီၤ. ဒီးဝံဃဘးကူးန့ၣ် အဝဲကတိၤတၢ်ဘၣ်ဃးဒီးနီၤ ယွၤအတၢ်တိာ်ကျဲၤ ဒီးကီၢ်ယူဒၤကလီၤပှီၢ်ဝဲဒၣ်အဂ့ၢ်စ့ၢ်ကီးန့ၣ်လီၤ. မ့ၢ်ဝဲဒၣ်တၢ်ကစီၣ်လၢပှၤတဆၢနၢ်ဟူအီၤဘၣ်, ဘၣ်ဆၣ်နီၤ အဝဲဒၣ်အကတိၤဝဲတုၤ အတုၤထီၣ်ဘးဝဲန့ၣ်လီၤ. ဒီးပှၤယူဒၤဖိသ့ၣ်တဖၣ်န့ၣ်နီၤ ကဘၣ်ဒိကနၣ်ဝဲဒၣ်နီၤ ဝံအတၢ်ကတိၤအလီၢ်န့ၣ်နီၤ အဝဲသ့ၣ်န့ၣ် ပာ်ဒ့ၣ်ပာ်ကမၣ်ဝဲဒၣ် ဝံဃဘးကူးလီၤ. ဒီးဝံအတၢ်ကတိၤလၢထီၣ်ပှဲၤထီၣ်ဒီး ပှၤယူဒၤဖိသ့ၣ်တဖၣ်န့ၣ်နီၤ လီၤဘၣ်ဝဲဒၣ်ဆူဘၤဘူလိၣ်အစုပူၤန့ၣ်လီၤ. ဝံဃဘးကူးအဝဲမ့ၢ်ပှၤတဂၤလၢနီၤ အိၣ်မူဘၣ်လၢနီၤ စိၤခဲအံၤအပူၤ, အဃိအဝဲသးဘၣ်ဖှီၣ်ဒိၣ်မးလၢတၢ်ဂ့ၢ်အံၤအဃိန့ၣ်လီၤ. ဝံဃဘးကူးအခီပညီန့ၣ်နီၤ မ့ၢ်ဝဲဒၣ် ဖိဟူဃာ်, ဒီးဝံဃဘးကူးအတၢ်အိၣ်မူဒီတစိၤညါန့ၣ် အဝဲဘၣ်လဲၤခီဖျိနီၤ ဘၣ်ကနိလိာ်အသးဒီး တၢ်ကီတၢ်ခဲတၢ်သဘံၣ်သဘုၣ်သ့ၣ်တဖၣ်န့ၣ်လီၤ. အဝဲထံၣ်ဘၣ်ဝဲဒၣ်လၢပှၤယူဒၤဖိသ့ၣ်တဖၣ် တၢ်ကိၢ်တၢ်ဂီၤနီၤ အဃိသတးန့ၣ်နီၤ ဖျါလၢနီၤ အဝဲအသးဘၣ်ဖှီၣ် ဒီးအဝဲကိးထီၣ်ဝဲဒၣ် တၢ်ဆူကစၢ်ယွၤအအိၣ် ဒီးအဝဲသံကွၢ်တၢ်ဆူကစၢ်ယွၤန့ၣ်လီၤ. Thomas Morris စံးဝဲဒၣ်လၢ ဟီၣ်ခိၣ်တအိၣ်ဒီးတၢ်ကိၢ်တၢ်ဂီၤ, တၢ်သူၣ်အုးသးအုးလၢမူခိၣ်မၤဘျါတသ့န့ၣ်ဘၣ်. တၢ်ကိးထီၣ်တၢ်ဆူကစၢ်ယွၤနီၤ, တၢ်သံကွၢ်တၢ်ဆူကစၢ်ယွၤန့ၣ်နီၤ မ့ၢ်ဝဲဒၣ် တၢ်ဘူၣ်ထီၣ်ဘါထီၣ်အက့ၢ်အဂီၤတမံၤလီၤ. ပမ့ၢ်ကွၢ်ဝဲဒၣ်လၢလံာ်ထါစံးထီၣ်ပတြၢၤအပူၤန့ၣ် ပကထံၣ်ဘၣ်ဝဲဒၣ် ပှၤကွဲးထါတဖၣ်လၢအဝဲသ့ၣ်အတၢ်ကွၢ်ဆၢၣ်မဲာ်အပူၤန့ၣ် အဝဲကိးထီၣ်ဝဲဒၣ်ကစၢ်ယွၤ ဒ်တၢ်သံကွၢ်အသိးန့ၣ်လီၤ. ဖဲလံာ်ထါစံးထီၣ်ပတြၢၤ အယုၢ် 10 အဆၢဖိ 1 အပူၤန့ၣ်စံးဝဲဒၣ်, နဆၢထၢၣ်လၢအယံၤမ့ၢ်အဘၣ်မနုၤလဲၣ်. ယွၤဧၢ, နပာ်တဒၢနသးလၢတၢ်မၤကိၢ်မၤဂီၤအဆၢကတီၢ်န့ၣ် မ့ၢ်အဘၣ်မနုၤလဲၣ်နီၤ. တၢ်ကိးထီၣ်တမံၤအံၤန့ၣ်နီၤ ပမ့ၢ်ကွၢ်န့ၣ် တမ့ၢ်လၢတၢ်ပာ်ဒ့ၣ်ပာ်ကမၣ်အဂီၢ်ဘၣ်. မ့မ့ၢ်န့ၣ်နီၤ အဝဲကိးထီၣ်ဝဲဒၣ် ကစၢ်ယွၤနီၤ လၢတၢ်ကိၢ်တၢ်ဂီၤအပူၤနီၤ လၢတၢ်သးဘၣ်ဖှီၣ်အပူၤနီၤ လၢကစၢ်ယွၤကမၤစၢၤအီၤ ချ့ချ့အဂီၢ်စ့ၢ်ကီးန့ၣ်လီၤ. အဃိန့ၣ်နီၤ ပထံၣ်ဘၣ်လၢ ပှၤကွဲးလံာ်နီၤ ပှၤကွဲးထါ ထါစံးထီၣ်ပတြၢၤသ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ်နီၤ လၢတၢ်ကီတၢ်ခဲနီၤ တၢ်သးဘၣ်ဖှီၣ်ပူၤန့ၣ်နီၤ အဝဲကိးထီၣ်ဝဲဒၣ်ကစၢ်ယွၤန့ၣ်လီၤ. ဒ်န့ၣ်အသိးနီၤ ဖဲလံာ်ထါစံးထီၣ်ပတြၢၤ ယုၢ် 13 ဆၢဖိ 1 အပူၤစံးဝဲစ့ၢ်ကီးလီၤ. စံးလံလဲၣ်, ယွၤဧၢ, နကသးပ့ၤနီၣ်ယၤလီၤထူလီၤယိာ်ဧါ, နကပာ်တဒၢနမဲာ်ဒီးယၤစံးလဲၣ်နီၤ. ပှၤကွဲးထါပာ်ဖျါဝဲဒၣ်နီၤ အတၢ်ကိးထီၣ်တၢ်ဆူကစၢ်ယွၤန့ၣ်လီၤ. ဖဲလၢနီၤ တၢ်ကီတၢ်ခဲအပူၤန့ၣ်နီၤ တၢ်ကီတၢ်ခဲန့ၣ် ဒိၣ်ဝဲထဲလဲၣ်န့ၣ်နီၤ ပထံၣ်ပသ့ၣ်ညါသ့ဝဲဒၣ် လၢနီၤ အဝဲအတၢ်ကိးထီၣ်ယွၤအပူၤစ့ၢ်ကီးန့ၣ်လီၤ. လၢပတၢ်လဲၤခီဖျိအပူၤန့ၣ်နီၤ မ့ၢ်ပကိးထီၣ်နီၤ တၢ်လဲၤခီဖျိတၢ်ကွၢ်ဆၢၣ်မဲာ် တၢ်သးဘၣ်ဖှီၣ်အပူၤန့ၣ်နီၤ မ့ၢ်ပကိးထီၣ်ကစၢ်ယွၤကစီဒီဧါနီၤ. ဘၣ်ဃးဒီးနီၤ တၢ်ကိးထီၣ်ကစၢ်ယွၤနီၤ တၢ်လဲၤခီဖျိတၢ်ကွၢ်ဆၢၣ်မဲာ်တၢ်သးဘၣ်ဖှီၣ်အံၤန့ၣ်နီၤ သးအိၣ်တဲဝဲဒၣ်ဘၣ်ဃးဒီးန့ၣ်နီၤ ပဟံၣ်ဖိဃီဖိ ပဘၣ်လဲၤခီဖျိကွၢ်ဆၢၣ်မဲာ်ဝဲဒၣ် တၢ်ကီတၢ်ခဲနီၤ လၢပနီၢ်ဆံးခါအဆၢကတီၢ်စ့ၢ်ကီးန့ၣ်လီၤ. တဘျီနီၤ ဖဲလၢပနီၢ်ဆံးခါန့ၣ်နီၤ အပၢ်နီၢ်ကစၢ်ဒၣ်ဝဲနီၤ အဝဲမ့ၢ်ပှၤတဂၤလၢမၤဝဲဒၣ်တၢ်သးခုကစီၣ်တၢ်ဖံးတၢ်မၤ, ဒီးအဝဲမ့ၢ်ပှၤတဂၤလၢအမၤတၢ်လၢတၢ်မၢလီၤ, ဒီးအဝဲန့ၣ် ဖဲန့ၣ် ဖဲလၢပနီၢ်ဆံးခါဆၢကတီၢ်စ့ၢ် တၢ်လဲၤတၢ်က့ၤသ့ၣ်တဖၣ်န့ၣ်နီၤ ဃံးစ့ၤဝဲဒၣ် အဝဲန့ၣ်ဘၣ်လၢ အဝဲလဲၤမၤတၢ်လၢပကိယိမးနီၤ လၢမုၢ်နုာ်တခီပၤနီၤ အဝဲမၤဝဲဒၣ်တၢ်မၢလီၤဖဲန့ၣ်, ဒီးအဝဲဘၣ်ပာ်တ့ၢ်ဝဲဒၣ်နီၤ အဖိဒီးအမါလၢဝ့ၢ်ပူၤ, ဒီးဖဲန့ၣ်ဆၢကတီၢ်န့ၣ်နီၤ ဒီးအဝဲန့ၣ်မ့ၢ်ပှၤတဂၤလၢ အအဲၣ်ဝဲဒၣ်နီၤ ပှၤလၢအဃိာ်အဃၢၤ ဒီးမ့ၢ်ပှၤတဂၤလၢ မၤစၢၤတၢ်, ဒီးပမ့ၢ်တဲလၢအပူၤန့ၣ်နီၤ ပှၤလိၣ်ဘၣ်တၢ်မၤစၢၤဒီးနီၤ ပှၤဟဲလၢအအိၣ် ဒီးပှၤမၢအဃ့လိာ်န့ၢ်ဝဲဒၣ်တအိၣ် ဒီးအဝဲန့ၣ်လဲၤဃ့လိာ်န့ၢ်ဝဲဒၣ်လီၤ. ဒီးဖဲန့ၣ်ဆၢကတီၢ်န့ၣ်နီၤ အဝဲလဲၤဃ့လိာ်စ့ၢ်ဒီး အဝဲဘၣ်အမါခံန့ၢ်ဝဲဒၣ်နီၤ ဒီးအဝဲအမါခံန့ၢ်ဝဲလီၤ. ဒီးပမ့ၢ်တဲဒၣ်လၢအပူၤန့ၣ်နီၤ တဘျီန့ၣ်နီၤ တိၢ်လၢအဝဲသ့ၣ်လဲၤဃ့လိာ်ဝဲဒၣ်န့ၣ် အိၣ်ဒီးအအ့ၣ် အိၣ်ဒီးတိၢ်အတိသ့ၣ်တဖၣ် အဃိသတးန့ၣ်နီၤ တိၢ်အတိသ့ၣ်တဖၣ်န့ၣ် ထီၣ်ဝဲဒၣ်အါမး, ဒီးလၢခံလၢကဘၣ်လီၤက့ၤတိၢ်ဒီးန့ၣ်နီၤ ပှၤလၢမၢအီၤသ့ၣ်တဖၣ်န့ၣ်နီၤ တမၤ တဟဲက့ၤပၢၢ်ထီၣ်ဝဲဒၣ်နီၤ, ဒီးအဝဲအနီၢ်ကစၢ်ဒၣ်ဝဲန့ၣ် ဘၣ်လဲၤခီဖျိကွၢ်ဆၢၣ်မဲာ်ဘၣ်ဝဲဒၣ် တၢ်ကီတၢ်ခဲတၢ်ကွၢ်ဆၢၣ်မဲာ်တခါအံၤနီၤ ဒိၣ်မးလၢအဝဲအတၢ်လဲၤခီဖျိကွၢ်ဆၢၣ်မဲာ်ပူၤလီၤ. အဝဲအသးဒုးကဘၣ်ဖှီၣ်နီၤ, ဒီးအဝဲတၢ်ကီတၢ်ခဲကဘၣ်အီၤစ့ၢ်ကီးန့ၣ်လီၤ. ဘၣ်ဆၣ်ဘၣ်တဘျီ ဖဲလၢပှၤဟဲလၢဟံၣ်ဒီး ပှၤဟဲဃ့ဝဲဒၣ်နီၤ တိၢ်အခါန့ၣ်နီၤ ပထံၣ်ဘၣ်လၢပှၤတဲအီၤတၢ်ကတိၤလၢစူၢ်စူၢ်ကိၢ်ကိၢ်နီၤ, ပှၤတဲအီၤတၢ်ကတိၤလၢဆါဆါဘျါဘျါ, ဘၣ်ဆၣ်သနာ်က့ဖဲန့ၣ်န့ၣ် ယနီၢ်ကစၢ်ဒၣ်ယကအိၣ်ဖဲ ခံတီၤသၢတီၤဒီးဒ်ဖိသၣ်န့ၣ်အသိးနီၤ ပထံၣ်ဘၣ်ဝဲဒၣ် ပပၢ်အတၢ်လဲၤခီဖျိဒ်န့ၣ်ဒီးနီၤ ပသးတမုာ်ဝဲဒၣ်ဘၣ်. ဒီးယၤဒီးယပုၢ်လၢယဖီလာ်ခံဂၤန့ၣ်နီၤ ယကိးထီၣ်ဒီး ပက့ၤဝဲနုာ်ဝဲဒၣ်လၢ အခန်းကိညါပူၤဒီး ပဃ့ဘါထုကဖၣ်လၢကစၢ်ယွၤအအိၣ်နီၤ, ပဒ်ဖိသၣ်အတနၢၤအသိး ပဃ့ဘါထုကဖၣ်သ့အသိးန့ၣ်နီၤ ပဃ့ဘါထုကဖၣ်လၢကစၢ်ယွၤအအိၣ်, ပတဲကစၢ်ယွၤလၢနီၤ ပပၢ်န့ၣ်နီၤ တဘၣ်ဒုးကွၢ်ဆၢၣ်မဲာ်အီၤတၢ်ကီတၢ်ခဲ ဒီးတဘၣ်ဒုးလီၤလၢဃိာ်ပူၤတဂ့ၤမ့ၢ်နီၤ, ပဘၣ်ယိၣ်တၢ်ဒီးဖိသၣ်တနၢၤအသိးဒီး ပဃ့ဘါထုကဖၣ်ဒ်န့ၣ်, ဒီးပမ့ၢ်တဲလၢအပူၤန့ၣ်နီၤ တၢ်ကီတၢ်ခဲဝဲန့ၣ် အဝဲဘၣ်လဲၤခီဖျိဝဲဒၣ် တဘျုးနံၣ်ညါနီၤ ဘၣ်တူၢ်ဝဲဒၣ်နီၤ ပှၤတၢ်တဲသ့ၣ်တဖၣ်နီၤ, ဒီးဘၣ်ဆၣ်သနာ်က့ အဝဲလဲၤခီဖျိကွၢ်ဆၢၣ်မဲာ်ဘၣ်တၢ်ဒ်န့ၣ်န့ၣ်မ့ၢ် အနီၢ်ကစၢ်ဒၣ်ဝဲန့ၣ်နီၤ လၢအဖိအမါနီၤ အမဲာ်ညါန့ၣ် ပတထံၣ်လၢပာ်ဖျါထီၣ်ဝဲဒၣ် အတၢ်ကိၢ်တၢ်ဂီၤ အတၢ်သးဘၣ်ဖှီၣ်သ့ၣ်တဖၣ်ဘၣ်နီၤ. မ့မ့ၢ်တခီန့ၣ် ပသ့ၣ်ညါနီၤ ပထံၣ်ဖျါဒၣ်ထဲတခါန့ၣ်နီၤ အဝဲကတိၤတၢ်ဒီးကစၢ်ယွၤ ဒီးအဝဲမ့ၢ်ပှၤလၢအရ့ဒီးကစၢ်ယွၤနီၤ. ထီဘိန့ၣ် ပှၤမ့ၢ်ထံၣ်အီၤတဂၤလၢ်လၢ်န့ၣ်နီၤ အဝဲအမဲာ်သၣ်န့ၣ် နံၣ်ကမှံထီဘိလီၤနီၤ. ပှၤကိးလၢ ပှၤတဲအီၤလၢ ပမ့ၢ်ထံၣ်နၤန့ၣ်နီၤ နမဲာ်သၣ်န့ၣ်အိၣ်ဒၣ် ever smile လီၤနီၤ. ထီဘိန့ၣ် တၢ်နံၣ်ကမှံအိၣ်လၢနမဲာ်သၣ်အပူၤလီၤ. ဒီးထီဘိန့ၣ် အဝဲန့ၣ် ပှၤမ့ၢ်ကွၢ်န့ၣ် လီၤဂာ်ဒ်သိးလၢတၢ်ကိၢ်တၢ်ဂီၤတအိၣ်ဒီးအီၤနီၤ, တၢ်သးဘၣ်ဖှီၣ်တအိၣ်ဒီးအီၤနီတမံၤဘၣ်. ဘၣ်ဆၣ်သနာ်က့နီၤ တၢ်လဲၤခီဖျိကွၢ်ဆၢၣ်မဲာ်လၢအဝဲဘၣ်လဲၤခီဖျိကွၢ်ဆၢၣ်မဲာ်ဝဲအံၤန့ၣ်နီၤ, ပမ့ၢ်ကွၢ်လၢပှၤကညီတဂၤလၢအဂံၢ်စၢ်ဘါစၢ်နီၤ, လဲၤခီဖျိကွၢ်ဆၢၣ်မဲာ်ဝဲဒၣ် မ့ၢ်တန့ၢ်ဘၣ်န့ၣ်နီၤ ကမၤကတၢၢ်ကွံာ်ဝဲဒၣ် အတၢ်အိၣ်မူနီၤ ညီဝဲဒၣ်လီၤနီၤ. မ့မ့ၢ်လၢအပၢ်နီၢ်ကစၢ်ဒၣ်ဝဲန့ၣ် တမၤကတၢၢ်ဝဲအတၢ်အိၣ်မူညီညီဘၣ်, တဟ့ၣ်ဆူဝဲဒၣ်အတၢ်အိၣ်မူညီညီဘၣ်. မ့ၢ်တခီဒ်အဝဲမ့ၢ်ပှၤတဂၤလၢ မၤကစၢ်ယွၤအတၢ်မၤအသိးနီၤ, တၢ်လဲၤခီဖျိကွၢ်ဆၢၣ်မဲာ်မ့ၢ်အိၣ်ဒီးအီၤဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ အဝဲလဲၤခီဖျိကွၢ်ဆၢၣ်မဲာ်ဝဲဒၣ် လၢကစၢ်ယွၤအဂံၢ်အဘါ ဒီးပမ့ၢ်တဲဒၣ်လၢအပူၤန့ၣ်နီၤ, လၢခံန့ၣ်နီၤ ဒံးကမၣ်သ့ၣ်တဖၣ်န့ၣ်နီၤ အဝဲလီၤဘၣ်က့ၤဝဲဒၣ်နီၤ, မၤရှဲမၤလဲကွံာ်ဝဲဒၣ် ဒီးတၢ်ခဲလၢာ်န့ၣ်ဘၣ်လီၤဘၣ်စးက့ၤဝဲဒၣ်, ဒီးပသ့ၣ်ညါဘၣ်လီၤနီၤ, တုၤခဲအံၤ အဝဲန့ၣ် အိၣ်ပှဲၤဒီးနီၤ တၢ်သူၣ်ခုသးခု, တၢ်သူၣ်ဖှံသးညီလီၤ. တၢ်ကီတၢ်ခဲတၢ်သးဘၣ်ဖှီၣ်မ့ၢ်အိၣ်ဒီးထဲလဲၣ်ထဲလဲၣ်ဘၣ်ဆၣ်သနာ်က့ အဝဲတပာ်ဖျါဝဲဒၣ်ဘၣ်. မ့မ့ၢ်တခီန့ၣ်နီၤ အဝဲအိၣ်မူပျးဝဲဒၣ်နီၤ ပဝဲဖိလံၤသ့ၣ်တဖၣ်နီၤ, တၢ်ကီတၢ်ခဲတၢ်ကွၢ်ဆၢၣ်မဲာ်မ့ၢ်အိၣ်ဒီးပှၤဘၣ်ဆၣ်သနာ်က့နီၤ ပတဘၣ်ဟ့ၣ်တၢ်အရှုညီညီဘၣ်. မ့ၢ်တခီပကဘၣ်မ့ၢ်ပှၤလၢအရ့ဒီးကစၢ်ယွၤဒီးတၢ်ကီတၢ်ခဲလၢအိၣ်ဒီးပှၤန့ၣ်နီၤ ပကဘၣ်တဲဘၣ်ဝဲဒၣ်ကစၢ်ယွၤလၢပတၢ်ထုကဖၣ်န့ၣ်လီၤ. အပၢ်နီၢ်ကစၢ်ဒၣ်ဝဲ အဝဲတတဲဝဲဒၣ် ပှၤဂုၤပှၤဂၤ, တတဲဝဲဒၣ်ပှၤလၢအဃိာ်အဃၢၤဘၣ်နီၤ, မ့ၢ်တခီအဝဲတဲဘၣ်ဝဲဒၣ် ထဲကစၢ်ယွၤတဂၤလၢအတၢ်ကီတၢ်ခဲလၢတၢ်ထုကဖၣ်, ဒီးလၢခံန့ၣ်ပသ့ၣ်ညါလၢ တၢ်ထုကဖၣ်အဃိသတးဒီးနီၤ ကစၢ်ယွၤန့ၣ်နီၤ မၤတၢ်လီၤလးနီၤ မၤတၢ်အဂ့ၤကတၢၢ်လၢအဂီၢ်န့ၣ်လီၤ. အဃိမုၢ်မဆါတနံၤညါအံၤန့ၣ်နီၤ တၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ်နီၤ တစံးန့ၢ်ဝဲဒၣ်နီၤ နတၢ်ကီတၢ်ခဲဘၣ်နီၤ, တၢ်လၢတၢ်တၢ်ဒီးပှၤတဖၣ်န့ၣ်နီၤ တစံးန့ၢ်ပှၤနီတမံၤဘၣ်နီၤ. တနံၤအံၤနီၤ တၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ်နီၤ ဒိးန့ၢ်ပှၤ ဒိးန့ၢ်ပတၢ်ဆိကမိၣ် ဘၣ်ဆၣ်သနာ်က့ တဒိးန့ၢ်ကစၢ်ယွၤလၢအဆှၢဝဲဒၣ် ပဝဲသ့ၣ်တဖၣ်အတၢ်အိၣ်မူန့ၣ်ဘၣ်နီၤ. ဖဲပဘၣ်ကီဘၣ်ခဲအခါ ပမ့ၢ်ကွၢ်ထီၣ်တၢ်ဆူနီၤ ကစၢ်ခရံာ်အအိၣ်န့ၣ်နီၤ ပတၢ်ကီတၢ်ခဲန့ၣ်နီၤ ကအိၣ်ဝဲဒၣ်လၢပခီၣ်အဖီလာ်လီၤ. ဘၣ်ဆၣ်ပမ့ၢ်ကွၢ်တၢ်ဆူနီၤ ပတၢ်ကီတၢ်ခဲလိၤလိၤဒုနီၤ, ပမ့ၢ်ကွၢ်တၢ်ဆူပတၢ်ကီတၢ်ခဲ ပသးမ့ၢ်အိၣ်လီၤထဲလီၤလၢ ပတၢ်ကီတၢ်ခဲအပူၤဒုနီၤ, ပတၢ်ကီတၢ်ခဲန့ၣ်နီၤ ကအိၣ်ဝဲဒၣ်လၢ ပခိၣ်အဖီခိၣ်စ့ၢ်ကီးန့ၣ်လီၤ. ဒီးသရၣ်ဖးဒိၣ်တဂၤစံးဝဲဒၣ်နီၤ ဖဲလၢနီၤ ပှၤကညီသ့ၣ်တဖၣ်အတၢ်မုၢ်လၢ်လၢာ်န့ၣ်နီၤ ကစၢ်ယွၤဘၣ်အသးဒိၣ်မးလီၤ. ဘၣ်မနုၤအဃိသတးကစၢ်ယွၤဘၣ်အသးလဲၣ်နီၤ, ပဝဲလၢပမ့ၢ်ဝဲဒၣ်နီၤ ကစၢ်ယွၤအဖိအလံၤသ့ၣ်တဖၣ်နီၤ ပဝဲလၢပမ့ၢ်ပှၤကညီသ့ၣ်တဖၣ်န့ၣ်နီၤ ဖဲလၢပမၤတၢ်န့ၣ် ပမၤတၢ်သ့အဆၢကတီၢ်န့ၣ်နီၤ ပပာ်ဂံၢ်ပာ်ဘါလီၤပသးနီၤ ပမၤဒၣ်ထဲပကစၢ်လီၤ ပတသ့ၣ်နီၣ်ကစၢ်ယွၤဘၣ်. ဘၣ်ဆၣ်သနာ်က့ တုၤမ့ၢ်လၢပစုကတၢၢ်ခီၣ်ကတၢၢ်နီၤ ပမၤတၢ်တသ့နီတမံၤလၢၤဘၣ်အဆၢကတီၢ်န့ၣ်နီၤ တၢ်လၢပသ့ၣ်နီၣ်ထီၣ်အီၤအဆၢကတီၢ်န့ၣ် မ့ၢ်ဝဲဒၣ်ကစၢ်ယွၤနီၤ. ပကိးထီၣ်ဝဲဒၣ်ကစၢ်ယွၤ လၢကစၢ်ယွၤကမၤစၢၤပှၤအဂီၢ်န့ၣ်လီၤ. ဒီးပကိးထီၣ်ဝဲဒၣ်တၢ်ဆူကစၢ်ယွၤအံၤန့ၣ်နီၤ မ့ၢ်တၢ်လၢအစံးဘၣ်ပှၤလၢနီၤ မ့ၢ်ဝဲဒၣ်ပဃုဝဲဒၣ်တၢ်စံးဆၢတမံၤ ဒီးမ့ၢ်တၢ်လၢပာ်ဖျါထီၣ်ဝဲဒၣ် ပဃုဝဲဒၣ်တၢ်အဆၢလၢပတၢ်ကွၢ်ဆၢၣ်မဲာ်အပူၤစ့ၢ်ကီးန့ၣ်လီၤ. ဒီးတၢ်နီၤဖးခံဘီတဘီလၢအမ့ၢ်ဝဲဒၣ် ခိၣ်ယွၤအဆၢကတီၢ်, ခိၣ်ယွၤအဆၢကတီၢ်နီၤ ဝံဃဘးကူာ်နီၤ အဝဲကိးထီၣ်ဝဲဒၣ်တၢ်သံကွၢ်ဆူနီၤ ကစၢ်ယွၤအိၣ်လၢတၢ်သးဘၣ်ဖှီၣ်အဆၢကတီၢ်ဝံၤအလီၢ်ခံန့ၣ်နီၤ ကစၢ်ယွၤ ဒီးအဝဲအၢၣ်လီၤဝဲဒၣ် ယွၤအတၢ်မ့ၢ်တၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ဝံၤန့ၣ် ပသ့ၣ်ညါဘၣ်လၢ ဝံဃဘးကူးနီၢ်ကစၢ်ဒၣ်ဝဲ အိၣ်ခိးဝဲဒၣ် ကစၢ်ယွၤအတၢ်စံးဆၢလီၤ. ဒီးဖဲလၢဝံဃဘးကူးအဆၢဒိၣ် 2 အဆၢဖိ 1 အပူၤန့ၣ် ပာ်ဖျါဝဲ, ယကဆၢထၢၣ်လၢပၢၢ်တၢ်လီၤ, ဒီးယကပာ်ယသးလၢယတိၢ်ယတၢ်အဖီခိၣ်, ဒီးယကကွၢ်တၢ်လၢကစံးဘၣ်ယၤဒ်လဲၣ်ဒ်လဲၣ်, ဒီးယကစံးတၢ်ဘၣ်ဃး ဒီးယကဒုးကဒ့ၣ်တၢ်ဒ်လဲၣ်ဒ်လဲၣ်န့ၣ်လီၤ. ပဝဲပှၤစူၢ်က့ၤနာ်က့ၤတၢ်တနီၤနီၤ လၢပတၢ်ကီတၢ်ခဲနီၤ ပတၢ်သးဘၣ်ဖှီၣ်အပူၤန့ၣ်နီၤ ပအဲၣ်ဒိးလၢကစၢ်ယွၤကမၤစၢၤပှၤနီၤ ပလိၣ်ဘၣ်ဝဲဒၣ်ကစၢ်ယွၤအတၢ်မၤစၢၤန့ၣ်လီၤ. ဘၣ်ဆၣ်နီၤ ပဆၢထၢၣ်လၢယွၤအမဲာ်ညါလံဧါနီၤ ပတဆၢထၢၣ်လၢယွၤအမဲာ်ညါဘၣ်နီၤ မ့ၢ်တခီနီၤ ပမ့ၢ်ပှၤလၢမူဒၣ်ဖဲပသးနီၤ မၤဒၣ်ဖဲပသးလီၤ. ပှၤအိၣ်ဝဲဒၣ်တနီၤနီၤ အဃ့တၢ်လၢကစၢ်ယွၤအအိၣ် ဒ်သိးကစၢ်ယွၤကမၤစၢၤအီၤနီၤ ဘၣ်ဆၣ်နီၤ တၢ်ဆၢကတီၢ်တကတီၢ်လၢကဘၣ်ခိးဝဲဒၣ်န့ၣ်နီၤ ခိးဝဲဒၣ်မံယံာ်န့ၣ်နီၤ ခိးဝဲဒၣ်တကဲဘၣ် ဒီးတုၤဒၣ်လဲာ်လၢနီၤ အတၢ်နာ်သ့ၣ်တဖၣ်န့ၣ် ကဒံကဒါဝဲ ဒီးအတၢ်နာ်သ့ၣ်တဖၣ်န့ၣ် ဆံးလီၤစှၤလီၤဝဲဒၣ်စ့ၢ်ကီးန့ၣ်လီၤ. တၢ်ဆၢကတီၢ်မံယံာ်န့ၣ်နီၤ ပှၤကညီသ့ၣ်တဖၣ်န့ၣ် ဒ်န့ဆၢၣ်အသိးနီၤ ပဃ့တၢ်လၢကစၢ်ယွၤအအိၣ်နီၤ မံယံာ်ဘၣ်ဒ်န့ၣ် ကစၢ်ယွၤမ့ၢ်တဟ့ၣ်ဝဲဒၣ်န့ၣ် ပသံကွၢ်နီၤ ဆံးယံာ်လဲၣ် ဖဲလဲၣ်ခါလဲၣ်နီၤ တၢ်သံကွၢ်သ့ၣ်တဖၣ်န့ၣ် ဟဲအိၣ်ထီၣ်ဝဲဒၣ်လီၤနီၤ. ဒီးတဘျီဘျီပကနၢ်ဟူဘၣ်စ့ၢ်ကီးလီၤ လၢပဃိာ်ပဃၢၤမ့ၢ်ဂ့ၤနီၤ လၢဖံဖုဃီပူၤမ့ၢ်ဂ့ၤနီၤ တၢ်တအိၣ်ဒီးပှၤလၢၤဘၣ် အဒိနီၤ ပတိၢ်တအိၣ်လၢၤဘၣ် ပဃ့လၢကစၢ်ယွၤအအိၣ်လံ ကစၢ်ယွၤတဟ့ၣ်ပှၤဘၣ် ဒီးဘၣ်ပတဲ ဒီးပဃ့မ့ၢ်လၢကစၢ်ယွၤအအိၣ်မ့ၢ်န့ၣ် ကစၢ်ယွၤတဟ့ၣ်ပှၤဒံးနီၤ ဘၣ်ဆၣ်သနာ်က့ တမ့ၢ်လၢအဆၢကတီၢ်ဘၣ်ဒံးဘၣ်အဃိသတးနီၤ တၢ်ဆၢကတီၢ်မ့ၢ်ဘၣ်န့ၣ်နီၤ ကစၢ်ယွၤန့ၣ်ကဟ့ၣ်ပှၤနီၤ ကစၢ်ယွၤန့ၣ်နီၤ အဝဲ ကျဲၤတၢ်လၢအဆၢကတီၢ်အဆၢကတီၢ်ဒၣ်ဝဲန့ၣ်လီၤ. ကစၢ်ယွၤသူဝဲဒၣ်တၢ်ဆၢကတီၢ်လၢပကဘၣ်ခိးအီၤန့ၣ် တမ့ၢ်ဝဲဒၣ်တၢ်ကလီကလီဘၣ်. မ့ၢ်တခီကစၢ်ယွၤသူဝဲဒၣ်တၢ်ဆၢကတီၢ်လၢပကဘၣ်ခိးအီၤန့ၣ်နီၤ ဒ်သိးလၢပတၢ်စူၢ်တၢ်နာ်သ့ၣ်တဖၣ်န့ၣ်နီၤ ကယိာ်ထီၣ်ဝဲဒၣ် တဘျီဃီနီၤ ကဟဲစိာ်န့ၢ်ပှၤတၢ်ဆီတလဲစ့ၢ်ကီးန့ၣ်လီၤ. ဒ်ပတၢ်မိၣ်န့ၢ်သးလီအသိးန့ၣ်နီၤ ပကဘၣ်ဒိၣ်ထီၣ်ထီထီၣ်လၢ ပတၢ်အိၣ်မူအပူၤ ဒီးပကဘၣ်ဒိၣ်ထီၣ်ထီထီၣ်စ့ၢ်ကီးလၢပတၢ်စူၢ်တၢ်နာ်အပူၤစ့ၢ်ကီးန့ၣ်လီၤ. လၢတၢ်န့ၣ်အဃိနီၤ လၢပတၢ်အိၣ်ခိးတၢ် လၢကစၢ်ယွၤကမၤတၢ်လၢပဂီၢ်ဆၢကတီၢ်န့ၣ်နီၤ ပကမ့ၢ်ပှၤလၢအိၣ်ခိးတၢ်လၢတၢ်သးစူၤနီၤ ပကဘၣ်အိၣ်ခိးတၢ်လၢတၢ်သးစူၤန့ၣ်လီၤ. လံာ်စီဆှံအပူၤ ပကထံၣ်ဘၣ်ဝဲဒၣ်ပှၤအိၣ်ဝဲဒၣ်အါဂၤလၢအိၣ်ခိးဝဲဒၣ်ကစၢ်ယွၤတၢ်ဆၢကတီၢ်န့ၣ်လီၤ. ပမ့ၢ်ကွၢ်စီၤအၤဘြၤဟၣ်ဒီးနီၢ်စၤရါ အတၢ်အိၣ်မူပူၤနီၤ ပကထံၣ်ဘၣ်လၢနီၤ အဝဲသ့ၣ်ခိးဝဲဒၣ်ဒ်သိးကဒိးန့ၢ်ဘၣ်ဝဲဒၣ်အဖိနီၤ လၢကစၢ်ယွၤအအိၣ် ဒီးကစၢ်ယွၤအဲၣ်လီၤလၢကစၢ်ယွၤက့ၤနီၤ ခိးဝဲဒၣ်န့ၣ် တၢ်ဆၢကတီၢ်ယံာ်ဝဲဒၣ် 25 နံၣ်နီၤ. ဒီးလၢ 25 နံၣ်တီၢ်ပူၤန့ၣ် အဝဲသ့ၣ်အိၣ်ခိးဝဲဒၣ်န့ၣ် အိၣ်ဒီးတၢ်သးကဒံကဒါလီၤ. ဘၣ်ဆၣ်လၢခံန့ၣ် အဝဲသ့ၣ်ထံၣ်န့ၢ်က့ၤဝဲဒၣ် ကစၢ်ယွၤနီၤ အတၢ်အၢၣ်လီၤအီလီၤသ့ၣ်တဖၣ်န့ၣ် လၢထီၣ်ပှဲၤထီၣ်ဝဲဒၣ်န့ၣ်လီၤ. လံာ် 1 မိၤၡ့ ဆၢဒိၣ် 21 အဆၢဖိ 1 တုၤလၢ 2 အပူၤန့ၣ်စံးဝဲ, ဒီးယွၤအိၣ်သကိးနီၢ်စၤရါဒ်အစံးပာ်အသိး, ဒီးယွၤမၤနီၢ်စၤရါဒ်အတၢ်ကတိၤအသိးန့ၣ်လီၤ. အဂ့ၢ်ဒ်အံၤ, နီၢ်စၤရါဒၢထီၣ် ဒီးဆံးစၢ်န့ၢ် စီၤအၤဘြၤဟၣ်အဖိခွါလၢအသးပှၢ်တ့ၢ်ဖဲအဆၢကတီၢ်လၢယွၤစံးပာ်လီၤ. တၢ်မၤအသးအံၤန့ၣ်နီၤ သိၣ်လိပှၤလၢတၢ်စၢၤခံန့ၣ်နီၤ တမ့ၢ်ဝဲဒၣ် တၢ်သမၢအီၤဘၣ်. မ့ၢ်တခီနီၤ ခိးဝဲဒၣ်တၢ်ဆၢကတီၢ်ယံာ်ဝဲ 25 နံၣ်ဘၣ်ဆၣ်နီၤ လၢခံန့ၣ် အဝဲဒိးန့ၢ်ဘၣ်က့ၤဝဲဒၣ် တၢ်ဆိၣ်ဂ့ၤ ခီဖျိလၢအဝဲဒိးန့ၢ်ဘၣ်ဝဲဒၣ် အဖိခွါစီၤအံၤစဲးန့ၣ်လီၤ. ဒီးဘၣ်ဃးဒီးတၢ်ခိးဝဲဒၣ်တၢ်ဆၢကတီၢ်အံၤန့ၣ်နီၤ သးအိၣ်တဲဝဲဒၣ်တၢ်အုၣ်သးဘၣ်ဃးဒီးနီၤ ယတံၤသကိးခံဂၤလၢအလဲၤမၤတၢ်လၢယိၤကီၢ်အဂ့ၢ်စ့ၢ်ကီးန့ၣ်လီၤ. တဘျီန့ၣ်နီၤ ပကတိၤသကိးဝဲဒၣ် phone နီၤ ပကတိၤသကိးဝဲဒၣ် phone ဘၣ်ဒ်န့ၣ်နီၤ ယတံၤသကိးတဂၤန့ၣ်နီၤ ယသံကွၢ်အီၤ အခဲအံၤနအိၣ်ဖဲလဲၣ်နီၤ ဒီးအဝဲတဲဒၣ်လၢခဲအံၤန့ၣ် သးအိၣ်လၢနီၤ ဘီကီးနီၤ သးလဲၤအိၣ်လၢယိၤကီၢ် သးဟဲမၤတၢ်လီၤနီၤ. ဖဲန့ၣ်ယသံကွၢ်အီၤနီၤ နမၤတၢ်အဆံးပ့ၤကစီဒီဧါ. ဒီးဖဲန့ၣ်အဝဲတဲယၤလၢနီၤ တၢ်ဖံးတၢ်မၤသ့ၣ်တဖၣ်ဒုနီၤ တဘၣ်လီၢ်ဘၣ်စးဒံးဘၣ်နီၤ တၢ်ဖံးတၢ်မၤတအိၣ်ဘၣ်ဒ်န့ၣ် ပမၤတၢ်အဆံးတပ့ၤဘၣ်. ဒီးတိၢ်တအိၣ်ဘၣ်ဒ်န့ၣ် ပကအီၣ်တၢ်အဂီၢ်စ့ၢ်ကီးန့ၣ် တၢ်အီၣ်တၢ်အီတအိၣ်ဝဲဒၣ်ဘၣ်နီၤ လၢပကပှ့ၤအီၣ်တၢ်အဂီၢ်န့ၣ် တိၢ်တအိၣ်ဘၣ်မး. ဒီးဖဲန့ၣ်န့ၣ်တဲဒၣ်သးဝဲၢ်မုၣ်န့ၣ် အိၣ်လၢစ့ၢ်ကပူၤန့ၣ်နီၤ ဘၣ်ဆှၢလီၤက့ၤန့ၢ်သးတၢ်အီၣ်ပှ့ၤနီၤ. ဒီးယတဲအီၤနီၤ ဃ့ဘါထုကဖၣ်လၢကစၢ်ယွၤအအိၣ်နီၤ ကစၢ်ယွၤကသုကျဲ ကတဲာ်ကတီၤတၢ်လၢနဂီၢ်အဂ့ၤကတၢၢ်လီၤနီၤ. ဒီးဖဲန့ၣ်န့ၣ် အဝဲစ့ၢ်ကီးတဲယၤနီၤ အဝဲကိးယၤလၢမူအဲၣ် အဝဲတဲယၤမူအဲၣ်ဧၢ သ့ၣ်နီၣ်သးလၢတၢ်ထုကဖၣ်နီၤနီၤ. ဒီးဖဲန့ၣ်တဲအီၤ ပသ့ၣ်နီၣ်သုလၢတၢ်ထုကဖၣ်လီၤနီၤ. ယတံၤသကိးလၢလဲၤမၤတၢ်လၢနီၤ ပှၤထံပှၤကီၢ်ကိးဒံနဂၤဒဲးန့ၣ်နီၤ ယသ့ၣ်နီၣ်ဆၢဂ့ၤဆၢဝါအီၤလၢတၢ်ထုကဖၣ်လီၤနီၤ. ယတဲအီၤဒ်န့ၣ် ဒီးဖဲန့ၣ်န့ၣ်နီၤ ယတဲအီၤလၢ အိၣ်ခိးမးနီၤ တၢ်ဆၢကတီၢ်မ့ၢ်ဘၣ်လၢနီၤ ကစၢ်ယွၤ မ့ၢ်မၤတၢ်လၢနဂီၢ်န့ၣ်နီၤ သ တၢ်ဘၣ်လီၢ်ဘၣ်စးကအိၣ်လီၤမ့ၢ်နီၤ, အစ့ကပံာ်လီၤ ယတဲအီၤဒ်န့ၣ်ဒီး အဝဲတဲဒၣ်မ့ၢ်ဒီးတဲဒၣ် ပကဘၣ်အိၣ်ခိးလီၤမ့ၢ်ဒီးတဲဒၣ် ပဘၣ်ခိးကွၢ်ဒံးမ့ၢ် တၢ်ဆၢကတီၢ်ကယံာ်ထဲလဲၣ်ထဲလဲၣ်ဒီး ပတသ့ၣ်ညါဘၣ်ဒီး, ဒီးဖဲန့ၣ် ပကတိၤသကိးတၢ်ဝံၤဒီး အဝဲပာ်လီၤ phone ဒီး ပမ့ၢ်တဲ လၢခံဝဲပတကတိၤဖျိးတၢ်အါလၢၤဘၣ်, ဒီးတနံၣ်ဘျဲၣ်ဝံၤဒ်န့ၣ် ပကတိၤဖျိးကဒါက့ၤတၢ်ဒီး အဝဲယကိး phone ဝဲယသံကွၢ်အီၤ, သုမၤတၢ်အဆင်ပြေဧါ, သုတၢ်ဖံးတၢ်မၤအဆင်ပြေဧါ စံးတဲအ့ဒီး အခဲခဲအံၤဝဲ ပတၢ်အဆင်ပြေဒီးမ့ၢ် ပ overtime ဖိအိၣ် ဘၣ်ပမၤတၢ်ပတိၢ်န့ၢ်ဝံၤဒ်န့ၣ် ဖဲလၢပဟဲနီၤ ပဘၣ်လီၤက့ၤဝဲဒၣ် စ့သ့ၣ်တဖၣ်နီၤ လၢပဟဲပဟံးဃာ်သ့ၣ်တဖၣ်န့ၣ်နီၤ ပလီၤဘၣ်က့ၤအီၤနီၤ တၢ်ခဲလၢာ်န့ၣ်ဘၣ်လီၢ်ဘၣ်စးဝဲဒၣ်လီၤနီၤ ဒီးပသ့ၣ်ညါလီၤနီၤ တၢ်ဝဲန့ၣ်မ့ၢ်ဒၣ်နီၤ တၢ်ဆၢကတီၢ်တခါလၢပခိးအီၤ ဒီးကစၢ်ယွၤန့ၣ်နီၤ မၤတၢ်အဂ့ၤကတၢၢ်န့ၣ်လီၤ. 1 မိၤၡ့ အဆၢဒိၣ် 18 အဆၢဖိ 14 ပူၤန့ၣ်စံးဝဲ, တၢ်ကီကဲၣ်ဆိးအိၣ်ဝဲဒီးယွၤတမံၤမံၤဧါနီၤ, တၢ်ကီဒီးကစၢ်ယွၤန့ၣ်အိၣ်ဝဲတမံၤမံၤဧါ, တၢ်ကီဒီးကစၢ်ယွၤန့ၣ် တအိၣ်ဝဲနီတမံၤဘၣ်နီၤ, တၢ်လၢကစၢ်ယွၤမၤတသ့န့ၣ်တအိၣ်ဝဲဒၣ်နီတမံၤဘၣ်, ကစၢ်ယွၤမၤဝဲသ့လီၤ, ဘၣ်ဆၣ် ကစၢ်ယွၤန့ၣ်နီၤ အဝဲမၤတၢ်လၢအဆၢကတီၢ်ဆၢကတီၢ်ဒၣ်ဝဲလီၤ. ပဃ့အီၤခဲအံၤ ပမၢဟ့ၣ်ပှၤခဲအံၤန့ၣ် တသ့ဘၣ်နီၤ, မ့ၢ်တခီ ပဃ့အီၤခဲအံၤဘၣ်ဆၣ်လၢတၢ်တပာ်သူၣ်ပာ်သးအဆၢကတီၢ်ပူၤန့ၣ် အဝဲဟ့ၣ်ပှၤန့ၣ်လီၤ. အဃိနီၤ ဝံဃဘးကူာ်န့ၣ်နီၤ အဝဲဟဲဃီၤဆူယွၤအအိၣ်ဒီး အဝဲအိၣ်ခိးဝဲဒၣ်တၢ်အဆၢဒ်သိးကစၢ်ယွၤကဟ့ၣ်အီၤတၢ်စံးဆၢန့ၣ်လီၤ. ဝံဃဘးကူာ်အဆၢဒိၣ် 2 အဆၢဖိ 3 ပူၤစံးဝဲ, မ့ၢ်သူၣ်နံၤသူၣ်သီဘၣ်ဆၣ်ဒီးအိၣ်ခိးအီၤတက့ၢ်. အဂ့ၢ်ဒ်အံၤ, ကဟဲသပှၢ်တၢၢ်ဒီးတသူၣ်နံၤသူၣ်သီဘၣ်နီၤ. အဃိနီၤ ဖဲဘၣ်ကွၢ်ဆၢၣ်မဲာ်တၢ်သးဘၣ်ဖှီၣ်ကတီၢ်န့ၣ်နီၤ ပကလဲၤဃီၤဆူယွၤအအိၣ်လိၤလိၤနီၤ ဒ်ဝံဃဘးကူာ်ဟ့ၣ်ဂံၢ်ဘါပှၤနီၤ ဟ့ၣ်ပှၤတၢ်ကစီၣ်လၢ ပမ့ၢ်အိၣ်ခိးတၢ်န့ၣ်နီၤ ပကဒိးန့ၢ်ဘၣ်ဝဲဒၣ်တၢ်စံးဆၢလၢအဟဲခီဖျိလၢကစၢ်ယွၤအအိၣ်န့ၣ်လီၤ. တၢ်နီၤဖးသၢဘီတဘီန့ၣ်မ့ၢ်ဝဲဒၣ် သ့ၣ်ညါယွၤအတၢ်မ့ၢ်တၢ်, သ့ၣ်ညါယွၤအတၢ်မ့ၢ်တၢ်နီၤ. ဝံဃဘးကူာ်လၢအကိးထီၣ်ဝဲဒၣ်နီၤ တၢ်သံကွၢ်ဆူကစၢ်ယွၤအံၤတဂၤအံၤန့ၣ်နီၤ အဝဲသ့ၣ်ညါဝဲဒၣ် ကစၢ်ယွၤအတၢ်အၢၣ်လီၤလီၤ ဒီးအတၢ်တိာ်ကျဲၤသ့ၣ်တဖၣ်စ့ၢ်ကီးလီၤ. သ့ၣ်ညါစ့ၢ်ကီးဝဲဒၣ် ကစၢ်ယွၤအတၢ်မ့ၢ်တၢ်န့ၣ်လီၤ. ကစၢ်ယွၤန့ၣ်နီၤ မ့ၢ်ကစၢ်လၢအအိၣ်ဒီးအစိကမီၤနီၤ မ့ၢ်ကစၢ်ယွၤလၢအသ့တၢ်လၢာ်န့ၣ်လီၤ. ဒီးကစၢ်ယွၤအမံၤလၢအမ့ၢ်ဝဲဒၣ် El Shaddai နီၤ အခီပညီန့ၣ်မ့ၢ်ယွၤလၢအသ့တၢ်လၢာ်, သ့တၢ်လၢာ်ကစၢ်တဂၤလီၤ. ဒီးဖဲလၢပဃုထံၣ်သ့ၣ်ညါဝဲဒၣ်ကစၢ်ယွၤအဂ့ၢ်န့ၣ်နီၤ ပကထံၣ်သ့ၣ်ညါဘၣ်ဝဲဒၣ်နီၤ ကစၢ်ယွၤအတၢ်မ့ၢ်တၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ဖဲလံာ်ခံစီၤပၤအဆၢဒိၣ် 4 အဆၢဖိ 1 တုၤလၢ 7 အပူၤန့ၣ် ပကထံၣ်ဘၣ်ဝဲဒၣ်နီၤ မုၣ်ကမဲတဂၤနီၤ အဝဲဟဲဃီၤဝဲဒၣ်ဆူ ဝံအ့လံၤၡါအအိၣ်နီၤ အဝဲ ဟဲဆူဝံအ့လံၤၡါအအိၣ်ဒီး အဝဲတဲဘၣ်ဝဲဒၣ်အဝၤအဂ့ၢ်နီၤ, အဝဲတဲဘၣ်ဝဲဒၣ်လၢအဝၤသံအဂ့ၢ်, ဒီးအဝၤန့ၣ်မ့ၢ်ပှၤလၢအပျံၤယွၤ, ဒီးအဝၤန့ၣ်နီၤ ဖဲန့ၣ်အဝဲအိၣ်ဒီးအကမၣ် ဒီးကဘၣ်လိးက့ၤဝဲဒၣ်အကမၣ်လီၤ. အကမၣ်လၢအလိးက့ၤဝဲမ့ၢ်တန့ၢ်န့ၣ်နီၤ အဖိခွါအိၣ်ဝဲဒၣ်ခံဂၤ, တၢ်ကဟံးက့ၤဝဲဒၣ်အဖိခွါဒီး တၢ်ကမၢကဲကုၢ်ဝဲဒၣ်အဖိခွါန့ၣ်လီၤ. ဖဲန့ၣ်န့ၣ်နီၤ ဝံအ့လံၤၡါန့ၣ်စံးဘၣ်အီၤလၢနီၤ ယကဘၣ်မၤန့ၢ်နၤတၢ်မနုၤလဲၣ်, ဒီးနဟံၣ်ပူၤန့ၣ်တၢ်မနုၤအိၣ်လဲၣ်နီၤ. ဒီးဖဲန့ၣ်န့ၣ် ပိာ်မုၣ်န့ၣ်စံးဆၢက့ၤဝဲ, တၢ်တအိၣ်ဒီးယၤတၢ်နီတမံၤဘၣ်နီၤ, အိၣ်ဒၣ်ထဲနီၤ သိကိတဖျၢၣ်လီၤနီၤ. ဖဲန့ၣ်န့ၣ်နီၤ ဝံစံးဘၣ်အီၤ, မ့မ့ၢ်ဒ်န့ၣ်န့ၣ်နီၤ လဲၤဆူပှၤလၢနဃိာ်နဃၢၤနီၤ ပှၤလၢအဘၣ်ထွဲဒီးနၤ ဒီးလဲၤဃ့လိာ်န့ၢ်နီၤ ကိအသကိလၢအအိၣ်ကလီသ့ၣ်တဖၣ်န့ၣ်တက့ၢ်နီၤ. ဒီးဖဲန့ၣ်န့ၣ်နီၤ ဝံၤဒီးနၤဒီးနဖိခွါန့ၣ် က့ၤနုာ်ဆူနီၤ လဲၤနုာ်ဆူဟံၣ်ပူၤဒီးကးတံာ်ဃာ်တြဲၤ ဒီးစးထီၣ်လူလီၤသိကိတဖၣ်နီၤ န့ၣ်တက့ၢ်နီၤ. ဖဲန့ၣ်န့ၣ်နီၤ တုၤအပှဲၤဒီးနီၤ ပာ်အီၤတပူၤဃီနီၤ ဝံအ့လံၤၡါန့ၣ်စံးဘၣ်အီၤဒ်န့ၣ် ဒီးဒ်ဝံစံးဘၣ်အီၤအသိးလီၤနီၤ အဝဲမၤဝဲဒၣ်တုၤနီၤ အဝဲလူလီၤဝဲဒၣ်နီၤ သိသ့ၣ်တဖၣ်န့ၣ် ပှဲၤဝဲဒၣ်လၢနီၤ သိကိအပူၤ ဒီးဖဲန့ၣ်န့ၣ် ပိာ်မုၣ်န့ၣ်သံကွၢ်ဝဲဒၣ်နီၤ သိကိအဂၤအိၣ်ဒံးဧါနီၤ လၢအကျါဖိခွါတဂၤန့ၣ်နီၤ စံးဆၢက့ၤအီၤလၢနီၤ ကိအဂၤန့ၣ် တအိၣ်လၢၤဘၣ်နီၤ မ့ၢ်ဒၣ်ကိလၢခံကတၢၢ်လီၤနီၤ. အဃိသတးန့ၣ်နီၤ ပသ့ၣ်ဖဲန့ၣ်နီၤ ဘၣ်သိန့ၣ်နီၤ သိလၢအယွၤလီၤဝဲန့ၣ်နီၤ အိၣ်ကတီၢ်ကွံာ်ဝဲဒၣ်န့ၣ်လီၤ. တၢ်မၤသးအံၤပူၤန့ၣ်နီၤ ပမၤလိန့ၢ်ဘၣ်တၢ်လၢကစၢ်ယွၤလၢပနာ်အီၤနီၤ ပဘါအီၤတဂၤအံၤန့ၣ်နီၤ မ့ၢ်ကစၢ်ယွၤလၢနီၤ ကမၤပှဲၤန့ၢ်က့ၤဝဲဒၣ်နီၤ ပသပၢၤလၢနီၤ ပကျၢၤလီၤဃာ်အီၤန့ၣ်လီၤ. ဒ်န့ၣ်အသိး ဖဲယဃ့းစက့လးအဆၢဒိၣ် 37 အပူၤစ့ၢ်ကီးန့ၣ် ပကထံၣ်ဘၣ်ဝဲဒၣ် ဝံဃ့းစက့လးနီၤ ကစၢ်ယွၤကိးထီၣ်အီၤနီၤ ဒီးကစၢ်ယွၤဆှၢလီၤအီၤလၢတၢ်လီၢ်တတီၤန့ၣ်လီၤ လၢကဘၣ်လဲၤဝဲဒၣ်လီၤ. ဖဲန့ၣ်န့ၣ်နီၤ အဝဲလဲၤကွၢ်ဝဲဒီးကစၢ်ယွၤစံးအီၤနီၤ နထံၣ်ဘၣ်တၢ်မနုၤလဲၣ် ဒီးအဝဲစံးဆၢဝဲဒၣ်တၢ်ထံၣ်ဝဲဒၣ်နီၤ တၢ်ဃံတၢ်ကွဲသ့ၣ်တဖၣ်အါမးလီၤ. ဖဲန့ၣ်ကစၢ်ယွၤတဲအီၤလၢနီၤ ယကမၢနၤနီၤ ခီဖျိလၢနီၤ နကလုာ်နီၤ ဒီးတၢ်သံလၢမူထီၣ်သ့ၣ်တဖၣ်န့ၣ် ယကဒုးမူထီၣ်က့ၤအီၤ ဒီးကဟဲက့ၤပာ်ဖှိၣ်ထီၣ်အသး အညၣ်န့ၣ် ကဟဲထီၣ်ဝဲဒၣ်ဒီးကမူထီၣ်က့ၤဝဲလီၤ. အခီပညီန့ၣ် ကစၢ်ယွၤန့ၣ် အဲၣ်ဒိးဒုးသ့ၣ်ညါဝဲဒၣ်လၢအကစၢ်နီၤ အဝဲန့ၣ်မ့ၢ်ဝဲဒၣ်ယွၤအဂ့ၢ်န့ၣ်လီၤ. ဒီးဖဲလံာ်ထါစံးထီၣ်ပတြၢၤ ယူၢ် 4 အဆၢဖိ 22 အပူၤစ့ၢ်ကီးစံးဝဲ, ဘၣ်ဆၣ်ဒီးယလ့တဖျၢၣ်မ့ၢ်ယွၤလီၤ. ဒီးတၢ်ပူၤဖျဲးအလၢၢ်တဖျၢၣ်န့ၣ်မ့ၢ်ယကစၢ်လီၤ. လၢခံခါစီၤကျိာ်န့ၣ်စံးဝဲဒၣ်, မ့မ့ၢ်ယွၤဒီသဒၢယၤဒီး ယကစၢ်ယွၤကဟူဘံၣ်ကယာ်ဘၢယၤလီၤ. ပသ့ၣ်ညါလီၤ, လ့တဖျၢၣ်န့ၣ်မ့ၢ်ယွၤအသိး, တၢ်ပူၤဖျဲးအလီၢ်တဖျၢၣ်န့ၣ် မ့ၢ်ဝဲဒၣ်ပကစၢ်စ့ၢ်ကီးန့ၣ်လီၤ. ဒီးကစၢ်ယွၤန့ၣ် ဒီသဒၢပှၤ, ကစၢ်ယွၤန့ၣ် ကဟူဘံၣ်ကယာ်ဘၢပှၤန့ၣ်လီၤ. ဝံဃဘးကူာ် လၢအခီၣ်ထံးအဝဲကိးထီၣ်ဝဲဒၣ်တၢ်ဆူကစၢ်ယွၤ အိၣ်ဝံၤအလီၢ်ခံန့ၣ် အဝဲအလီၤပာ်ဖျါစ့ၢ်ကီးဝဲဒၣ် ကစၢ်ယွၤအတၢ်မ့ၢ်တၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ဖဲဝံဃဘးကူာ်အဆၢဒိၣ် 1 အဆၢဖိ 13 ပူၤန့ၣ်စံးဝဲ, နမဲာ်စီဆှံန့ၣ် နကွၢ်တၢ်ဒဲးဘးကဲတက့ၢ်လီၤ. ဒီးနကွၢ်ထံတၢ်တတီတလိၤဘၣ်န့ၣ်တကဲဘၣ်. အခီပညီပာ်ဖျါဝဲဒၣ်လၢကစၢ်ယွၤန့ၣ် မ့ၢ်ဝဲဒၣ်တၢ်စီဆှံန့ၣ်လီၤ. ဒီးတၢ်နီၤဖးလွံၢ်ဘီတဘီ ဒီးအကတၢၢ်တဘီလၢအမ့ၢ်ဝဲဒၣ် စံးထီၣ်ပတြၢၤယွၤ, စံးထီၣ်ပတြၢၤယွၤ, ပသ့ၣ်ညါဘၣ်လီၤ. ဝံဃဘးကူာ်န့ၣ် ခဲလၢာ်ခဲဆ့န့ၣ် အိၣ်ဝဲဒၣ်အဆၢဒိၣ်သၢဆၢဒိၣ်, ဒီးအဆၢဒိၣ် 1 အပူၤန့ၣ် ပကထံၣ်ဘၣ်ဝဲဒၣ် ဝံဃဘးကူာ် အဝဲသံကွၢ်ဝဲဒၣ်ဆူကစၢ်ယွၤအအိၣ်, ဒီးအဆၢဒိၣ် 2 အပူၤန့ၣ် ပကထံၣ်ဘၣ်ဝဲဒၣ် အဝဲသံကွၢ်တၢ်ဆူကစၢ်ယွၤအအိၣ်ဝံၤအလီၢ်ခံန့ၣ် အဝဲအိၣ်ခိးဝဲဒၣ် ကစၢ်ယွၤအတၢ်စံးဆၢက့ၤ အတၢ်သံကွၢ်စ့ၢ်ကီးန့ၣ်လီၤ. ဒီးလၢအဆၢဒိၣ် 3 အပူၤန့ၣ် လၢအတၢ်ခိးဝဲဒၣ်တၢ်သံကွၢ်တၢ်လၢကစၢ်ယွၤကစံးဆၢအပူၤန့ၣ် လၢခံအဆၢဒိၣ် 3 အပူၤန့ၣ် ပထံၣ်ဘၣ်လၢကစၢ်ယွၤစံးဆၢက့ၤဝဲဒၣ် အတၢ်သံကွၢ်အဃိန့ၣ် အဝဲဒိးန့ၢ်ဘၣ်ဝဲဒၣ် တၢ်သူၣ်ခုသးခု ဒီးအဝဲသးဝံၣ်စံးထီၣ်ပတြၢၤယွၤန့ၣ်လီၤ. ဝံဃဘးကူာ်အဆၢဒိၣ် 3 အဆၢဖိ 17 တုၤလၢ 18 ဖဲအကတၢၢ်န့ၣ် ပမ့ၢ်ကွၢ်နီၤ ဝံဃဘးကူာ်သးခုဝဲဒၣ်ခဲလၢာ်န့ၣ် ပထံၣ်ဒီးပသ့ၣ်ညါအီၤသ့ဝဲဒၣ်စ့ၢ်ကီးန့ၣ်လီၤ. လံာ်ကလီးစဲအဆၢဒိၣ် 3 အဆၢဖိ 15 စံးဝဲ, မ်ခရံာ်အတၢ်ဃူတၢ်ဖိးပၢတၢ်လၢသုသးကံၢ်ပူၤတက့ၢ်. ဆူအဝဲန့ၣ်အပူၤတၢ်ကိးက့ၤသုလၢနီၢ်တဂၤဃီအပူၤလီၤ. ဒီးကဲထီၣ်ပှၤစံးထီၣ်ပတြၢၤတၢ်ဘျုးအဖှိၣ်တက့ၢ်. ခရံာ်အတၢ်ဃူတၢ်ဖိးနီၤ ကပၢတၢ်လၢပသးကံၢ်ပူၤ, ဒီးအဝဲန့ၣ်အပူၤန့ၣ် တၢ်ကိးက့ၤပှၤလၢနီၢ်တဂၤဃီ, ဒီးပကဘၣ်မ့ၢ်ပှၤလၢ စံးထီၣ်ပတြၢၤဝဲဒၣ်တၢ်ဘျုးအဖှိၣ် စံးထီၣ်ပတြၢၤဝဲဒၣ်ကစၢ်ယွၤစ့ၢ်ကီးန့ၣ်လီၤ. Louis Urban နီၤ တဲဝဲဘၣ်ဃးဒီးခရံာ်ဖိသးပှၢ်တဂၤအဂ့ၢ်နီၤ, သးပှၢ်တဂၤန့ၣ် မ့ၢ်ပှၤလၢအအဲၣ်ဝဲဒၣ်တၢ်သူၣ်ဝံၣ်သးဆၢ, ဒီးမ့ၢ်ပှၤလၢသးဝံၣ်တၢ်အကလုၢ်မုာ်မးတဂၤလီၤ. ဘၣ်ဆၣ်နီၤ လၢခံန့ၣ် အဝဲဒိးန့ၢ်ဘၣ်ဝဲဒၣ်တၢ်ဆါလၢအပျ့ၤ, အဝဲဒိးန့ၢ်ဘၣ်ဝဲဒၣ်တၢ်ဆါလၢအပျ့ၤဒီး အဝဲကဘၣ်လဲၤကူစါယါဘျါအသးလီၤ. ဒီးအဝဲလဲၤဝဲဒၣ်ဆူတၢ်ဆါဟံၣ်ဆၢကတီၢ်န့ၣ် အတၢ်ဆါန့ၣ်မ့ၢ်ဝဲဒၣ်လၢ cancer အဃိသတးန့ၣ် အပျ့ၤဝဲန့ၣ်နီၤ ကဘၣ်ကွဲးဝဲဒၣ် ဒီးကဘၣ်ကွဲးဝဲဒၣ်ဒီးန့ၣ် ကွဲးဝဲဒၣ်မ့ၢ်ဝံၤန့ၣ်နီၤ အသးဝံၣ်တၢ်တသ့လၢၤဘၣ်နီၤ. ကသံၣ်သရၣ်တဲအီၤဒ်န့ၣ် ဒီးဖဲန့ၣ်န့ၣ် အဝဲတဲဝဲဒၣ်ကသံၣ်သရၣ်နီၤ အဝဲသံကွၢ်ဝဲဒၣ်ကသံၣ်သရၣ် ယကွဲးယပျ့ၤမ့ၢ်ဝံၤန့ၣ်နီၤ ယသးဝံၣ်တၢ်တသ့လၢၤဘၣ်နီၤ ယသးဝံၣ်တၢ်တန့ၢ်လၢၤဘၣ်န့ၣ် အလီၤတံၢ်ဧါနီၤ. အဝဲသံကွၢ်ဝဲဒၣ်ကသံၣ်သရၣ်ဒ်န့ၣ် ဒီးကသံၣ်သရၣ်န့ၣ်ဖဲန့ၣ် အတၢ်စံးဆၢက့ၤအီၤတၢ်ကတိၤယိယိလီၤ. တၢ်ကတိၤယိဒၣ်မး အတၢ်ဂံၢ်ဂူာ်ဒၣ်အခိၣ်လီၤ. ဂံၢ်ဂူာ်အခိၣ်လီၤန့ၣ် ပာ်ဖျါဒၣ်လၢ အကွဲးဝဲဒၣ်အပျ့ၤမ့ၢ်ဝံၤန့ၣ်နီၤ သးဝံၣ်တၢ်တသ့လၢၤဘၣ်. ဒီးဖဲန့ၣ်နီၤ ပှၤဆါတဂၤအံၤန့ၣ်နီၤ အဝဲဃ့အခွဲးလၢကသံၣ်သရၣ်အအိၣ်နီၤ အဝဲတဲဝဲဒၣ်နီၤ တၢ်ဆၢကတီၢ်လၢအပူၤကွံာ်နီၤ လၢအဂ့ၤအဘၣ်နီၤ လၢသးဂီၤန့ၣ်နီၤ သးအိၣ်ဒီးတၢ်စံးထီၣ်ပတြၢၤယွၤထီဘိန့ၣ်လီၤ. ခဲအံၤနတဲလၢယသးဝံၣ်ထီၣ်နီၤ ယသးဝံၣ်တၢ်တသ့လၢၤဘၣ်နီတဘျီအဃိသတးန့ၣ်နီၤ ခဲအံၤယကအိၣ်ဒီးတၢ်သးဝံၣ်စံးထီၣ်ပတြၢၤယွၤ လၢခံကတၢၢ်န့ၣ်လီၤ. ဖဲန့ၣ်န့ၣ်နီၤ လၢကသံၣ်သရၣ်အမဲာ်ညါနီၤ ပှၤဆါတဂၤအံၤန့ၣ်နီၤ အဝဲသးဝံၣ်ထီၣ်တၢ်လၢအကလုၢ်ကဖီလီၤနီၤ ဒီး တၢ်သးဝံၣ်လၢနီၤ ပှၤဆါတဂၤအံၤသးဝံၣ်န့ၣ်နီၤ ပှၤလၢကွဲးဝဲဒၣ်န့ၣ် မ့ၢ်ဝဲဒၣ် Joseph West န့ၣ်လီၤ. ဒီးတၢ်သးဝံၣ်အဖျၢၣ်န့ၣ် စံးဝဲဒၣ် တၢ်မ့ၢ်တအိၣ်ဒီးနၤနီတမံၤလၢၤဘၣ်ဆၣ် အဂံၢ်အဘါဆူၣ်ဝဲလၢယွၤအပူၤလီၤ. အိၣ်ဒီးတၢ်သးဒူလၢယွၤအပူၤလီၤ. အိၣ်ဒီးတၢ်သးဒူလၢကကွၢ်ဆၢၣ်မဲာ်တၢ်ကီတၢ်ခဲ တၢ်သးဘၣ်ဖှီၣ်အဂီၢ်လီၤ. အဝဲ ပာ်ကဖၢလၢၤဘၣ်အသးလၢအဝဲအိၣ်ဒီးသးတဟီၣ်တဖၣ်လံန့ၣ်လီၤ. ပထံၣ်ဘၣ်နီၤ တၢ်ကီတၢ်ခဲနီၤ တၢ်ကွၢ်ဆၢၣ်မဲာ်အိၣ်ဝဲဘၣ်ဆၣ်နီၤ အဝဲအိၣ်ဒံးဝဲဒၣ်နီၤ အဝဲမ့ၢ်ပှၤလၢ သ့ စံးထီၣ်ပတြၢၤ ကစၢ်ယွၤလၢခံကတၢၢ်စ့ၢ်ကီးန့ၣ်လီၤ. ပဝဲသ့ၣ်တဖၣ်စ့ၢ်ကီးနီၤ လၢပတၢ်ကွၢ်ဆၢၣ်မဲာ်နီၤ တၢ်ကီတၢ်ခဲနီၤ တၢ်သးဘၣ်ဖှီၣ်နီၤ အဆၢကတီၢ်နီၤ မ့ၢ်အိၣ်ဒီးပှၤဒ်လဲၣ်ဒ်လဲၣ်ဘၣ်ဆၣ်နီၤ ပကအိၣ်ဒီးသးတဟီၣ်လၢအဆူၣ်နီၤ လၢတၢ်စံးထီၣ်ပတြၢၤယွၤအပူၤစ့ၢ်ကီးန့ၣ်တက့ၢ်နီၤ. တၢ်ကတိၤလၢခံအီၤဒ်န့ၣ်နီၤ ဒ်ပတၢ်ဂ့ၢ်စံးဘၣ်ပှၤအသိးလီၤ. လဲၤခီဖျိကွၢ်ဆၢၣ်မဲာ်တၢ်သးဘၣ်ဖှီၣ်လၢယွၤအဂ့ၢ်အဘါ ပသ့ၣ်ညါလီၤ တၢ်လဲၤခီဖျိကွၢ်ဆၢၣ်မဲာ်တၢ်သးဘၣ်ဖှီၣ်အံၤန့ၣ်နီၤ ပမ့ၢ်တလဲၤခီဖျိအီၤလၢကစၢ်ယွၤအဂ့ၢ်အဘါန့ၣ်နီၤ ပလဲၤခီဖျိအီၤလၢပနီၢ်ကစၢ်ဒၣ်ဝဲတသ့ဘၣ်. ပမ့ၢ်လဲၤခီဖျိအီၤလၢပနီၢ်ကစၢ်ဒၣ်ဝဲဒုနီၤ ပကတုၤဝဲဒၣ်ဆူ တၢ်ဟးဂူာ်ဟးဂီၤနီၤ ပကတုၤဝဲဒၣ်ဆူ တၢ်သံန့ၣ်လီၤ. အဃိသတးန့ၣ်နီၤ လၢပတၢ်အိၣ်မူပူၤနီၤ တၢ်မ့ၢ်တအိၣ်ဒီးပှၤနီၤ ပစုမ့ၢ်ကတၢၢ်ခီၣ်မ့ၢ်ကတၢၢ်နီၤ တၢ်အီၣ်တၢ်အီမ့ၢ်တအိၣ်ဒီးပှၤမ့ၢ်ဂ့ၤ, ပကျိၣ်ပစ့မ့ၢ်တအိၣ်လၢၤဒီးပှၤဘၣ်ဆၣ်သနာ်က့မ့ၢ်ဂ့ၤနီၤ, တၢ်လၢနီၤ ပလဲၤခီဖျိကွၢ်ဆၢၣ်မဲာ်အီၤလၢပတၢ်အိၣ်မူအပူၤနီၤ, ပစုမ့ၢ်ကတၢၢ်ခီၣ်မ့ၢ်ကတၢၢ်ဘၣ်ဆၣ်သနာ်က့နီၤ, ဒ်ပတၢ်ဂ့ၢ်စံးဘၣ်ပှၤအသိးနီၤ, ပကမ့ၢ်ပှၤလၢနီၤ တၢ်ကီတၢ်ခဲတၢ်သးဘၣ်ဖှီၣ်အပူၤန့ၣ် ပကတဲဘၣ်ကစၢ်ယွၤလၢပတၢ်ထုကဖၣ်, ဒီးကစၢ်ယွၤန့ၣ် ကဒိကနၣ်ဝဲဒၣ်ပတၢ်ထုကဖၣ်, ဒီးလၢတၢ်ကီတၢ်ခဲနီၤ တၢ်သးဘၣ်ဖှီၣ်အပူၤန့ၣ်နီၤ ပကအိၣ်ခိးဝဲဒၣ်နီၤ ကစၢ်ယွၤအဆၢကတီၢ်, ဒီးပကသ့ၣ်ညါဝဲဒၣ်နီၤ ကစၢ်ယွၤအတၢ်မ့ၢ်တၢ်, ဒီးလၢတၢ်ကီတၢ်ခဲနီၤ တၢ်သးဘၣ်ဖှီၣ်အပူၤဒၣ်လဲာ်န့ၣ်နီၤ ပကမ့ၢ်ပှၤလၢနီၤ အသ့စံးဘျုးစံးဖှိၣ်ကစၢ်ယွၤ ဒီးသ့စံးထီၣ်ပတြၢၤကစၢ်ယွၤလၢပတၢ်အိၣ်မူပူၤစ့ၢ်ကီးန့ၣ်တက့ၢ်နီၤ. မ်ယွၤကဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤက့ၤပဝဲယွၤအပှၤဂီၢ်မုၢ် ဒီးဒုးနၢ်ပၢၢ်စ့ၢ်ကီးပှၤလၢကလုၢ်ကထါစ့ၢ်ကီးန့ၣ်တက့ၢ်. တၢ်ဘျုး. ပစံးဘျုးဘၣ်က့ၤ ဖိမုၣ်သရၣ်မုၣ်လၢဒုးသ့ၣ်နီၣ်ထီၣ်က့ၤပှၤလၢယွၤကလုၢ်ကထါတၢ်မ့ၢ်တၢ်တီန့ၣ်လီၤ. အခဲအံၤန့ၣ် ပအိၣ်ဒီးတၢ်သးဝံၣ်တယုၢ်စ့ၢ်ကီး လၢပခါတၢ်ခိၣ်နၢ်သရၣ်သမါမိၢ်ပၢ်သ့ၣ်တဖၣ် အိၣ်ဒီးတၢ်သးဝံၣ်တယုၢ်စ့ၢ်ကီးန့ၣ်လီၤ. ထါသးဝံၣ်နီၣ်ဂံၢ် 315 န့ၣ်လီၤ. ပစံးဘျုးဘၣ်က့ၤ ပခိၣ်ပနၢ်ပသရၣ်သရၣ်မုၣ်သ့ၣ်တဖၣ် လၢတၢ်အိၣ်စံးထီၣ်ပတြၢၤယွၤ, ဒီးဖိမုၣ်လၢဆှၢပှၤလၢတၢ်ဒ့စ့ၢ်ကီးန့ၣ်လီၤ. မုၢ်တဂီၤညါအံၤန့ၣ် ပှၤလၢကဆှၢပှၤလၢတၢ်ထုကဖၣ် မ့ၢ်ဝဲဒၣ်ပဝဲၢ်မုၣ် သရၣ်မုၣ်စၢ်လါမူန့ၣ်လီၤ. ဒီးတၢ်ထုကဖၣ်အဂ့ၢ်အကျိၤန့ၣ် တနံၤညါအံၤ ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်ကအိၣ်စ့ၢ်ကီးဝဲ, ဒီးတနံၤညါအံၤ ပှၤလၢအချုးန့ၢ်နံၣ်သးခုနာ်က့ကအိၣ်စ့ၢ်ကီးဝဲ, ဒီးတနံၤညါအံၤ ပှၤလဲၤတၢ်က့ၤတၢ်ဖိသ့ၣ်တဖၣ်အဂီၢ် ပကဘါထုကဖၣ်ဆၢဂ့ၤဆၢဝါစ့ၢ်ကီး ပှၤလဲၤတၢ်က့ၤတၢ်ဖိသ့ၣ်တဖၣ် လၢတၢ်လဲၤတၢ်က့ၤ တၢ်ဖံးတၢ်မၤစ့ၢ်ကီးအိၣ်ဝဲဒၣ်န့ၣ်လီၤ. ဒီးလီၤဆီဒၣ်တၢ် ပပုၢ်ဒ့ခွါစီၤလၢမူဒီးအတံၤသကိးသ့ၣ်တဖၣ် အဝဲသ့ၣ်တနံၤညါအိၣ်စ့ၢ်ကီးဒီးတၢ်လဲၤတၢ်က့ၤ ကဘါထုကဖၣ်ဆၢဂ့ၤဆၢဝါဘၣ်စ့ၢ်ကီးအီၤန့ၣ်တက့ၢ်. ဒီးပှၤလၢအဘၣ်တၢ်ဆူးတၢ်ဆါ ပှၤလၢအိၣ်လၢနီၢ်ခိတၢ်ဂံၢ်စၢ်ဘါစၢ်သ့ၣ်တဖၣ်စ့ၢ်ကီးအိၣ်ဝဲဒၣ်အါမး, အိၣ်လၢတၢ်ဆါဟံၣ် အိၣ်လၢဟံၣ်လၢဃီန့ၣ်အိၣ်စ့ၢ်ကီးဝဲ, ဒီးပကဘါထုကဖၣ်စ့ၢ်ကီး ပပုၢ်ဒ့ခွါလၢမ့ၢ်စီၤတၢ်မူ လၢအဝဲဒီးသွံၣ်တိတၢ်ဆူးတၢ်ဆါ မၤတံာ်တာ်စ့ၢ်ကီးအီၤ တၢ်ဆူးတၢ်ဆါအဃိသတးန့ၣ်ဒီး ပကဘါထုကဖၣ်လၢအဂီၢ်, ဒီးပညါသူလ့ၤဖီ ပကဘါထုကဖၣ်စ့ၢ်ကီးလၢအဂီၢ် လၢကလံၤဒိအီၤစ့ၢ်ကီး ပကသ့ၣ်နီၣ်ဘၣ်လၢတၢ်ထုကဖၣ်စ့ၢ်ကီးန့ၣ်တက့ၢ်. ဒီးတကးဘၣ် တနံၤညါအံၤ ပှၤလၢအအိၣ်ဒီးတၢ်ဆူးတၢ်ဆါလီၢ်မံခိၣ်သ့ၣ်တဖၣ် ပနာ်လၢပသရၣ်မုၣ်ဒုးအဝဲသ့ၣ်ညါဝဲဒၣ်တနီၤကအိၣ်ဝဲ ပကဘါထုကဖၣ်ဆၢဂ့ၤဆၢဝါက့ၤ ဒီးသူၣ်က့သးပှၢ် လၢမုၢ်တံၢ်ပှၢ်တီၤအဆၢကတီၢ်သ့ၣ်တဖၣ်နာ်က့အိၣ်ဝဲ လဲၤတကဲဟးတကဲဘၣ်ဆၣ်သနာ်က့ဒီး ကအိၣ်ဆူၣ်အိၣ်ချ့ ကအိၣ်ဂံၢ်အိၣ်ဘါဒ် ပလိၣ်ဘၣ်တၢ်ထုကဖၣ်လၢ ပမိၢ်ပၢ်ဖံဖုသူၣ်က့သးပှၢ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဒီးတၢ်ဂ့ၢ်အဂုၤအဂၤဒုးဒ်ပသရၣ်မုၣ်သးမုၣ်စီဆှံထီၣ်ဘၣ်အသိးခဲကိာ်န့ၣ် အဝဲကဘါထုကဖၣ်ဝဲ, ဒီးလီၤဆီဒၣ်တၢ် ပခးတၢ်ဝဲၤကျိၤ သရၣ်သရၣ်မုၣ်လၢပှၤမၤသကိးတၢ်ကိးဂၤဒဲး ပလိၣ်ဘၣ်တၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါ တၢ်မၤသကိးတၢ်အပူၤ ပလိၣ်ဘၣ်စ့ၢ်ကီးတၢ်ထုကဖၣ်န့ၣ်လီၤ. ဒီးပသရၣ်မုၣ်ပဖံ သရၣ်မုၣ်မၤကဲ အဝဲဒၣ်ကွဲးဝဲဒၣ်အခီၣ်ဖိဒုးဝံၤလံ, ဒီးပကဘါထုကဖၣ်ဆၢဂ့ၤက့ၤ လၢအပူၤလီၢ်ပူၤကျဲတဖၣ်န့ၣ် ကဘျါက့ၤဝဲဂ့ၤဂ့ၤဘၣ်ဘၣ်အဂီၢ်န့ၣ် ပလိၣ်ဘၣ်စ့ၢ်ကီးတၢ်ထုကဖၣ်န့ၣ်လီၤ. ဒီးတကးဘၣ် တနံၤညါအံၤ အိၣ်စ့ၢ်ကီးဒီးပသရၣ်ဒိၣ် အနီၢ်ကစၢ်ဒၣ်ဝဲတၢ်စံးဘျုးစံးဖှိၣ်က့ၤ တၢ်ဘူၣ်တၢ်ဘါ တၢ်ရဲၣ်တၢ်ကျဲၤ လၢ 9 နၣ်ရံၣ်ဆၢကတီၢ် တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤစ့ၢ်ကီး ပကဘါထုကဖၣ် ဆၢဂ့ၤဆၢဝါဆိစ့ၢ်ကီးန့ၣ်တက့ၢ်. ဒီးပတနံၤညါအံၤစ့ၢ်ကီး တၢ်အိၣ်ဖှိၣ်ခိၣ်နၢ်လၢတၢ်ဘိၣ်ဘံက့ၤတၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်မ့ၢ်ဂ့ၤ, သးစၢ်တၢ်မၤလိလံာ်စီဆှံမ့ၢ်ဂ့ၤ, အိၣ်စ့ၢ်ကီးဝဲဒၣ်န့ၣ်လီၤ. ဒီးတၢ်အဆိကတၢၢ်ဒုး ပစံးဘျုးက့ၤကစၢ်ယွၤ လၢအိၣ်ဒီးပှၤလၢပတၢ်ဘူၣ်တၢ်ဘါ လၢအသးဂ့ၤဂ့ၤဘၣ်ဘၣ်, စံးဘျုးယွၤပှၤဂီၢ်မုၢ်ကိးဂၤဒဲး လၢဘူၣ်သကိးဘါသကိးယွၤ, စံးဘျုးဘၣ်ပသရၣ်မုၣ်လၢဟ့ၣ်ခီဟ့ၣ်နီၤပှၤယွၤကလုၢ်ကထါ, စံးဘျုးဘၣ်ဆိစ့ၢ်ကီးပသရၣ်မုၣ်လၢကဘါထုကဖၣ်, စံးဘျုးဘၣ်ပဒီပုၢ်ဝဲၢ်လၢမၤသကိးတၢ်ကိးဂၤဒဲးလၢတၢ်ဘူၣ်တၢ်ဘါတကတီၢ်ညါအံၤစ့ၢ်ကီးန့ၣ်လီၤ. မ်ကစၢ်ယွၤကဆိၣ်ဂ့ၤဘၣ်သုကိးဒံကိးနီၢ်ဂၤဒဲး ထူးထူးတီၤတီၤန့ၣ်တက့ၢ်. ဒီးပကလဲၤဆူတၢ်ထုကဖၣ်န့ၣ်လီၤ. အခဲအံၤ ပကရူၢ်ဝဲဒၣ်ပမီထိၣ်လၢအမ့ၢ်ဝဲဒၣ် ခံကွဲးနီၣ်တၢ် အဆၢဒိၣ် 7 အဆၢဖိ 14, မ့ၢ်ဝံၤဒီးသးဝံၣ်တၢ်ထုကဖၣ်ထဲတဆၢ, မ့ၢ်ဝံၤဒီးပသရၣ်မုၣ်ကဘါထုကဖၣ်တၢ်, မ့ၢ်ဝံၤဒီးရူၢ်က့ၤကစၢ်ခရံာ်တၢ်ထုကဖၣ် သးအိၣ်ဆူၣ်နၢ်ပသးခုချ့ထီၣ်မဲာ်, မ့ၢ်ဝံၤဒီးပသရၣ်ဒိၣ်ကဟ့ၣ်က့ၤပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. ခံကွဲးနီၣ်တၢ် အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤသးလၢကျဲအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် တဖၣ် ခွံယၤ ဒီးဟီၣ်ခိၣ်လီၤ. ဒုးထီၣ်လီၤယၤ လၢယွၤမဲာ်ညါ မၤဖျိးကယဲၢ် ယသးလီၤတၢ် တၢ်ခုတၢ်ခံ မ့ၢ်မၤယၤဒီး ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အ့ၣ်လိာ် တၢ် ပကဘါထုကဖၣ်သကိးလၢတၢ်သးတဖျၢၣ်ဃီ လၢပှဲၤဒီးတၢ်အဲၣ်ပပၢ်စီဆှံယွၤဧၢ, မ်ယွၤအမံၤကဘၣ်တၢ်စံးထီၣ်ပတြၢၤအီၤဒီးမၤလၤကပီၤအီၤ ကိးနၣ်ရံၣ်ကိးဆၢကတီၢ်ဒဲးတက့ၢ်. မ့ၢ်ကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤသတးဒီး ပချုးန့ၢ်ကဒီးမုၢ်နံၤဃံလၤအသီတနံၤ လၢပကအိၣ်မူလဲၤခီဖျိဘၣ်ဒံးပဝဲအဃိဒီးတၢ်ဘျုးဒိၣ်မးန့ၣ်လီၤ. မုၢ်ဂီၤဒီးဆၢကတီၢ်ဒီးနၣ်ရံၣ်ခဲ ပတၢ်ပာ်ဖှိၣ်ထီၣ်သကိးဘၣ်ပသး လၢကစၢ်သးဘိယွၤအခီၣ်ထံးမဲာ်ညါ, တၢ်လီၢ်မ့တမ့ၢ်တတီၤဃီဘၣ်ဆၣ်သနာ်က့, တၢ်ဆၢကတီၢ်မ့ၢ်တဒ်သိးဘၣ်ဆၣ်သနာ်က့ဒီး လၢကစၢ်ယွၤအဂီၤထံးန့ၣ်ဒီး ပမ့ၢ်ဒၣ်တၢ်တမံၤဃီ, ဒီးပအိၣ်စ့ၢ်ကီးလၢယွၤအဂီၤထံးဒ်သိးသိး လၢပဘူၣ်ထီၣ်ဘါထီၣ်ဘၣ်ကစၢ်သးဘိယွၤ လၢတၢ်သဘျ့အပူၤ, ပူၤဖျဲးဒီးတၢ်တြီမၤတံာ်တာ် တၢ်ဘၣ်ယိၣ်သးအုးအကလုာ်ကလုာ်အဃိဒီး ပစံးဘျုးက့ၤကစၢ်လၢဆိၣ်ဂ့ၤက့ၤပှၤ, ဒီးကတဲာ်ကတီၤန့ၢ်ပှၤတၢ်ဆၢကတီၢ်လုၢ်ဒိၣ်ပှ့ၤဒိၣ် လၢပကရ့လိာ်မုာ်လိာ်ဘၣ်ပသးဒီးဘူၣ်ထီၣ်ဘါထီၣ်ဘၣ်ကစၢ်သးဘိယွၤအသိး, ကစၢ်ယွၤအကလုၢ်ကထါလၢသီၣ်ထီၣ်လၢမုၢ်ဂီၤနၣ်ရံၣ်အံၤစ့ၢ်ကီးန့ၣ်ဒီး ကဒုးဆူၣ်ထီၣ်က့ၤပသးအဂံၢ်ဘါ, ဒီးကမၤမံမၤမုာ်ပသးတက့ၢ်. အဂ့ၢ်ဒ်အံၤ, လၢပတၢ်အိၣ်မူအပူၤန့ၣ်ဒီး ပသ့ၣ်ညါလၢပဘၣ်လဲၤခီဖျိတၢ်လၢမုၢ်မဆါတနံၤအံၤန့ၣ်န့ၣ်ဒီး တၢ်ကွၢ်ဆၢၣ်မဲာ်, တၢ်သူၣ်လီၤဘှံးသးလီၤတီၤ, တၢ်မိၣ်တၢ်မး, တၢ်လဲၤခီဖျိသ့ၣ်တဖၣ်ဒ်န့ၣ်န့ၣ်ဒီး ပလဲၤခီဖျိဘၣ်အီၤဂၤမံၤဂၤမံၤလီၤ. အဃိန့ၣ်န့ၣ်ဒီး တဘျီတဘျီစ့ၢ်ကီးန့ၣ်ဒီး လၢပတၢ်လဲၤခီဖျိအပူၤန့ၣ်ဒီး ပသံကွၢ်တၢ်လၢကစၢ်ယွၤတချုးဘၣ်ဒီး ပအ့န့ပှိၤပှီၤ ပပာ်ဒ့ၣ်ပာ်ကမၣ်တၢ်အိၣ်ဝဲစ့ၢ်ကီးန့ၣ်လီၤ. အဃိဒီးပဃ့ကညးလၢကစၢ်သးဘိယွၤဧၢ, တဂီၤညါအံၤ ပကဘၣ်အိၣ်ဒီးတၢ်ဝံသးစူၤ, ပကဘၣ်ခိးတၢ်ဆၢကတီၢ်, ပကဘၣ်ကတိၤတၢ်ဒီးကစၢ်သးဘိယွၤလၢအဆိ, ဘိးဘၣ်သ့ၣ်ညါကစၢ်သးဘိယွၤလၢ ပတၢ်ကွၢ်ဆၢၣ်မဲာ်, ပတၢ်လဲၤခီဖျိသ့ၣ်တဖၣ် ချုးဆၢချုးကတီၢ် လၢပကရ့ဒီးယွၤ, ဒီးကတိၤတၢ်ဒီးကစၢ်သးဘိယွၤ, ဒီးဘိးဘၣ်သ့ၣ်ညါယွၤလၢပတၢ်ကီတၢ်ခဲ ပတၢ်ကွၢ်ဆၢၣ်မဲာ် ပတၢ်တူၢ်ဘၣ်ခီၣ်ဘၣ် တၢ်သူၣ်လီၤဘှံးသးလီၤတီၤသ့ၣ်တဖၣ် အဃိန့ၣ်ဒီး ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်စ့ၢ်ကီး မုၢ်ဂီၤနၣ်ရံၣ်အံၤ ကစၢ်သးဘိယွၤကတိၤတၢ်ဒီးပှၤ, ဒီးပဝဲစ့ၢ်ကီးန့ၣ်ဒီး ပကမ့ၢ်ပှၤသ့ၣ်တဖၣ်လၢ သ့ၣ်ညါလီၤက့ၤပသးလၢပမ့ၢ်ကစၢ်ယွၤအဖိမုၣ်ဖိခွါသ့ၣ်တဖၣ်အဃိဒီး ပကဟ့ၣ်တၢ်ဆၢကတီၢ်အဆိလၢကစၢ်သးဘိယွၤ လၢတၢ်လၢပအဲၣ်ဒိးတဲကစၢ်သးဘိယွၤမ့ၢ်ဂ့ၤ, ပတၢ်ကီတၢ်ခဲ ပတၢ်ကွၢ်ဆၢၣ်မဲာ် ပတၢ်ဆူးတၢ်ဆါမ့ၢ်ဂ့ၤ, ပကဘိးဘၣ်သ့ၣ်ညါဆိလၢကစၢ်သးဘိယွၤ, ဒီးကစၢ်သးဘိယွၤကနဲၣ်ပကျဲ, ကစၢ်သးဘိယွၤကတဲဘၣ်ပှၤတၢ်လၢပကဘၣ်မၤအီၤတဖၣ်, ဒီးပနာ်လၢကစၢ်ယွၤမ့ၢ်တဲဘၣ်ပှၤဒီး မ့ၢ်ကတိၤတၢ်ဒီးပှၤဒီးမ့ၢ်နဲၣ်ပှၤန့ၣ်ဒီး တၢ်လၢပမၤအီၤတဖၣ်န့ၣ်ဒီး ကစၢ်ယွၤဒုးကဲထီၣ်လိၣ်ထီၣ်အီၤန့ၣ်ဒီး ပတပာ်ဒ့ၣ်ပာ်ကမၣ်ပှၤနီတဂၤဘၣ်, ပတအ့န့ပှိၤပှီၤဘၣ်, ပတသးဒိၣ်တၢ်ဘၣ်. အဃိဒီးကစၢ်ယွၤဧၢ, တၢ်ဘျုးဒိၣ်မးလၢနကတိၤတၢ်ဒီးပှၤလၢမုၢ်ဂီၤနၣ်ရံၣ်အံၤ, ယွၤအကလုၢ်ကထါအံၤန့ၣ်ဒီး ပဒိကနၣ်အီၤ, ပကမူထွဲမၤထွဲအီၤ, စိာ်မူစိာ်ဂဲၤလၢပသးသမူတၢ်လၢပူၤကသ့, ဆိၣ်ဂ့ၤက့ၤနကလုၢ်ကထါဒီးဒုးမူလၢပှၤကိးဂၤဒဲးပပူၤတက့ၢ်. တၢ်ဘျုးဒိၣ်မးန့ၣ်လီၤ. ပစံးဘျုးကစၢ်လၢဆိၣ်ဂ့ၤက့ၤဝဲဒၣ် ပဖိမုၣ်သရၣ်မုၣ်မူအဲၣ်ဖီနီၢ်ကစၢ်ဒၣ်ဝဲ, ဖျိထီၣ်ဘၣ်ကစၢ်ယွၤအကလုၢ်ကထါလံာ်စီဆှံကၠိဝံၤဒီး ပသ့ၣ်ညါလၢကစၢ်ယွၤကတဲာ်ကတီၤတၢ်ဆိၣ်ဂ့ၤဆိၣ်ဝါ, ဒီးကစၢ်သးဘိယွၤဃုထၢအီၤ လၢကမၤဘၣ်တၢ်သးခုကစီၣ်အတၢ်ဖံးတၢ်မၤ, ဒီးခးတၢ်ခိၣ်နၢ်သ့ၣ်တဖၣ်အသိး, ဟ့ၣ်လီၤအသး ပာ်စီဆှံအသး, မူဝဲအဂ့ၤကတၢၢ်ဒ်မ့ၢ်ပှၤသးစၢ်တဂၤအသိး, ကစၢ်ယွၤကဆိၣ်ဂ့ၤဒံးအီၤ ဒ်လဲၣ်ခီဖျိဒံးအီၤမုၢ်နံၤမုၢ်သီဆူညါ, တၢ်တိာ်တၢ်မုၢ်လၢ်တမံၤဘၣ်တမံၤ, ကမ့ၢ်တၢ်လၢဘၣ်ကစၢ်သးဘိယွၤအသး, ဒီးကဟဲစိာ်န့ၢ်တၢ်သူၣ်မံသးမုာ်တၢ်သူၣ်ခုသးခု, ဃုာ်ဒီးမိၢ်ပၢ်ဒီပုၢ်ဒီဝဲၢ်လၢဘၣ်ထွဲဒီးကိးဂၤဒဲး, ကပှဲၤဒီးဂံၢ်ဘါအိၣ်ဆူၣ်အိၣ်ချ့ ကဘၣ်ဆိၣ်ဂ့ၤဆိၣ်ဝါလၢယွၤတက့ၢ်. တၢ်ဘျုးဒိၣ်မးန့ၣ်လီၤ. ကစၢ်ယွၤဧၢ, ဆိၣ်ဂ့ၤဆိၣ်ဝါဘါထုကဖၣ်စ့ၢ်ကီး လၢတနံၤအံၤပှၤလၢချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. သ့ၣ်နီၣ်လီၤဆီဒၣ်တၢ် ဖိမုၣ်နီၢ်ကျိာ်ဘျုးစ့ဖိ, ဒီးဒ်န့ၣ်အသိးဖိခွါစီၤ ကျိာ်ဘျုးထူဖိ, အဝဲနံၣ်အိၣ်ဖျဲၣ်ဆၢက့ၤပှဲၤထီၣ်ဝဲဒၣ် 2 နံၣ်, မ့ၢ်ဝဲဒၣ်တၢ်စံးဘျုးစံးဖှိၣ်က့ၤကစၢ်ယွၤတၢ်ဘူၣ်တၢ်ဘါအသိး, ပဆၢဂ့ၤဆၢဝါဘါထုကဖၣ်စ့ၢ်ကီး လၢဖိမုၣ်ဖိခွါခံဂၤအံၤ, ဒ်အဝဲသ့ၣ်တဖၣ်ချုးန့ၢ်နံၣ်အိၣ်ဖျဲၣ်ဆၢက့ၤ အိၣ်ဒီးတၢ်စံးဘျုးက့ၤကစၢ်သးဘိယွၤအသိး, ကစၢ်ယွၤကဒုးဒိၣ်ထီၣ်ဘၣ်စ့ၢ်ကီးအီၤ, ကစၢ်ကဆိၣ်ဂ့ၤအီၤ, ဟ့ၣ်ဘၣ်စ့ၢ်ကီးအီၤ တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကမ့ၢ်ဖိနၢ်လိာ်သးဆး, ကမ့ၢ်ပှၤလုၢ်ဒိၣ်ပှ့ၤဒိၣ်, အိၣ်မူတၢ်ဘၣ်ယွၤအသး, ဒီးဘၣ်ဆိၣ်ဂ့ၤဆိၣ်ဝါလၢသးသမူတၢ်လဲၤပူၤဃုာ်ဒီး မိၢ်ပၢ်ဒီပုၢ်ဒီဝဲၢ်လၢဘၣ်ထွဲဒီးကိးဂၤဒဲးစ့ၢ်ကီး, ကဘၣ်ဆိၣ်ဂ့ၤဆိၣ်ဝါအိၣ်ဆူၣ်အိၣ်ချ့, မူမၤလၤကပီၤဘၣ်ဒံးကစၢ်သးဘိယွၤကသ့, ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပပၢ်စီဆှံသးဘိယွၤပကစၢ်လၢမူခိၣ်ဧၢ, နကတဲာ်ကတီၤတၢ်ဆိၣ်ဂ့ၤဆိၣ်ဝါလၢပှၤလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤ, တနီၤန့ၣ်ကမ့ၢ်ဖိသၣ်, တနီၤန့ၣ်မ့ၢ်သးစၢ်, တနီၤန့ၣ်မ့ၢ်မိၢ်ပၢ်, မိၢ်ပၢ်သးစၢ် မိၢ်ပၢ်သးပှၢ်သ့ၣ်တဖၣ်လီၤ. အိၣ်ဒီးဆၢဂ့ၤဆၢဝါဘါထုကဖၣ်စ့ၢ်ကီး လၢတနံၤအံၤပှၤလၢချုးန့ၢ်နံၤအိၣ်ဖျဲၣ်ဆၢက့ၤကိးဂၤဒဲးမ့ၢ်ဂ့ၤ, တလါညါအံၤပှၤလၢချုးန့ၢ်နံၤအိၣ်ဖျဲၣ်ဆၢက့ၤကိးဂၤဒဲးမ့ၢ်ဂ့ၤ, ကအိၣ်ဆူၣ်အိၣ်ချ့ဘၣ်ဆိၣ်ဂ့ၤဆိၣ်ဝါလၢယွၤ, ဒီးဒ်ကစၢ်ဆိၣ်ဂ့ၤတ့ၢ်လံအဝဲသ့ၣ်တဖၣ်, ဒီးလဲၤခီဖျိတ့ၢ်လံမုၢ်နံၤမုၢ်သီသ့ၣ်တဖၣ် ဒ်အနံၣ်အလါဒၣ်ဝဲအသိး, လဲၤခီဖျိဝဲလၢယွၤအတၢ်ဆိၣ်ဂ့ၤယွၤအဘျုးအဖှိၣ်, ဂံၢ်ထီၣ်ယွၤအဘျုးအဖှိၣ်တၢ်ဆိၣ်ဂ့ၤဒီးအိၣ်မူဒံးတၢ်ဘၣ်ကစၢ်သးဘိယွၤအသး, ဒီးကလဲၤခီဖျိကဒီးမုၢ်နံၤမုၢ်သီဆူညါစ့ၢ်ကီး, လၢယွၤအတၢ်ဆိၣ်ဂ့ၤအဃိန့ၣ်န့ၣ်ဒီး, ကမ့ၢ်ပှၤသ့ၣ်တဖၣ်လၢဂံၢ်ထီၣ်က့ၤတၢ်ဘျုးတၢ်ဆိၣ်ဂ့ၤဒီး, စံးဘျုးစံးထီၣ်ပတြၢၤမူမၤလၤကပီၤကစၢ်ယွၤ, လၢသးသမူတၢ်လၢပူၤကသ့န့ၣ် မၤစၢၤန့ၣ်တက့ၢ်. ပှၤလၢချုးန့ၢ်စ့ၢ်ကီးဝဲဒၣ်တၢ်တ့တၢ်ဖျီအနံၣ်သးခု, မုၢ်နံၤဒ်သိးအံၤစ့ၢ်ကီး, ဟံၣ်ဖိဃီဖိဒူၣ်ဖိထၢဖိတဖၣ်, ကဘၣ်ဆိၣ်ဂ့ၤဆိၣ်ဝါလၢယွၤအိၣ်ဆူၣ်အိၣ်ချ့, ဒီးတဘျီဃီဒ်ကစၢ်ယွၤဆိၣ်ဂ့ၤတ့ၢ်လံဟံၣ်ဖိဃီဖိတဖၣ်, ဒီးဘၣ်ဆိၣ်ဂ့ၤဆိၣ်ဝါလၢယွၤအသိးန့ၣ်ဒီး, မုၢ်နံၤမုၢ်သီလၢလဲၤခီဖျိတ့ၢ်လံဝဲလၢယွၤအတၢ်ဆိၣ်ယွၤအဘျုးအဖှိၣ်သတးဒီး, ကလဲၤခီဖျိကဒီးနံၣ်သီလါသီမုၢ်နံၤမုၢ်သီဆူညါစ့ၢ်ကီး, ဒ်သူၣ်ထီၣ်တ့ၢ်လံခရံာ်ဖိဟံၣ်ဖိဃီဖိဒူၣ်ဖိထၢဖိတဒူၣ်ဘၣ်တဒူၣ်တဂၤဘၣ်တဂၤအသိး, ကဘၣ်ဆိၣ်ဂ့ၤဆိၣ်ဝါလၢယွၤ, ဒီးကဂံၢ်ထီၣ်က့ၤတၢ်ဘျုးတၢ်ဆိၣ်ဂ့ၤ, မူမၤလၤကပီၤဘၣ်ဒံးကစၢ်သးဘိယွၤ, လၢသးသမူတၢ်လဲၤပူၤကသ့န့ၣ်ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. စံးဘျုးကစၢ်ယွၤလၢဆိၣ်ဂ့ၤက့ၤဝဲဒၣ်, တနံၤအံၤဒ်မ့ၢ်ဝဲဒၣ်, ခတးခိၣ်နၢ်သရၣ်သရၣ်မုၣ်သ့ၣ်တဖၣ်, လၢတၢ်မၤသကိးတၢ်အသိးန့ၣ်ဒီး, ပစံးဘျုးကစၢ်ယွၤလၢဆိၣ်ဂ့ၤက့ၤဝဲဒၣ်, ပပုၢ်ဒ့မုၣ်သရၣ်မုၣ်ဒါနီၢ်ကစၢ်ဒၣ်ဝဲ, ဒ်မ့ၢ်ခိၣ်နၢ်တဂၤလၢဟ့ၣ်လီၤတ့ၢ်လံအသး, ဒီးပာ်စီဆှံတ့ၢ်လံအတၢ်သ့တၢ်လၢ်ဒီး, တၢ်လၢအဝဲမၤဝဲသ့လၢတၢ်သးခုကစီၣ်တၢ်ဖံးတၢ်မၤအပူၤ တမ့ၢ်ပှၤလၢဟ့ၣ်ဝဲဒၣ်တၢ်အဃၣ်ဘၣ်. အဝဲကျဲးစၢးဝဲ, ဟ့ၣ်လီၤအသးမ့ၢ်အိၣ်ဒီးနီၢ်ခိတၢ်ဆူးတၢ်ဆါတၢ်ဂံၢ်စၢ်ဘါစၢ်အါမံၤအါမံၤ, ဘၣ်တူၢ်ဘၣ်လဲၤခီဖျိဝဲဘၣ်ဆၣ်သနာ်က့ဒီး, မ့ၢ်ပှၤတဂၤလၢဂုာ်ကျဲးစၢးဝဲ, ဒီးတဘျီဃီန့ၣ် မၤလၤကပီၤကစၢ်သးဘိယွၤအဂ့ၤဒီးအဂ့ၤကတၢၢ်အသိး, ကစၢ်ယွၤကမၤဘျါက့ၤအတၢ်ဆူးတၢ်ဆါကိးမံၤဒဲး, ကစၢ်သးဘိယွၤကဆိၣ်ဂ့ၤဒံးအီၤဒီးကဆှၢဒံးအီၤသးသမူတၢ်လဲၤခါဆူညါ, ဒီးတဘျီဃီတၢ်လၢမၤဝဲဒၣ် လၢယွၤအလၤကပီၤအဂီၢ်တမံၤဘၣ်တမံၤစ့ၢ်ကီးန့ၣ်ဒီး, ကကဲထီၣ်စ့ၢ်ကီးဒံးပှၤအုၣ်သးအဂ့ၤကတၢၢ် လၢယွၤအလၤကပီၤအဂီၢ်, ကစၢ်ယွၤကသူဒံးအီၤ ဆိးကါဒံးအီၤ ဆိၣ်ဂ့ၤဒံးအီၤ ဒီးဟ့ၣ်ဒံးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢသးသမူတၢ်လဲၤခါဆူညါ မုၢ်နံၤမုၢ်သီလၢကဘၣ်လဲၤခီဖျိဒံးဝဲတက့ၢ်. ဖိမုၣ်ဖိခံဂၤလၢကစၢ်ယွၤဆိၣ်ဒီးဟ့ၣ်န့ၢ်သါအီၤ, တၢ်သ့တၢ်လၢ်လၢကစၢ်ယွၤဟ့ၣ်အီၤစ့ၢ်ကီး ဒိးသူသးမၤလၤကပီၤတ့ၢ်လံကစၢ်သးဘိယွၤအသိး, ကစၢ်ယွၤကဆိၣ်ဂ့ၤအီၤ ဒ်မ့ၢ်ပှၤမၤလိတၢ်ကၠိဖိသ့ၣ်တဖၣ်အသိး, ကကျဲးစၢးတၢ်အဂ့ၤကတၢၢ်မုၢ်တနံၤ, ကကဲထီၣ်စ့ၢ်ကီးပှၤကူၣ်ဘၣ်ကူၣ်သ့ပှၤခိၣ်ပှၤနၢ်, ပှၤလုၢ်ဒိၣ်ပှ့ၤဒိၣ်ကသ့န့ၣ် မၤစၢၤန့ၣ်တက့ၢ်. မံၤပှၢ်ခံနဲဒီပုၢ်ဒီဝဲၢ်လၢဘၣ်ထွဲဒီးကိးဒူၣ်ကိးဂၤဒဲးစ့ၢ်ကီး, တနီၤလၢတၢ်သးခုကစီၣ်တၢ်ဖံးတၢ်မၤအပူၤ, တနီၤဒ်မ့ၢ်ပှၤလၢဖံးအီၣ်မၤအီၣ်တၢ် လၢတၢ်လုၢ်အီၣ်နီၢ်ခိသးသမူတၢ်ဖံးတၢ်မၤလၢမ့ၢ်ဝဲဒၣ် အသ့ၣ်ပှၢ်ကဆီကျါတၢ်ဖံးတၢ်မၤအသိး, ကစၢ်ယွၤကကွၢ်က့ၤဆိၣ်ဂ့ၤဆိၣ်ဝါက့ၤအီၤကိးဒူၣ်ကိးဂၤဒဲး, ကပှဲၤဒီးဂံၢ်ဘါအိၣ်ဆူၣ်အိၣ်ချ့ ကဘၣ်ဆိၣ်ဂ့ၤဆိၣ်ဝါလၢယွၤ, မူဒီးမၤလၤကပီၤဘၣ်ဒံးကစၢ်သးဘိယွၤကသ့, မၤစၢၤဆိၣ်ဂ့ၤက့ၤန့ၣ်တက့ၢ်. စံးဘျုးက့ၤကစၢ်သးဘိယွၤအဘျုးအဖှိၣ်ဒိၣ်မးလၢဆိၣ်ဂ့ၤက့ၤဝဲဒၣ် ပခတးအခိၣ်အနၢ်သ့ၣ်တဖၣ်လၢတၢ်မၤသကိးတၢ်, ပဖံးမၤကဲနီၢ်ကစၢ်ဒၣ်ဝဲ, ပသ့ၣ်ညါလၢအဝဲအခီၣ်န့ၣ်န့ၣ်ဒီး ဘၣ်တၢ်ကွဲးကါအီၤဝံၤလံ, ဒီးပသ့ၣ်ညါလၢထူၣ်ဖျဲးဃံကွဲးခဲလၢာ်ကဘၣ်လီၤဘၣ်စးဝဲ, ပူၤလီၢ်ပူၤကျဲသ့ၣ်တဖၣ်တၢ်အဃုာ်ဃာ်သုတနုာ်လီၤတဂ့ၤ, ခီဖျိလၢယွၤအဘျုးအဖှိၣ်တၢ်ဆိၣ်ဂ့ၤအဃိန့ၣ်န့ၣ်ဒီး ကဘၣ်အိၣ်ဘှံးအိၣ်သါဝဲ, ဒီးတဘျီဃီမၤဘျါက့ၤဝဲဒၣ်အပူၤလီၢ်ပူၤကျဲသ့ၣ်တဖၣ်အဃိဒီး ယွၤပကစၢ်ကဆိၣ်ဂ့ၤအီၤ, ကတဲာ်ကတီၤက့ၤကသံၣ်ကသီလၢအဂီၢ် ဒီးခီဖျိလၢယွၤအဘျုးအဖှိၣ်အဃိန့ၣ်ဒီး အခီၣ်လၢ ဘၣ်ကွဲးဘၣ်ကါဝဲစ့ၢ်ကီးန့ၣ်ဒီး ထူၣ်ဖျဲးဃံကွဲးခဲလၢာ်ကဘၣ်လီၤဘၣ်စးက့ၤဝဲ, ဒီးကစၢ်သးဘိယွၤကမၤပှဲၤက့ၤ တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢအလိၤကြၢးဒီးအီၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးပပုၢ်ဒ့မုၣ် သရၣ်မုၣ်ထံဆၢနီၢ်ကစၢ်ဒၣ်ဝဲလီၤ. ကစၢ်ယွၤကဆိၣ်ဂ့ၤက့ၤအီၤ, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တက့ၢ်. လၢတၢ်သးခုကစီၣ်တၢ်ဖံးတၢ်မၤအပူၤ, သးသုတလီၤဘှါတဂ့ၤ, ကမ့ၢ်ဖိတဂၤလၢ ဟ့ၣ်လီၤပာ်စီဆှံအါထီၣ်အသး, မၤလၤမၤကပီၤဘၣ်ဒံးကစၢ်သးဘိယွၤ, မၤဘၣ်ဒံးယွၤတၢ်သးခုကစီၣ်တၢ်ဖံးတၢ်မၤအါအါ, မ့ၢ်မၤဝဲကစၢ်ယွၤတၢ်ဖံးတၢ်မၤလၢအနံၣ်တဖၣ်အနံၣ်, လၢ 25 နံၣ် 26 နံၣ်အတီၢ်ပူၤ, လဲၤခီဖျိတ့ၢ်လံဝဲ, မၤတ့ၢ်လံဝဲအဂ့ၤကတၢၢ်အသိးန့ၣ်ဒီး သုတလီၤဘှါတဂ့ၤ, ကဆူၣ်ထီၣ်ယိာ်ထီၣ် လၢတၢ်မၤလၤကပီၤကစၢ်အါန့ၢ်ဒံးအလီၢ်, ဒီးတဘျီဃီန့ၣ်န့ၣ်ဒီး ကကျဲးစၢးဟ့ၣ်ဆၢဟ့ၣ်ကတီၢ်လၢတၢ်မၤလၤကပီၤဒံးကစၢ်သးဘိယွၤ, မၤဘၣ်ဒံးယွၤအတၢ်ဖံးတၢ်မၤ, ဒီးကဲထီၣ်ဘၣ်စ့ၢ်ကီးဒံးပှၤအုၣ်သးအဂ့ၤကတၢၢ် လၢသးသမူတၢ်လဲၤပူၤကသ့, ဆိၣ်ဂ့ၤက့ၤအီၤ, ဆိၣ်ဂ့ၤက့ၤအဝၤသးဘိမ့ၢ်ဂ့ၤ, ဖိမုၣ်ဖိခွါလၢကစၢ်ယွၤဆိၣ်ဒီးဟ့ၣ်နၤသါခံဂၤမ့ၢ်ဂ့ၤ, ကအိၣ်ဆူၣ်အိၣ်ချ့ဘၣ်ဆိၣ်ဂ့ၤဆိၣ်ဝါလၢယွၤကိးဂၤဒဲးကသ့န့ၣ် မၤစၢၤန့ၣ်တက့ၢ်. ဒ်န့ၣ်အသိးဖိမုၣ်သရၣ်မုၣ်စ့ဖီနီၢ်ကစၢ်ဒၣ်ဝဲဒ်မ့ၢ်ပှၤသးစၢ်ပှၤသဘျ့တဂၤအသိး, လၢနဘီနမုၢ်တၢ်သးခုကစီၣ်တၢ်ဖံးတၢ်မၤ, မၤလၤကပီၤတ့ၢ်လံကစၢ်သးဘိယွၤဟ့ၣ်တၢ်အဂ့ၤကတၢၢ်အသိး, တၢ်တိာ်တၢ်မုၢ်လၢ်ကိးမံၤဒဲး ကမ့ၢ်တၢ်ဟဲခီဖျိကစၢ်သးဘိယွၤအအိၣ်, ဒီးကစၢ်ကဆိၣ်ဂ့ၤဆိၣ်ဝါက့ၤ အတၢ်တိာ်တၢ်မုၢ်လၢ်တမံၤဘၣ်တမံၤကလၢထီၣ်ပှဲၤ ထီၣ်ဝဲ, ဒီးတဘျီဃီကသူၣ်ထီၣ်ဘၣ်စ့ၢ်ကီးဟံၣ်ဃီဒ်ခရံာ်ဖိဟံၣ်ဖိဃီဖိဒူၣ်ဖိထၢဖိလၢအလၢပှဲၤဒီးတၢ်စီတၢ်ဆှံအကျဲကသ့ ဆိၣ်ဂ့ၤက့ၤအီၤတက့ၢ်. ဒ်န့ၣ်အသိးလီၤ လၢတၢ်မၤသကိးတၢ်ပသ့ၣ်ညါလၢ ပအိၣ်စ့ၢ်ကီးဒီးပဖိမုၣ်သရၣ်မုၣ်ဖီကဘိၣ်မ့ၢ်ဂ့ၤ, ဒ်န့ၣ်အသိးပ ပုၢ်ဒ့မုၣ်ဆိၣ်ဘိပိာ်မ့ၢ်ဂ့ၤ, ဒီးပှၤမၤသကိးတၢ် ဒ်အမ့ၢ်ဝဲဒၣ် ပပုၢ်ဒ့မုၣ်ဘီၡံမ့ၢ်ဂ့ၤ, မၤမူလ့သ့ၣ်တဖၣ်မ့ၢ်ဂ့ၤ, ဒ်မ့ၢ်ခးတၢ်အခိၣ်အနၢ်သ့ၣ်တဖၣ်, ဒီးပပုၢ်ဒ့မုၣ်ဒံဒံသ့ၣ်တဖၣ်, အဝဲသ့ၣ်တဖၣ်စ့ၢ်ကီးန့ၣ်ဒီး ပာ်ဖှိၣ်ထီၣ်သကိးသးမၤသကိးတၢ်, ပသ့ၣ်ညါလၢ အိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိးတၢ်နၢ်ပၢၢ်လိာ်သကိးသး, ဟ့ၣ်ဂံၢ်ဟ့ၣ်ဘါလိာ်သကိးသး, မူသကိးလဲၤသကိးထွဲဘၣ်ထွဲဘၣ်အဃိဒီး, ပခးတၢ်အံၤန့ၣ်မူဒီးလဲၤဒံးတၢ်အဃိဒီး ပစံးဘျုးကစၢ်အဘျုးဖးဒိၣ်မးန့ၣ်လီၤ. ဆိၣ်ဂ့ၤက့ၤဖိမုၣ်ဖိခွါဆံးသ့ၣ်တဖၣ်ကိးဂၤဒဲးလၢတၢ်မၤလိမၤဒိးအပူၤစ့ၢ်ကီးန့ၣ်တက့ၢ်. ဒ်မ့ၢ်ပှၤမၤလိတၢ်သ့ၣ်တဖၣ်အသိးန့ၣ်န့ၣ်ဒီး လၢနီၢ်ခိတၢ်ကူၣ်ဘၣ်ကူၣ်သ့မ့ၢ်ဂ့ၤ, လၢတၢ်မၤလိမၤဒိး ဒ်အမ့ၢ်ဝဲဒၣ်တၢ်ဒ့တၢ်အူတၢ် သူၣ်ဝံၣ်သးဆၢစံးထီၣ်ပတြၢၤမၤလၤကပီၤကစၢ်ယွၤမ့ၢ်ဂ့ၤ, ဟ့ၣ်ထီၣ်တၢ်အဂ့ၤကတၢၢ်အသိး ကစၢ်ယွၤကဆိၣ်ဂ့ၤဆိၣ်ဝါက့ၤ ကစၢ်ယွၤအကလုၢ်ကထါလၢ ဘၣ်တၢ်သူၣ်လီၤဖှံလီၤလၢအဝဲသ့ၣ်တဖၣ်အပူၤ တဂၤဘၣ်တဂၤ ကသူၣ်ထီၣ်သးထီၣ်မဲထီၣ် မုၢ်တနံၤကကဲထီၣ်ဘၣ်စ့ၢ်ကီး ပှၤကူၣ်ဘၣ်ကူၣ်သ့ ပှၤခိၣ်ပှၤနၢ် ပှၤလုၢ်ဒိၣ်ပှ့ၤဒိၣ် မၤလၤမၤကပီၤဘၣ်ဒံးကစၢ်သးဘိယွၤ လၢအသးသမူတၢ်လဲၤပူၤကသ့န့ၣ် ပလိၣ်ဘၣ်စ့ၢ်ကီးကစၢ်အတၢ်ဆိၣ်ဂ့ၤန့ၣ်လီၤ. ဒ်န့ၣ်အသိးဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ပတီဘျီကၠိအတၢ်လဲၤလီၤလၢယွၤအဘျုးဖးတၢ်ဆိၣ်ဂ့ၤအဃိဒီး ပသရၣ်မုၣ်သ့ၣ်တဖၣ်မူသကိးမၤသကိးတ့ၢ်လံ, ဘၣ်ထွဲဒီးကၠိဖိမိၢ်ပၢ်သ့ၣ်တဖၣ် ဘၣ်ထွဲဒီးတီဘျီကၠိဖိကိးဂၤဒဲး ကအိၣ်ဆူၣ်အိၣ်ချ့ဘၣ်ဆိၣ်ဂ့ၤဆိၣ်ဝါလၢယွၤ, ဒီးဖိမုၣ်ဖိခွါသ့ၣ်တဖၣ်စ့ၢ်ကီး ကဒိးန့ၢ်ဘၣ်စ့ၢ်ကီးတၢ်ကူၣ်ဘၣ်ကူၣ်သ့ လၢနီၢ်ခိနီၢ်သး, ဒီးတဘျီဃီအတၢ်ဒိၣ်ထီၣ်စ့ၢ်ကီးန့ၣ် လၢယွၤအဘျုးဖးတၢ်ဆိၣ်ဂ့ၤအဃိဒီး တနံၣ်အတၢ်လဲၤခီဖျိ လၢတၢ်မၤလိမၤဒိးအပူၤ ကပူၤဖျဲးဒီးတၢ်ဘၣ်ဒိဘၣ်ထံးတၢ်ဆူးတၢ်ဆါ တၢ်တြီမၤတၢ်ကိးက့ၢ်ဂီၤဒဲး လၢယွၤအဘျုးဖးအဃိဒီး ကလဲၤခီဖျိဘၣ်ဝဲတုၤလၢနံၣ်ကတၢၢ်ဒၣ်လဲာ် ကပျၢ်ဘၣ်ကၠိဂ့ၤဂ့ၤဘၣ်ဘၣ်အဂီၢ်ကသ့ ပလိၣ်ဘၣ်စ့ၢ်ကီးဒ်ကစၢ်သးဘိယွၤအတၢ်ဆိၣ်ဂ့ၤန့ၣ်လီၤ. တနံၤအံၤပအိၣ်စ့ၢ်ကီးဒံးဒီး တၢ်အိၣ်ဖှိၣ်အတၢ်ထုကဖၣ် လၢတၢ်ဘိၣ်ဘံက့ၤဝဲဒၣ်တၢ်အိၣ်ဖှိၣ်ဖိတဂၤဘၣ်တဂၤအသိး ဆိၣ်ဂ့ၤက့ၤ ပတၢ်အိၣ်ဖှိၣ်ခိၣ်နၢ်တဂၤဒီးကိးဒံနီၢ်ဂၤဒဲး လၢတၢ်ရ့လိာ်မုာ်သကိးသးလၢတၢ်ထုကဖၣ် တၢ်ဘၣ်ထွဲလိာ်သကိးသးတဂၤဘၣ်တဂၤ ခီဖျိလၢယွၤအဘျုးဖးအဃိန့ၣ်ဒီး ကဲစရီန့ၣ် တၢ်အိၣ်ဖှိၣ်ခိၣ်နၢ်ကိးဂၤဒဲး တၢ်သူၣ်မံသးမုာ်တၢ်သူၣ်ခုသးခု မူသကိးမၤသကိးတၢ်ထွဲဘၣ်ထွဲဘၣ်လၢကစၢ်အဘီအမုၢ်တၢ်သးခုကစီၣ် ခရံာ်တၢ်အိၣ်ဖှိၣ်တၢ်ဒိၣ်ထီၣ်ထီထီၣ်ခါဆူညါကသ့မၤစၢၤန့ၣ်တက့ၢ်. ဟါခီအိၣ်စ့ၢ်ကီးဒီး သူၣ်ဘီၣ်သးစၢ်သ့ၣ်တဖၣ် လၢကမၤလိစ့ၢ်ကီးယွၤအကလုၢ်ကထါစ့ၢ်ကီးန့ၣ်လီၤ. ဆိၣ်ဂ့ၤက့ၤဖိမုၣ်ဖိခွါသူၣ်ဘီၣ်သးစၢ်ကိးဂၤဒဲးတက့ၢ်. ဟ့ၣ်ဘၣ်စ့ၢ်ကီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တက့ၢ်. ဒ်ပူၤဖျဲးဒီးမုၣ်ကီၤလံၢ်တၢ်လ့ပစီ ထံကီၢ်တၢ်တြီမၤတၢ် တၢ်ကိၢ်တၢ်ဂီၤ တၢ်ဆူးတၢ်ဆါ တၢ်ဘၣ်ယိၣ်သးအကလုာ်ကလုာ်တက့ၢ်. တၢ်ဆၢကတီၢ်လုၢ်ဒိၣ်ပှ့ၤဒိၣ်ဒ်သိးအံၤန့ၣ်န့ၣ်ဒီး ကမ့ၢ်ပှၤလၢပှ့ၤက့ၤဝဲဒီးကကျဲးစၢးဝဲ ဒီးမၤလိကစၢ်ယွၤအကလုၢ်ကထါ ဒီးကဒိၣ်တုာ်ခိၣ်ပှဲၤလၢနီၢ်ခိနီၢ်သး ကမ့ၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်တဖၣ်လၢအစိၤအဆၢကတီၢ်တက့ၢ်. သ့ၣ်နီၣ်လီၤဆီဒၣ်တၢ်ဖိမုၣ်ဖိခွါသူၣ်ဘီၣ်သးစၢ်တနီၤ လၢအလဲၤမၤလိတၢ်လၢ ကီၢ်ဆၢမ့ၢ်ဂ့ၤ, လၢတၢ်လီၢ်အဂုၤအဂၤသ့ၣ်တဖၣ်မ့ၢ်ဂ့ၤ, ကမ့ၢ်ဖိခွါသးစၢ်ဖိမုၣ်သးစၢ်သ့ၣ်တဖၣ် လၢပာ်ဒိၣ်ယွၤသန့ၤသးလၢကစၢ်, ဒီးဖဲအဝဲသ့ၣ်တဖၣ် ဃုတၢ်ကူၣ်ဘၣ်ကူၣ်သ့အဆၢကတီၢ်န့ၣ် သုတမၤလၢအဂီၢ်ကလီကလီတၢ်ဆၢကတီၢ်တဂ့ၤ, မိၢ်ပၢ်ဒီပုၢ်ဒီဝဲၢ်လၢဘၣ်ထွဲဒီးအီၤကိးဂၤဒဲးလၢတၢ်မၤသကိးတၢ် စ့ၢ်ကီးန့ၣ်န့ၣ်ဒီး ကစၢ်ယွၤကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအီၤသ့ၣ်တဖၣ်, ကအိၣ်ဆူၣ်အိၣ်ချ့ဘၣ်ဆိၣ်ဂ့ၤဆိၣ်ဝါလၢယွၤ, ဒီးကမၤလိမၤဒိးဘၣ်တၢ်, ဖိမုၣ်ဖိခွါသ့ၣ်တဖၣ်ကမၤလိမၤဒိးဘၣ်တၢ်အဂ့ၤဒီးအဂ့ၤကတၢၢ် တုၤလၢနံၣ်ကတၢၢ်ဒၣ်လဲာ်ကသ့န့ၣ် ပလိၣ်ဘၣ်စ့ၢ်ကီးကစၢ်အတၢ်မၤစၢၤန့ၣ်လီၤ. သ့ၣ်နီၣ်လီၤဆီဒၣ်တၢ်ဒ်သူၣ်ဘီၣ်သးစၢ်တနီၤ လၢလံာ်လူၢ်ကျူစါ လူၤဖဲသးမၤဖဲတၢ်အူတၢ်အီၣ်တၢ် လီၤဃံၤလီၤကနူၤသ့ၣ်တဖၣ်စ့ၢ်ကီး အိၣ်ဒံးဝဲဒၣ်အါမးအသိးန့ၣ်ဒီး သူၣ်ဘီၣ်သးစၢ်လၢအလိာ်ခိၣ်လိာ်ကွဲကဲဒီး တၢ်ဆၢကတီၢ်လၢာ်ကွံာ်န့ၢ်အီၤတသီဘၣ်တသီအိၣ်ဒံးဝဲဒၣ်အါမးစ့ၢ်ကီးန့ၣ်လီၤ. ဘါထုကဖၣ်ဆၢဂ့ၤဆၢဝါစ့ၢ်ကီး ဖိမုၣ်ဖိခွါသူၣ်ဘီၣ်သးစၢ်သ့ၣ်တဖၣ်လၢအဟါမၢ်လၢ နုာ်လီၤဘၣ်ဆူ မုၣ်ကီၤလံၢ်ပျံၤသကွီၤတၢ်စၢဃာ် တၢ်လ့ပစီအပူၤဒ်သိးအံၤသ့ၣ်တဖၣ်စ့ၢ်ကီး ကစၢ်ယွၤကဒုးထူၣ်ဖျဲးထီၣ်က့ၤအဝဲသ့ၣ်တဖၣ်, ဒီးအဝဲသ့ၣ်တဖၣ်စ့ၢ်ကီး ဒ်သိးကထူၣ်ဖျဲးထီၣ်က့ၤန့ၣ်န့ၣ်ဒီး မ့တမ့ၢ်လၢကစၢ်ယွၤအဂံၢ်ဘါ, မ့တမ့ၢ်လၢမုၢ်လၢ်လၢကစၢ်ယွၤ, သန့ၤသးလၢကစၢ်သးဘိယွၤန့ၣ်ဒီး ထုးထီၣ်ကွံာ်အသး လၢအနီၢ်ကစၢ်ဒၣ်ဝဲတသ့တန့ၢ်ဘၣ်. အဃိဒီးပဃ့ကညးသပှၢ်ပှၢ်လၢကစၢ်ကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါလၢဖိမုၣ်ဖိခွါ သူၣ်ဘီၣ်သးစၢ်ဒ်သိးအံၤသ့ၣ်တဖၣ်ဂံၢ်စၢ်ဘါစၢ်ဘၣ်သနာ်က့ဒီး ကစၢ်ယွၤကွၢ်ပှၤအသး အဃိန့ၣ်န့ၣ်ဒီး အဝဲသ့ၣ်တဖၣ်အသူၣ်အသးတၢ်ဆိကမိၣ်ဆိကမးသ့ၣ်တဖၣ် ကလဲလိာ်က့ၤဝဲ, ဒီးကသ့စူးကွံာ်ညိကွံာ်ဟးဆှဲးပာ်တ့ၢ်ကွံာ် တၢ်လၢအတကြၢးတဘၣ်သ့ၣ်တဖၣ်, တၢ်လ့ပစီတၢ်မၤကွၢ်သ့ၣ်တဖၣ်အံၤန့ၣ်န့ၣ်ဒီး ကမၤနၢၤဝဲလၢယွၤအဂံၢ်ဘါ, ဒီးကဃၣ်လိာ်က့ၤအသး ပီၢ်ယၢ်လီၤက့ၤအသး ဒီးဟဲက့ၤက့ၤဆူကစၢ်အအိၣ်ကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. တၢ်ဘျုးဒိၣ်မးလီၤကစၢ်, ဒ်န့ၣ်အသိးဟါခီ အိၣ်စ့ၢ်ကီးဒီးတၢ်မၤလိလံာ်စီဆှံလၢ ကရူၢ်စ့ၢ်ကီးန့ၣ်လီၤ. လၢဖဲညါကနဲထူၣ်မီၤဟံၣ် အဃိဒီးဆိၣ်ဂ့ၤဘၣ်စ့ၢ်ကီးဒ်ကရူၢ်ဖိလံၤကိးဂၤဒဲးလၢတၢ်ဟဲဒီးမၤလိတၢ်ကိးဂၤဒဲးစ့ၢ်ကီး ကအိၣ်ဆူၣ်အိၣ်ချ့ဘၣ်ဆိၣ်ဂ့ၤဆိၣ်ဝါ ဆၢအီၣ်ဆၢဒိကနၣ်စ့ၢ်ကီး ယွၤအကလုၢ်ကထါလၢ ကဒိးန့ၢ်ဘၣ်စ့ၢ်ကီးသးအတၢ်ဂံၢ်တၢ်ဘါကသ့န့ၣ် မၤစၢၤန့ၣ်တက့ၢ်. ပသရၣ်ဒိၣ်နီၢ်ကစၢ်ဒၣ်ဝဲလၢတၢ်သးခုကစီၣ်တၢ်ဖံးတၢ်မၤအပူၤ ဒ်ခိၣ်နၢ်တဂၤအသိး တၢ်လၢထံၣ်ဝဲလၢလိၣ် လၢတၢ်သးခုကစီၣ်ဒီးတၢ်အိၣ်ဖှိၣ်တၢ်ဒိၣ်ထီၣ်ထၢထီၣ်အဂီၢ်န့ၣ်န့ၣ်ဒီး ဂုာ်ကျဲးစၢးပှ့ၤက့ၤတၢ်ဆၢကတီၢ် ဒီးတၢ်ဆၢကတီၢ်လၢအဝဲ မၤဒိးန့ၢ်ဘၣ်ဝဲသ့ၣ်တဖၣ်န့ၣ်ဒီး တမၤဝဲ တသူဝဲကလီကလီဘၣ်, ကျဲးစၢးကျဲၤလီၤဝဲဒၣ်တမံၤဘၣ်တမံၤ တခါဘၣ်တခါဒ်အလီၢ်ဝဲဒၣ်အသိးအဃိန့ၣ်ဒီး ပသ့ၣ်ညါလၢအိၣ်စ့ၢ်ကီးဒီး ကရူၢ်တၢ်မၤလိလံာ်စီဆှံအသိးန့ၣ်ဒီး ကစၢ်ယွၤကဆိၣ်ဂ့ၤဆိၣ်ဝါက့ၤအီၤ, ကစၢ်ကဖှူဝဲလၢကစၢ်သးမုာ်စီဆှံ, ယွၤအကလုၢ်ကထါလၢအိၣ်ကတဲာ်ကတီၤ လၢကဟ့ၣ်ခီဟ့ၣ်နီၤစ့ၢ်ကီးဝဲဒၣ်ကရူၢ်ဖိလံၤသ့ၣ်တဖၣ်စ့ၢ်ကီး ကမ့ၢ်ဒၣ်ဝဲသးမုာ်စီဆှံအစိကမီၤဟဲကဘျၢကစၢ်သးဘိယွၤအအိၣ်, ဒီးတဘျီဃီ ကဒိးန့ၢ်ဘၣ်စ့ၢ်ကီး တၢ်သူၣ်မံသးမုာ်တၢ်အိၣ်ဆူၣ်အိၣ်ချ့ဘၣ်ဆိၣ်ဂ့ၤဆိၣ်ဝါလၢယွၤတက့ၢ်. တနံၤအံၤစ့ၢ်ကီး ခီဖျိလၢယွၤအတၢ်ဆိၣ်ဂ့ၤအဃိဒီး အိၣ်စ့ၢ်ကီးဒီးတၢ်စံးဘျုးစံးဖှိၣ်တၢ်ဘူၣ်တၢ်ဘါဖးဒိၣ်ဖးဒိၣ် ခီဖျိလၢ အချုးန့ၢ်ဝဲဒၣ် နံၣ်သးခု နံၣ်သးခု လၢအိၣ်ဖျဲၣ်ထီၣ်ဘၣ်ဝဲဒၣ် လၢထံ ပှဲၤထီၣ်ဝဲဒၣ် 13 နံၣ် တနံၤညါအံၤအသိးန့ၣ်န့ၣ်ဒီး အိၣ်စ့ၢ်ကီးဒီးတၢ်စံးဘျုးစံးဖှိၣ်တၢ်ဘူၣ်တၢ်ဘါစ့ၢ်ကီးန့ၣ်လီၤ. ပှၤဘၣ်မူဘၣ်ဒါတဂၤဒီးကိးဒံနီၢ်ဂၤဒဲး ခီဖျိလၢယွၤအဘျုးဖှိၣ်တၢ်ဆိၣ်ဂ့ၤအဃိန့ၣ်ဒီး တၢ်စံးဘျုးစံးဖှိၣ်တၢ်ဘူၣ်တၢ်ဘါတဘျီညါအံၤစ့ၢ်ကီး ကစၢ်သးဘိယွၤကအိၣ်ဒီးပှၤဆိၣ်ဂ့ၤက့ၤပှၤ လၢယွၤအတၢ်ဆိၣ်ဂ့ၤအဃိန့ၣ်န့ၣ်ဒီး ပှၤလၢမၤသကိးတၢ်ခိၣ်နၢ်သရၣ်သမါ ပှၤမၤသကိးတၢ်ကိးဂၤဒဲး ကဒိးန့ၢ်ဘၣ်တၢ်သးမံသးမုာ်တၢ်သူၣ်ခုသးခု ဟ့ၣ်ခီဟ့ၣ်နီၤဘၣ်ယွၤအကလုၢ်ကထါ အိၣ်ဒီးတၢ်ထုကဖၣ်သူၣ်ပှၢ်ကညး တၢ်သးအိၣ်စံးထီၣ်ပတြၢၤမၤလၤကပီၤကစၢ်သးဘိယွၤ ဒီးတၢ်ရဲၣ်တၢ်ကျဲၤတမံၤဘၣ်တမံၤန့ၣ်ဒီး ကမ့ၢ်ဒၣ်လၢကစၢ်သးဘိယွၤအလၤကပီၤအဂီၢ်ကသ့ ပလိၣ်ဘၣ်စ့ၢ်ကီးကစၢ်သးဘိယွၤအတၢ်ဆိၣ်ဂ့ၤဒီးဘါထုကဖၣ်ဆိဒီး အးလီၤဆူစ့ၢ်ကီးပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤဆူကစၢ်သးဘိယွၤအစုပူၤစ့ၢ်ကီးန့ၣ်လီၤ. ကစၢ်ယွၤဧၢ, နဆိၣ်ဂ့ၤတ့ၢ်လံပသရၣ်မုၣ်လၢတၢ်မၤသကိးတၢ် ဒီးမူဒီးလဲၤသကိးတ့ၢ်လံ အသိးန့ၣ်ဒီးကစၢ်ယွၤကဆိၣ်ဂ့ၤဒံးပသရၣ်မုၣ် ဟ့ၣ်ဘၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်ကူၣ်ထီၣ်ဖးလီၤဆိကမိၣ်ဆိကမးတၢ်သုးတၢ်ကျဲၤတမံၤလၢ်လၢ် လၢခရံာ်ဘီမုၢ်တၢ်သးခုကစီၣ်တၢ်ဒိၣ်ထီၣ်ထၢထီၣ်အဂီၢ်စ့ၢ်ကီးန့ၣ်ဒီး တၢ်ဘၣ်ထွဲဒီး တၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်, တၢ်အိၣ်ဖှိၣ်ခိၣ်နၢ်, ဒီးတၢ်ဘၣ်ထွဲဒီးဖိမုၣ်ခွါလၢကၠိကရၢၢ်သ့ၣ်တဖၣ်, ဒီးတၢ်ဘၣ်ထွဲဒီးတၢ်ကဟုကယာ်ကၠိဖိသ့ၣ်တဖၣ်, တၢ်ဘၣ်ထွဲဒီးပဝဲတၢ်မၢဖိတဂၤဘၣ်တဂၤ, တၢ်ဘၣ်ထွဲဒီးဖိလံၤသ့ၣ်တဖၣ် ခီဖျိလၢတၢ်ဟ့ၣ်ခီဟ့ၣ်နီၤဝဲဒၣ်လၢ တၢ်ဒ့တၢ်အူအဂီၢ်ဒီး တဘျီဃီပသ့ၣ်ညါလၢဖိမုၣ်ခွါသ့ၣ်တဖၣ် မၤန့ၢ်ဘၣ်တၢ်ကူၣ်ဘၣ်ကူၣ်သ့တမံၤအံၤန့ၣ်ဒီး မၤလၤကပီၤတ့ၢ်လံကစၢ်သးဘိယွၤဆိၣ်ကါတ့ၢ်လံဝဲအသိးန့ၣ်ဒီး ပထံၣ်ဘၣ်လၢဖိမုၣ်ခွါတနီၤန့ၣ်ဟါမၢ် တဟဲဒီးမၤလၤကပီၤကစၢ်သးဘိယွၤန့ၣ် အိၣ်ဒံးဝဲဒၣ်အဃိဒီး ပမုၢ်လၢ်လၢကစၢ်သးဘိယွၤကဆိၣ်ဂ့ၤဆိၣ်ဝါက့ၤ ဖိမုၣ်ခွါသ့ၣ်တဖၣ်ဒိးန့ၢ်ဘၣ်တၢ်ကူၣ်ဘၣ်ကူၣ်သ့တမံၤအံၤ တၢ်သ့တၢ်လၢ်တမံၤအံၤ ဒီးတဘျီဃီန့ၣ်န့ၣ် သုတမ့ၢ်သူဝဲကလီကလီတဂ့ၤ ကမ့ၢ်ပှၤလၢမၤလၤကပီၤဘၣ်ကစၢ်သးဘိယွၤ ဒီးကဲထီၣ်ဘၣ်စ့ၢ်ကီးဒ်တၢ်အုၣ်သး ကဲထီၣ်ဘၣ်စ့ၢ်ကီးဒ်တၢ်ဆိၣ်ဂ့ၤအကျဲစၢၤ ကဒုးသးခုဝဲဒၣ် ပခိၣ်ပနၢ်လၢဟ့ၣ်ခီဟ့ၣ်နီၤအီၤလၢ တၢ်ဒ့တၢ်အူမ့ၢ်ဂ့ၤ ကဒုးသးခုဘၣ်ကစၢ်ယွၤလၢတ့လီၤပာ်လီၤအီၤ ဒီးမၤလၤကပီၤဘၣ်ကစၢ်သးဘိယွၤဒ်သိးအံၤအဃိဒီး ဖိမုၣ်ဖိခွါကိးဂၤဒဲးစ့ၢ်ကီးန့ၣ် ကသးမံသးမုာ်သးခုဝဲ လၢဟ့ၣ်ထီၣ်ဘၣ်တၢ်အဂ့ၤကတၢၢ် လၢကစၢ်သးဘိယွၤအဘီမုၢ်တၢ်သးခုကစီၣ် ကစၢ်သးဘိယွၤအလၤကပီၤအဂီၢ်ကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပၢ်ယွၤဧၢ, ဒ်နဆိၣ်ဂ့ၤတ့ၢ်လံဝဲဒၣ် ပဖိမုၣ် တၢ်မုၢ်လၢ်အမူမ့ၢ်ဂ့ၤ, တၢ်ထုကဖၣ်အမူမ့ၢ်ဂ့ၤ, ဒိၣ်ထီၣ်လံအဃိဒီးကအိၣ်ဆူၣ်အိၣ်ချ့ဘၣ်ဆိၣ်ဂ့ၤဆိၣ်ဝါလၢယွၤ, ခီဖျိလၢယွၤအဘျုးဖှိၣ်တၢ်ဆိၣ်ဂ့ၤဒီးအမူဖိနီၢ်ကစၢ်ဒၣ်ဝဲ မၤလိတ့ၢ်လံတၢ်လၢတီၤကၠိအသိး တနံၤဘၣ်နံၤတသီဘၣ်တသီကမၤန့ၢ်တၢ်ကူၣ်ဘၣ်ကူၣ်သ့သ့ၣ်တဖၣ် လၢနီၢ်ခိတၢ်ကူၣ်ဘၣ်ကူၣ်သ့မၤန့ၢ်ဝဲအသိး လၢသူၣ်လၢသးစ့ၢ်ကီး မၤန့ၢ်စ့ၢ်ကီးဝဲလီၤ. ပသ့ၣ်ညါလၢဟံၣ်မ့ၢ်ဂ့ၤ လၢကၠိမ့ၢ်ဂ့ၤ အဝဲဒိးန့ၢ်ဘၣ်စ့ၢ်ကီးဝဲဒၣ် တၢ်သိၣ်လိသ့ၣ်တဖၣ် ဒီးကမ့ၢ်တၢ်သိၣ်လိလၢအဂ့ၤ လၢကဟ့ၣ်အီၤတၢ်ကူၣ်ဘၣ်ကူၣ်သ့ ဒီးမုၢ်တနံၤကကဲထီၣ်ဘၣ်စ့ၢ်ကီး ပှၤကူၣ်ဘၣ်ကူၣ်သ့ ပှၤခိၣ်ပှၤနၢ် ပှၤလုၢ်ဒိၣ်ပှ့ၤဒိၣ် မၤလၤကပီၤဘၣ်ဒံးကစၢ်သးဘိယွၤကသ့မၤစၢၤန့ၣ်တက့ၢ်. စံးဘျုးက့ၤကစၢ်သးဘိယွၤဒိၣ်မးလၢဆိၣ်ဂ့ၤက့ၤဝဲဒၣ် ဖိခွါတၢ်ထုကဖၣ်အမူလီၤ. ပသ့ၣ်ညါလၢအိၣ်လၢနီၢ်ခိတၢ်ဆူးတၢ်ဆါတၢ်ဂံၢ်စၢ်ဘါစၢ် ဘၣ်တူၢ်ဘၣ်လဲၤခီဖျိဝဲဖိသၣ် အတၢ်ဆါန့ၣ်ဒိၣ်န့ၢ်ဒံးအကစၢ်အဃိန့ၣ် ဘၣ်တူၢ်ဘၣ်လဲၤခီဖျိဝဲတဘျီဘျီဒၣ်လဲာ်န့ၣ်ဒီး ကီခဲကစီဒီလီၤတုၤဒၣ်လဲာ်လၢဘၣ်ထီၣ်တၢ်ဆါဟံၣ် ဘၣ်ဆၣ်သနာ်က့ဒီးဒ်အဝဲအမံၤလၢအမ့ၢ်ဝဲဒၣ် တၢ်ထုကဖၣ်အမူအသိးန့ၣ်ဒီး ပသ့ၣ်ညါလၢ မ့တမ့ၢ်လၢတၢ်ထုကဖၣ်ဘၣ်န့ၣ်န့ၣ်ဒီး လဲၤခီဖျိဝဲတုၤဝဲတမ့ၢ်ကသ့ကန့ၢ်ဘၣ်. ပသ့ၣ်ညါလၢပှၤအါဂၤ ခိၣ်နၢ်အါဂၤ သရၣ်သမါအါဂၤ ဒီးတဘျီဃီန့ၣ် ပှၤလၢအဲၣ်ဘၣ်အီၤအါဂၤ အိၣ်ဒီးတၢ်ဆှၢထီၣ်တၢ်ထုကဖၣ်ဘိၣ်ဘံအီၤအဃိန့ၣ်ဒီး ပသ့ၣ်ညါလၢကစၢ်ယွၤအဘျုးအဖှိၣ်အဃိဒီးခဲအံၤန့ၣ်န့ၣ်ဒီး ဟးထီၣ်ဟးလီၤ သ့ထီၣ်ကဲထီၣ်ဝဲဒၣ်တစဲး ဒီးအိၣ်ဆူၣ်အိၣ်ချ့ထီၣ်က့ၤဝဲဒီးအီၣ်တၢ်ဘဲထီၣ် order နုာ်ထီၣ်က့ၤဝဲဒၣ်အဃိဒီး ပစံးဘျုးက့ၤကစၢ်သးဘိယွၤအဘျုးဖးဒိၣ်မး လၢဆိၣ်ဂ့ၤက့ၤဝဲဒၣ်ဖိခွါတၢ်ထုကဖၣ်အမူအဃိဒီး ပစံးဘျုးက့ၤကစၢ်သးဘိယွၤ မ့ၢ်ဒၣ်လၢယွၤအလၤကပီၤအဂီၢ်အဃိဒီး ကဲထီၣ်စ့ၢ်ကီးပှၤအုၣ်သးအဃိဒီး မုၢ်တနံၤ ဖိခွါအတၢ်ဒိၣ်ထီၣ်စ့ၢ်ကီးန့ၣ်န့ၣ်ဒီး ကမ့ၢ်စ့ၢ်ကီးပှၤကူၣ်ဘၣ်ကူၣ်သ့ ပှၤခိၣ်ပှၤနၢ် ပှၤလုၢ်ဒိၣ်ပှ့ၤဒိၣ် ကကဲထီၣ်ဘၣ်စ့ၢ်ကီးဒ်ပှၤအုၣ်သး လၢတၢ်လဲၤခီဖျိကွၢ်ဆၢၣ်မဲာ်ဒ်သိးအံၤအဃိ ကသ့ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ဒ်န့ၣ်အသိးဆိၣ်ဂ့ၤမၤစၢၤဘၣ်စ့ၢ်ကီးဒ်မိၢ်သးပှၢ်ပၢ်သးပှၢ်သ့ၣ်တဖၣ် လၢမုၢ်တံၢ်ပှၢ်ထီၣ်အဆၢကတီၢ်တက့ၢ်. ပသ့ၣ်ညါလၢ ပအိၣ်စ့ၢ်ကီးဒီး ပသရၣ်ဒိၣ်အမိၢ်လၢလၢၢ်ဒိၣ်လီၤ. ကစၢ်ယွၤကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအီၤ, ဟ့ၣ်ဘၣ်စ့ၢ်ကီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, မဲာ်ချံတၢ်ဂံၢ်စၢ်ဘါစၢ် အိၣ်ဘၣ်ဆၣ်သနာ်က့ဒီး လၢဖိသိလံၤကျါ လၢတၢ်အိၣ်ဖှိၣ်ဖိလံၤသ့ၣ်တဖၣ်အသိးအကျါ မ့ၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်တဂၤလၢ သးတီဒီးအတၢ်အိၣ်ဖှိၣ် ဆၢအိၣ်ဝဲဒၣ်လၢအတၢ်အိၣ်ဖှိၣ်ဒီးမူသကိးလဲၤသကိးတၢ်အသိးန့ၣ်ဒီး ကစၢ်ယွၤအဘျုးဖှိၣ်တၢ်ဆိၣ်ဂ့ၤအဃိဒီးလဲၤသကိးဘၣ်တၢ် မူသကိးဘၣ်ဝဲအဃိဒီး မ့ၢ်တၢ်ဆိၣ်ဂ့ၤ မ့ၢ်တၢ်သူၣ်ခုသးခု မ့ၢ်တၢ်သူၣ်မံသးမုာ်သတးဒီး ကစၢ်ကဆိၣ်ဂ့ၤဒံးအီၤ, မၤပှဲၤဒံးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢအလိၤကြၢးဒီးအီၤတက့ၢ်. ဖိလံၤလၢဘၣ်ထွဲဒီးကိးဒူၣ်ကိးဂၤဒဲးစ့ၢ်ကီး စးထီၣ်လၢအဒိၣ်ကတၢၢ် ဒီးတုၤလၢအဆံးကတၢၢ်တဂၤ လၢတၢ်သးခုကစီၣ်တၢ်ဖံးတၢ်မၤအပူၤတဒူၣ်ဘၣ်တဒူၣ်တဂၤဘၣ်တဂၤစ့ၢ်ကီး လၢအလီၢ်အကျဲသနၢၣ်ဒၣ်ဝဲစ့ၢ်ကီး ကစၢ်ယွၤဆိၣ်ဂ့ၤတ့ၢ်လံအီၤ, ကစၢ်ယွၤစူးကါတ့ၢ်လံအီၤအသိးန့ၣ်ဒီး မၤလၤကပီၤဘၣ်တ့ၢ်လံကစၢ်သးဘိယွၤအသိး ကစၢ်ယွၤကဆိၣ်ဆၢခီဖျိဒံးအီၤသးသမူတၢ်လဲၤခါဆူညါ ကဘၣ်ဆိၣ်ဂ့ၤဆိၣ်ဝါဃုာ်ဒီးတၢ်အိၣ်ဖှိၣ်ဖိလံၤပျဲၢ်ဘီၣ်ကိးဂၤဒဲး ဖဲလၢသူၣ်လီၤဆီလီၤအသးအလီၢ် ကဘၣ်ဆိၣ်ဂ့ၤဆိၣ်ဝါကိးဂၤဒဲးန့ၣ်တက့ၢ်. ဒီးဆီဒၣ်တၢ် ပပုၢ်ဒ့ခွါသရၣ်ဆၢအနီၢ်ကစၢ်ဒၣ်ဝဲစ့ၢ်ကီး အိၣ်ဒီးတၢ်ရဲၣ်တၢ်ကျဲၤလၢလါ October အိၣ်စ့ၢ်ကီးဒီးတၢ် ဟံးအါထီၣ်စ့ၢ်ကီးမူဒါ ဒ်အမ့ၢ်ဝဲဒၣ်ပာ်စု အဃိန့ၣ် တၢ်ရဲၣ်တၢ်ကျဲၤတမံၤအံၤစ့ၢ်ကီး ဘါထုကဖၣ်ဆိ လၢကစၢ်သးဘိယွၤအဘျုးဖှိၣ်တၢ်ဆိၣ်ဂ့ၤအဃိန့ၣ်ဒီး ကပူၤဖျဲးဒီးထံကီၢ်တၢ်တြီမၤတံာ်တာ်တၢ်ကိၢ်တၢ်ဂီၤ တၢ်ဘၣ်ယိၣ်သးကလုာ်ကလုာ်ဒီးခီဖျိလၢယွၤအဘျုးဖှိၣ်တၢ်ဆိၣ်ဂ့ၤ ယွၤအတၢ်ကတဲာ်ကတီၤအဃိန့ၣ်ဒီး တၢ်သုးတၢ်ကျဲၤတမံၤအံၤ တၢ်ရဲၣ်တၢ်ကျဲၤတမံၤအံၤ ကမ့ၢ်ဒၣ်လၢယွၤအလၤကပီၤအဂီၢ် ယွၤအတၢ်ဆိၣ်ဂ့ၤကသ့ ပၢ်ယွၤဧၢ ပလိၣ်ဘၣ်စ့ၢ်ကီးနတၢ်ဆိၣ်ဂ့ၤဒီးဘါထုကဖၣ်ဆိ စ့ၢ်ကီးလၢတၢ်ဂ့ၢ်တမံၤအံၤစ့ၢ်ကီးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ဒ်န့ၣ်အသိးလၢပသရၣ်မုၣ်တကပၤစ့ၢ်ကီး အိၣ်စ့ၢ်ကီးဒီးမိၢ်သးပှၢ်ပၢ်သးပှၢ်သ့ၣ်တဖၣ် လၢမုၢ်တံၢ်ပှၢ်ထီၣ်အဆၢကတီၢ်အဃိဒီး ကစၢ်ကဆိၣ်ဂ့ၤဆိၣ်ဝါအီၤ မၤပှဲၤက့ၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢအလိၤကၢဒီးအီၤ ဒီးပဖံဖံနီၢ်ကစၢ်ဒၣ်ဝဲ မ့ၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်တဂၤလၢ မၤလၤကပီၤတ့ၢ်လံကစၢ်သးဘိယွၤလၢအတၢ်သ့တၢ်လၢ်သ့ၣ်တဖၣ်အသိး ကစၢ်ယွၤကသူအီၤ ဆိၣ်ဂ့ၤဆိၣ်ဝါအီၤ မၤပှဲၤက့ၤ တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢအလိၤကၢဒီးအီၤ ဃုာ်ဒီးဖိမုၣ်ဖိခွါဖိလံၤလၢဘၣ်ထွဲဒီးကိးဒူၣ်ကိးဂၤဒဲး ကအိၣ်ဆူၣ်အိၣ်ချ့ဘၣ်ဆိၣ်ဂ့ၤဆိၣ်ဝါကသ့မၤစၢၤန့ၣ်တက့ၢ်. စံးဘျုးကစၢ်ယွၤလၢဆိၣ်ဂ့ၤက့ၤတ့ၢ်လံဝဲဒၣ် သးစၢ်ပှၤနဲၣ်တၢ် ပသရၣ် နီၢ်ကစၢ်ဒၣ်ဝဲလီၤ. ပပုၢ်ဒ့ခွါသရၣ်ဟ့ၣ်သါ ဒီးအမါသးဘိဒီး ဖိမုၣ်ဖိခွါလၢကစၢ်ယွၤဆိၣ်ဒီးဟ့ၣ်န့ၢ်သါအီၤလီၤ. မ့ၢ်ပှၤလၢအမူဒီးမၤလၤကပီၤတ့ၢ်လံကစၢ်သးဘိယွၤ ဟ့ၣ်လီၤပာ်စီဆှံတ့ၢ်လံအသး လၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤအသိး ကစၢ်ယွၤကဆိၣ်ဂ့ၤဆိၣ်ဝါဒီး ဒုးကူၣ်ဘၣ်ဖးသ့စ့ၢ်ကီးအီၤ တၢ်ကူၣ်ထီၣ်ဖးလီၤဆိကမိၣ်ဆိကမးတမံၤလၢ်လၢ် လၢသူၣ်ဘီၣ်သးစၢ်အဂီၢ်န့ၣ်န့ၣ်ဒီး ကမ့ၢ်ဒၣ်ဝဲတၢ်ကူၣ်သ့တၢ်သ့ၣ်ညါ တၢ်ဆိကမိၣ်ဆိကမးလၢကစၢ်သးဘိယွၤအအိၣ် ဒီးဒ်မ့ၢ်ပှၤသးစၢ်တဂၤအသိး ဟ့ၣ်လီၤပာ်စီဆှံတ့ၢ်လံအသးအသိးန့ၣ်ဒီး တၢ်ဖံးတၢ်မၤလၢမၤဝဲတမံၤလၢ်လၢ် လၢတၢ်ဘၣ်ထွဲဒီးပှၤလၢအခိၣ်အဃၢၤမ့ၢ်ဂ့ၤ, လၢတၢ်ဘၣ်ထွဲဒီးတၢ်အိၣ်ဖှိၣ်သူၣ်က့သးပှၢ်သူၣ်ဘီၣ်သးစၢ်ဖိဒံဖိသၣ်မ့ၢ်ဂ့ၤ, လၢတၢ်ဘၣ်ထွဲဒီးဟံၣ်ဖိဃီဖိမ့ၢ်ဂ့ၤ, ကမူသကိးမၤသကိးဝဲ ပှဲၤဒီးယွၤအတၢ်ဆိၣ်ဂ့ၤယွၤအဘျုးအဖှိၣ်ဒီး ကဲထီၣ်ဘၣ်စ့ၢ်ကီးဒ်ပှၤအုၣ်သးအဂ့ၤကတၢၢ်, ဒီးပသရၣ်မုၣ်မူလ့နီၢ်ကစၢ်ဒၣ်ဝဲစ့ၢ်ကီးဒ်မ့ၢ်ပခိၣ်ပနၢ်တဂၤအသိးန့ၣ်ဒီး ကစၢ်ယွၤကဆိၣ်ဂ့ၤဆိၣ်ဝါဒီးဒုးကူၣ်ဘၣ်ဖးသ့စ့ၢ်ကီးဒီး ဟ့ၣ်ဘၣ်စ့ၢ်ကီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤတက့ၢ်. ဖိမုၣ်ဖိခွါခံဂၤစ့ၢ်ကီးဒိၣ်ထီၣ်လံ, ကဒိၣ်ထီၣ်လၢနီၢ်ခိနီၢ်သးဒိၣ်ထီၣ်ဒ်တၢ်ဘၣ်ယွၤအသးဒီးပှၤကညီအသးအိၣ်ဆူၣ်အိၣ်ချ့ ဘၣ်ဆိၣ်ဂ့ၤဆိၣ်ဝါလၢယွၤကသ့န့ၣ်မၤစၢၤန့ၣ်တက့ၢ်. သ့ၣ်နီၣ်ဆၢဂ့ၤဆၢဝါဘါထုကဖၣ်စ့ၢ်ကီးလၢ ပအိၣ်စ့ၢ်ကီးဒီးပခိၣ်ပနၢ်သ့ၣ်တဖၣ်လၢပတၢ်အိၣ်ဖှိၣ်ပူၤလီၤ. ပတံၤအဲၣ်ကလၤပၢ်မ့ၢ်ဂ့ၤ, ဒ်န့ၣ်အသိးပတံၤဖးလ့မ့ၢ်ဂ့ၤ, ဒီးဒ်န့ၣ်အသိးပနီၢ်အဲၣ်ထူမ့ၢ်ဂ့ၤ, ဒီးပသ့ၣ်ညါစ့ၢ်ကီးလၢပခိၣ်ပနၢ်လၢ အမ့ၢ်ဝဲဒၣ်ပတံၤဘံၣ်ထူနီၢ်ကစၢ်ဒၣ်ဝဲစ့ၢ်ကီးန့ၣ်ဒီး တၢ်အိၣ်ဆူၣ်အိၣ်ချ့တလၢဒီးဘၣ် အိၣ်ဒီးနီၢ်ခိတၢ်ဆူးတၢ်ဆါတၢ်ဂံၢ်စၢ်ဘါစၢ်လၢမၤတံာ်တာ်အီၤလီၤ. ဘၣ်ဆၣ်သနာ်က့ဒီးကစၢ်ယွၤဆိၣ်ဂ့ၤအီၤ, ကစၢ်ယွၤပာ်မူဒံးအီၤလၢကမူဒီးမၤဘၣ်ဒံးယွၤအတၢ်ဖံးတၢ်မၤအသိး ကလဲၤခီဖျိဘၣ်ဒံးမုၢ်နံၤမုၢ်သီဆူညါပှဲၤဒီးယွၤအတၢ်ဆိၣ်ဂ့ၤကသ့ မၤစၢၤဆိၣ်ဂ့ၤက့ၤန့ၣ်တက့ၢ်. ပနီၢ်အဲၣ်ထူနီၢ်ကစၢ်ဒၣ်ဝဲစ့ၢ်ကီးဘၣ် လဲၤဒုးနဲၣ်အသးတလါတဘျီ အီကသံၣ်ဖီၣ်ကသီဖီၣ်သ့ၣ်တဖၣ် တၢ်အီၣ်တၢ်အီလၢအီၣ်ဝဲအီဝဲလၢနီၢ်ခိ တၢ်ဂံၢ်တၢ်ဘါအဂီၢ်သ့ၣ်တဖၣ်စ့ၢ်ကီး ကကဲ ဒီးဆှၢက့ၤသွံၣ်ထံပညၣ်ကလံၤသီၣ်ဂီၤ တၢ်အိၣ်ဆူၣ်အိၣ်ချ့လၢအဂီၢ်, ဒီးကလဲၤခီဖျိဘၣ်ဒ်မုၢ်နံၤမုၢ်သီသ့ၣ်တဖၣ် ဒ်ခိၣ်နၢ်လုၢ်ဒိၣ်ပှ့ၤဒိၣ်အိၣ်ဒီးတၢ်ကူၣ်ဘၣ်ကူၣ်သ့ မၤလၤမၤကပီၤတ့ၢ်လံကစၢ်သးဘိယွၤအသိး, ကစၢ်ယွၤဆှၢခီဖျိအီၤ, ကစၢ်ယွၤသူအီၤ, ဆိၣ်ဂ့ၤဆိၣ်ဝါအလီၤဘီလီၤမုၢ်လၢတၢ်သးခုကစီၣ်တၢ်ဖံးတၢ်မၤအသိး, ကအိၣ်မူလဲၤခီဖျိဘၣ်ဒ်မုၢ်နံၤမုၢ်သီဆူညါပှဲၤ, ဒီးဂံၢ်ဘါအိၣ်ဆူၣ်အိၣ်ချ့ဃုာ်ဒီး ဖိမုၣ်ဖိခွါလၢဘၣ်ထွဲဒီးကိးဂၤဒဲး လၢလူၢ်သီဖီဒ်တၢ်သးခုကစီၣ်တၢ်ဖံးတၢ်မၤအပျီပူၤစ့ၢ်ကီး, မူသကိးလဲၤသကိးတ့ၢ်လံအဃိန့ၣ်ဒီး တၢ်သုးတၢ်ကျဲၤတမံၤလၢ်လၢ် တၢ်ကူၣ်ထီၣ်ဖးလီၤတမံၤလၢ်လၢ်, ကစၢ်သးဘိယွၤကအိၣ်ဒီးအီၤဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအီၤ, ပအိၣ်စ့ၢ်ကီးဒီးဖိလံၤသ့ၣ်တဖၣ်လၢမၤသကိးတၢ်လၢ တၢ်ဖီအီၣ်တ့ၤအီၣ်တဂၤဘၣ်တဂၤအသိးန့ၣ်ဒီး ကစၢ်ယွၤကဆိၣ်ဂ့ၤဆိၣ်ဝါအီၤကိးဂၤဒဲး ကအိၣ်ဆူၣ်အိၣ်ချ့ဘၣ်ဆိၣ်ဂ့ၤဆိၣ်ဝါ ကမၤနီၣ်မၤသးအတၢ်မၤ, ဒီးနီၢ်မၤရံအသးကမူလၢအပူၤ, ဒီးကဲထီၣ်စ့ၢ်ကီးဒ်တၢ်ဆိၣ်ဂ့ၤကျဲးစၢးတၢ်အုၣ်သးအဂ့ၤကတၢၢ်ကသ့, ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ် ပတံၤအခုၣ်ပၢ်နီၢ်ကစၢ်ဒၣ်ဝဲအိၣ်ဒီးနီၢ်ခိတၢ်ဆူးတၢ်ဆါလၢအမ့ၢ်ဝဲဒၣ် မဲအတၢ်ဆါနၢ်အတၢ်ဆါ ဘၣ်တူၢ်ဘၣ်လဲၤခီဖျိဝဲစ့ၢ်ကီးလီၤ. အါနံၣ်အါလါကတီၢ်လံ, ဘၣ်ဆၣ်လၢယွၤအဘျုးဖှိၣ်တၢ်ဆိၣ်ဂ့ၤအဃိဒီး ဒ်ခိၣ်နၢ်တဂၤလၢ ဒၣ်န့ၢ်ယွၤ သန့ၤသးလၢကစၢ်ဒီးအးလီၤတ့ၢ်လံသးလၢကစၢ်သးဘိယွၤအစုပူၤဒီး လဲၤခီဖျိတ့ၢ်လံပှဲၤမးဒီးယွၤအတၢ်ဆိၣ်ဂ့ၤအသိးန့ၣ်ဒီး ကလဲၤခီဖျိကဒီးမုၢ်နံၤမုၢ်သီဆူညါ, ကစၢ်ကမၤပှဲၤက့ၤ တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢအလိၤဃၢဒီးအီၤ, လဲၤခီဖျိဝဲကသ့ လဲၤခီဖျိဝဲကန့ၢ်လၢယွၤအတၢ်ဆိၣ်ဂ့ၤန့ၣ်တက့ၢ်. ပၢ်ယွၤဧၢ, ဒ်န့ၣ်အသိးဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ပညါအဲၣ်ထံကီၢ်မိၢ်မ့ၢ်ဂ့ၤ, ဒ်န့ၣ်အသိးပညါဟူမိၢ်မိၢ်မ့ၢ်ဂ့ၤ, ပညါအ့ဆိၣ်မ့ၢ်ဂ့ၤ, ဒီးဒ်န့ၣ်အသိးပဖုသးရဲၣ်ဘီပၢ် ပညါအ့ဖြ့ၣ်မိၢ်ဒီး မးမူမးမဲရံၤသ့ၣ်တဖၣ် မ့ၢ်ဒၣ်ပခိၣ်ပနၢ်လုၢ်ဒိၣ်ပှ့ၤဒိၣ်တဖၣ်လၢ တူၢ်လီၤန့ၢ်ပှၤတၢ်စူၢ်တၢ်နာ်အချံ, ဒီးမ့ၢ်မိၢ်ပၢ်သ့ၣ်တဖၣ်လၢအိၣ်ဒီးတၢ်ထုကဖၣ်ဘိၣ်ဘံက့ၤဝဲဒၣ်ဖိသ့ၣ်တဖၣ်, ဒီးမ့ၢ်ပှၤသ့ၣ်တဖၣ်လၢဟ့ၣ်တၢ်အဂ့ၤကတၢၢ်, မူတ့ၢ်လံဝဲအဂ့ၤကတၢၢ်, တတဲတၢ်ဘၣ်. ဘၣ်ဆၣ်သနာ်က့ဒီး မ့ၢ်ခိၣ်နၢ်သ့ၣ်တဖၣ်လၢမူဝဲ, ဒီးဒုးနဲၣ်ဝဲတၢ်အိၣ်မူသကဲးပဝးလၢအဃံဝဲလၤဝဲ, လၢတၢ်စူၢ်တၢ်နာ်လၢတၢ်အိၣ်မူသကဲးပဝးအသိး, ကစၢ်ကဆိၣ်ဂ့ၤအဝဲသ့ၣ်တဖၣ်ကိးဂၤဒဲးကအိၣ်ဆူၣ်အိၣ်ချ့, ဘၣ်ဆိၣ်ဂ့ၤဆိၣ်ဝါကသ့မၤစၢၤန့ၣ်တက့ၢ်. ဒ်န့ၣ်အသိးဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ပတံၤအဲၣ်ဒြူပၢ်ညါအဲၣ်ဒြူမိၢ်, ဒီးဒ်န့ၣ်အသိးညါဒါမ့ၢ်ဂ့ၤ, ဒီးဒ်န့ၣ်အသိးပညါကူဒါမိၢ်, ဒီးညါဆၢအိၣ်ဖိမိၢ်သ့ၣ်တဖၣ်, ဒီးဒ်န့ၣ်အသိးပညါအဲၣ်ခုၣ်မိၢ်မ့ၢ်ဂ့ၤ, ဒီးညါပှဲၤဖီမိၢ်, ဒီးပသရၣ်မုၣ်ကဟၣ်ဖီအမိၢ်အပၢ်သ့ၣ်တဖၣ်, ပပုၢ်ဒ့ခွါကီကၠံအမိၢ်, လၢမုၢ်တံၢ်ပှၢ်တီၤအဆၢကတီၢ် ပညါထူပှဲၤမူမိၢ်, ဒီးညါမိၢ်သ့ၣ်တဖၣ်, ဒီးဒ်န့ၣ်အသိးညါစၢ်ကပြုၢ်မိၢ်သ့ၣ်တဖၣ်, ညါစၢ်ကပြုၢ်မိၢ်, အဝဲသ့ၣ်တဖၣ်စ့ၢ်ကီးန့ၣ်ဒီး မ့ၢ်မိၢ်ပၢ်တၢ်အိၣ်ဖှိၣ်အစုဒုၣ်စုတီၤ, မ့ၢ်စ့ၢ်ကီးခိၣ်နၢ်လုၢ်ဒိၣ်ပှ့ၤဒိၣ်တဖၣ် လၢမူတ့ၢ်လံဝဲ မၤတ့ၢ်လံဝဲတၢ်သးခုကစီၣ်တၢ်ဖံးတၢ်မၤအသိး ကစၢ်ကဆိၣ်ဂ့ၤဒံးအဝဲသ့ၣ်တဖၣ်ဒီးဟ့ၣ်ဘၣ်ဒံးအီၤ တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤလၢနီၢ်ခိဒီးလၢသူၣ်လၢသးတက့ၢ်. ဒ်န့ၣ်အသိးလီၤ. လၢပထံၣ်ဘၣ်လၢပခိၣ်ပနၢ်အကျါစ့ၢ်ကီးန့ၣ်ဒီး ပညါဘိနီၢ်ကစၢ်ဒၣ်ဝဲ လၢဖိသိလံၤအကျါန့ၣ်ဒီး မ့ၢ်အိၣ်ဆူၣ်အိၣ်ချ့န့ၣ် ထီဘိန့ၣ်မ့ၢ်ပှၤလၢမၤပှဲၤခံဆ့ၣ်နီၤအလီၢ်, မ့ၢ်ပှၤလၢဆၢရ့ဒီးယွၤ ဆၢအိၣ်ဘူးဒီးယွၤ ကိးနၣ်ရံၣ်ကိးဆၢကတီၢ်ဒီး ကဲထီၣ်စ့ၢ်ကီးမၤဒိထီၣ်ထီဒိဂ့ၤတၢၢ်ဘၣ်လၢပဝဲဖိလံၤအဂီၢ်လီၤ. အဝဲအိၣ်လံ 70 ဘျဲၣ်လံ, ဘၣ်ဆၣ်လၢယွၤအဂီၤထံးန့ၣ်န့ၣ်ဒီး တလီၤတူာ်လီၤကာ်ဘၣ်အသိးန့ၣ်ဒီး ပဝဲလၢအမ့ၢ်ဖိမုၣ်ဖိခွါသ့ၣ်တဖၣ်စ့ၢ်ကီးန့ၣ် ပကသ့မၤလိန့ၢ်တၢ် လၢပခိၣ်ပနၢ်လုၢ်ဒိၣ်ပှ့ၤဒိၣ်ဒ်သိးအံၤအဂီၢ်, ဒ်သိးအံၤအဖီခိၣ်အမဲာ်ညါ, ဒီးတဘျီဃီန့ၣ်ကဲထီၣ်စ့ၢ်ကီးဒ် တၢ်ကွၢ်လိအဂ့ၤကတၢၢ်, ဒီးပကမူဒီးမၤဂ့ၤကတၢၢ် ကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပနီၢ်ဘဲဖီလီၤ. အဝဲစ့ၢ်ကီးအိၣ်ဒီးကလံၤတၢ်ဆါလၢမၤတံာ်တာ်အီၤဘၣ်ဆၣ် လၢယွၤအဂီၤထံးတစဲးခံနီတဘျီဘၣ်နီတဂီၤဘၣ် ကျဲးစၢးဝဲ ဒီးဆ့ၣ်နီၤမၤပှဲၤခံဆ့ၣ်နီၤအလီၢ်, ဒီးလၢသူၣ်လၢသးစ့ၢ်ကီးကဒိးန့ၢ်ဘၣ်စ့ၢ်ကီးဝဲသးအဂံၢ်ဘါလၢလၢပှဲၤပှဲၤခီဖျိလၢ အိၣ်လၢယွၤအဂၢၢ်ပူၤအဃိဒီးကအိၣ်ဆူၣ်အိၣ်ချ့ ကမူဒီးလဲၤခီဖျိဘၣ်ဒ်မုၢ်နံၤမုၢ်သီသ့ၣ်တဖၣ် ဃုာ်ဒီးဖိမုၣ်ဖိခွါ လံၤမုၣ်လံၤခွါလၢဘၣ်ထွဲဒီးအီၤ လၢလီၢ်ယံၤလၢလီၢ်ဘူး တနီၤလၢတၢ်ဖံးတၢ်မၤအပူၤ တနီၤလၢတၢ်မၤလိမၤဒိးကစၢ်ယွၤအကလုၢ်ကထါ လံာ်စီဆှံကၠိအပူၤ တနီၤလၢတၢ်ကူၣ်ဘၣ်ကူၣ်သ့အပူၤ အဝဲန့ၣ်န့ၣ်ဖိလံၤတဖၣ်ကိးဂၤဒဲးဒိၣ်စံးပျံၤသွါကဘၣ်ဆိၣ်ဂ့ၤဆိၣ်ဝါကိးဂၤဒဲးကသ့ ဆိၣ်ဂ့ၤက့ၤတက့ၢ်. ဆိၣ်ဂ့ၤဘၣ်စ့ၢ်ကီးပညါန့ၣ်သါလီၤ. ကိးမုၢ်ဂီၤဒဲးပထံၣ်ဘၣ်လၢကတဲာ်ကတီၤသးအိၣ်ဆူၣ်အိၣ်ချ့သူၣ်ဖှံသးညီလၢဖိသိလံၤကျါ လၢယွၤအဂီၢ်ပူၤစ့ၢ်ကီး မ့ၢ်ပှၤလၢဟဲ ဒီးရ့လိာ်မုာ်သကိးသးဒီးဘူၣ်ထီၣ်ဘါထီၣ်ကစၢ်သးဘိယွၤအသိး ကစၢ်ယွၤကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအီၤတက့ၢ်. တၢ်လၢအလိၣ်အကြၢးဒီးအီၤဒုးအိၣ်ဝဲဒၣ်စ့ၢ်ကီးန့ၣ်လီၤ. အိၣ်စ့ၢ်ကီးဒီးဖိခွါဖိခံဂၤ ဒီးမ့ၢ်ပှၤသဘျ့မ့ၢ်ပှၤသးစၢ် လဲၤတၢ်က့ၤတၢ်ဖံးတၢ်မၤတၢ်ကူၣ်ထီၣ်ဖးလီၤဆိကမိၣ်ဆိကမးတမံၤလၢ်လၢ် မ့ၢ်ကစၢ်ယွၤအဖိလီၤ. မိၢ်ဒုးကကွၢ်ထွဲအခံ လၢလဲၤတၢ်က့ၤတၢ်အိၣ်တၢ်ဆိးတၢ်မၤတၢ်ဒ်လဲၣ်ဒ်န့ၣ် မိၢ်ဒုးတထံၣ်ဘၣ်, မိၢ်လဲၤဒီးအီၤတသ့ဘၣ်. ဘၣ်ဆၣ်သနာ်က့ဒီး မ့ၢ်ကစၢ်ယွၤအတၢ်ဆိၣ်ဂ့ၤမိၢ်ပၢ် ဒီးဟ့ၣ်န့ၢ်သါအီၤအဃိဒီး ဖိသ့ၣ်တဖၣ်မူဒ်လဲၣ်မၤဒ်လဲၣ်န့ၣ်ဒီး ကစၢ်ယွၤကသိၣ်လိနဲၣ်လိအီၤ, ကစၢ်ယွၤကဟံးစုနဲၣ်ကျဲအီၤ, ဒီးကမ့ၢ်ဖိတဖၣ်လၢ လဲၤတၢ်လၢကျဲမ့ၢ်ကျဲတီ လၢတၢ်အဲၣ်ကစၢ်ပျံၤကစၢ် ပာ်ဒိၣ်ကစၢ်ယွၤအကျဲကသ့န့ၣ် ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ပၢ်ယွၤဧၢ, ဒ်န့ၣ်အသိး နဆိၣ်ဂ့ၤတ့ၢ်လံ ပနီၢ်ပစီလီၤ. သ့ၣ်ညါစ့ၢ်ကီးလၢအဝဲစ့ၢ်ကီးမ့ၢ်မိၢ်လုၢ်ဒိၣ်ပှ့ၤဒိၣ်တဂၤ လၢအိၣ်လၢယွၤအဂၢၢ်ပူၤ ဘူၣ်ထီၣ်ဘါထီၣ်ကစၢ်သးဘိယွၤအသိး ကစၢ်ယွၤကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးဃုာ်ဒီး ပတံနီၢ်ကစၢ်ဒၣ်ဝဲမ့ၢ်ဂ့ၤ ဖိလံၤလၢဘၣ်ထွဲဒီးကိးဂၤဒဲးကအိၣ်ဆူၣ်အိၣ်ချ့ ဘၣ်ဆိၣ်ဂ့ၤဆိၣ်ဝါန့ၣ်တက့ၢ်. ဒ်န့ၣ်အသိး ပနီၢ်ဖဲရမိၢ်နီၢ်ကစၢ်ဒၣ်ဝဲစ့ၢ်ကီး ပသ့ၣ်ညါလၢဖိသိလံၤကျါ မ့ၢ်မိၢ်လုၢ်ဒိၣ်ပှ့ၤဒိၣ်တဂၤ လၢအိၣ်လၢယွၤအဂၢၢ်ပူၤ ဘူၣ်ထီၣ်ဘါထီၣ်ကစၢ်သးဘိယွၤအသိး ကစၢ်ယွၤကဆိၣ်ဂ့ၤဆိၣ်ဝါအီၤ ဟ့ၣ်ဘၣ်စ့ၢ်ကီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကမူဒီးကလဲၤခီဖျိဘၣ်ဒ်မုၢ်နံၤမုၢ်သီဆူညါ တၢ်ကီတၢ်ခဲတၢ်ကွၢ်ဆၢၣ်မဲာ်ဒုးအိၣ်ဝဲဒၣ်အါမံၤအါကလုာ်လီၤ. ဘၣ်ဆၣ်သနာ်က့ဒီး ဒ်မိၢ်တဂၤလၢ ဂံၢ်လီၤအသးလၢယွၤအဂၢၢ်ပူၤဒီးဘူၣ်ထီၣ်ဘါထီၣ်ကစၢ်သးဘိယွၤ ဒီးအိၣ်လၢကစၢ်ယွၤအ ဒံးဆ့ဖီလာ်အသိးန့ၣ်ဒီး ကစၢ်ယွၤကဒုးဆူၣ်ထီၣ်အသးဂံၢ်ဘါနီၢ်ခိဂံၢ်ဘါဒီး ကစၢ်ကဒုးထူၣ်ဖျဲးထီၣ်ကွံာ်အီၤ လၢနီၢ်ခိတၢ်ဆူးတၢ်ဆါသ့ၣ်တဖၣ်မ့ၢ်ဂ့ၤ, လၢတၢ်ကီတၢ်ခဲတၢ်ကွၢ်ဆၢၣ်မဲာ်အခါမ့ၢ်ဂ့ၤ, ဒီးကဒိးန့ၢ်ဘၣ်တၢ်သးမံသးမုာ်တၢ်သူၣ်ခုသးခုအိၣ်ဆူၣ်အိၣ်ချ့ကသ့ ဆိၣ်ဂ့ၤက့ၤအီၤ ဃုာ်ဒီးဖိမုၣ်ခွါလၢ ကစၢ်ယွၤဆိၣ်ဂ့ၤက့ၤအီၤကိးဂၤဒဲးကိးဒူၣ်ဒဲး ဒီးပပုၢ်လၢအအိၣ်လၢ တၢ်ဖီၣ်ဃာ်စၢဃာ်အပူၤစ့ၢ်ကီးလၢယွၤအတၢ်ဆိၣ်ဂ့ၤအဃိန့ၣ်န့ၣ်ဒီး ကအိၣ်ဘၣ်ဝဲမုာ်မုာ်ခုၣ်ခုၣ်ဘၣ်ဆိၣ်ဂ့ၤဆိၣ်ဝါဒီးကဲထီၣ်ဘၣ်စ့ၢ်ကီးဒံး ပှၤအုၣ်သးအဂ့ၤကတၢၢ်တုၤလၢထူၣ်ဖျဲးထီၣ်တစုကသ့ ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပပၢ်စီဆှံဘၣ် နဆိၣ်ဂ့ၤတ့ၢ်လံပတံၤစတဲထူဖၣ်လၢမုၢ်တံၢ်ပှၢ်တီၤအဆၢကတီၢ် ကိးမုၢ်ဂီၤဒဲးလၢယွၤအဂၢၢ်ပူၤ ပထံၣ်ဘၣ်အီၤလီၤ. အဃိဒီးဆိၣ်ဂ့ၤဆိၣ်ဝါဘၣ်ထူဖၣ်စ့ၢ်ကီးလၢ ပတံၤအဂီၢ်မ့ၢ်ဂ့ၤ, ဒီးပညါလၢအိၣ်လၢနီၢ်ခိတၢ်ဆူးတၢ်ဆါတၢ်ဂံၢ်စၢ်ဘါစၢ် အပူၤမ့ၢ်ဂ့ၤ, ကစၢ်ယွၤကကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါဂံၢ်ဘါလၢပှဲၤန့ၣ် ကစၢ်သးဘိယွၤ ကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးကသ့န့ၣ် ပလိၣ်ဘၣ်စ့ၢ်ကီးကစၢ်သးဘိယွၤအတၢ်ဆိၣ်ဂ့ၤန့ၣ်လီၤ. ပၢ်ယွၤဧၢ, နဆိၣ်ဂ့ၤတ့ၢ်လံ ပဝဲတၢ်မၢဖိသ့ၣ်တဖၣ်လၢတၢ်မၤသကိးတၢ်လီၤ. ပဖိဒိၣ်မုၣ်သရၣ်မုၣ်ဖီကဘိၣ်မ့ၢ်ဂ့ၤ, ဒ်န့ၣ်အသိး ဖိမုၣ်သရၣ်မုၣ်အဲၣ်ဖီမ့ၢ်ဂ့ၤ, ပသ့ၣ်ညါလၢအဝဲသ့ၣ်တဖၣ်မ့ၢ်ပှၤသူၣ်ဆူၣ်သးဂဲၤ ဟ့ၣ်လီၤပာ်စီဆှံအသးဒီးမၤလၤကပီၤတ့ၢ်လံကစၢ်သးဘိယွၤအသိး, ကစၢ်ယွၤကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးဒံး ပပုၢ်ဒ့မုၣ် အဲၣ်ဖီအဖိမုၣ်ဖိလီၤ. အဝဲစ့ၢ်ကီးန့ၣ်န့ၣ်ဒီး အိၣ်ဒီးနီၢ်ခိတၢ်ဆူးတၢ်ဆါလၢအမ့ၢ်ဝဲဒၣ် တၢ်နါအ့ၣ်ထံယွၤ ဒီးလိၤကိၣ်ညၣ်အူစ့ၢ်ကီးန့ၣ်လီၤ. ဒီးတၢ်သးဃံးတၢ်ဆူးတၢ်ဆါလၢမၤတံာ်တာ်အီၤစ့ၢ်ကီးန့ၣ်လီၤ. ကစၢ်ယွၤကမၤဘျါက့ၤအီၤ ဒုးအိၣ်ဆူၣ်အိၣ်ချ့ထီၣ်က့ၤအီၤတက့ၢ်. ခီဖျိလၢယွၤအဘျုးအဖှိၣ်အဃိဒီး ဖိမုၣ်ဖိနီၢ်ကစၢ်ဒၣ်ဝဲကအိၣ်ဆူၣ်အိၣ်ချ့, မိၢ်ကမၤဘၣ်ဒံးတၢ်သးခုကစီၣ်တၢ်ဖံးတၢ်မၤ အဂ့ၤဒီးအဂ့ၤကတၢၢ်ကသ့န့ၣ် မၤစၢၤဆိၣ်ဂ့ၤန့ၣ်တက့ၢ်. ဒ်န့ၣ်အသိးသ့ၣ်နီၣ်လီၤဆီဒၣ်တၢ် ပဖိခွါသရၣ်စၢ်အနီၢ်ကစၢ်ဒၣ်ဝဲလီၤ. ပသ့ၣ်ညါလၢမ့ၢ်ပှၤတဂၤလၢဟ့ၣ်လီၤပာ်စီဆှံအသး လၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤ, ဒီးမ့ၢ်ပှၤလၢတၢ်သ့တၢ်လၢ်အါမး အဃိန့ၣ်ဒီးကစၢ်ယွၤကဆိၣ်ဂ့ၤဆိၣ်ဝါအီၤ, ဒီးဒ်န့ၣ်အသိးအဝဲအိၣ်စ့ၢ်ကီးဒီးနီၢ်ခိတၢ်ဆူးတၢ်ဆါတၢ်ဂံၢ်စၢ်ဘါစၢ် လၢကလံၤတၢ်ဆါ လၢအမ့ၢ်လၢၢ် လၢအမၤတံာ်တာ်အီၤတဘျီဘၣ်တဘျီစ့ၢ်ကီးန့ၣ်လီၤ. ကစၢ်ယွၤကတဲာ်ကတီၤက့ၤကသံၣ်ကသီ လၢဆိးကါအီၤအီၤတဖၣ်ခီဖျိလၢယွၤအဘျုးအဖှိၣ်အဃိန့ၣ်ဒီး လၢကလံၤလိၤလၢၢ်သ့ၣ်တဖၣ်န့ၣ်ဒီး ကလီၤတဲာ်ကွံာ်ဝဲဒၣ် ဒီးကဘျါက့ၤဝဲဒၣ် ကအိၣ်ဆူၣ်အိၣ်ချ့ မူဒီးမၤလၤကပီၤဘၣ်ဒံးကစၢ်သးဘိယွၤ လၢအတၢ်အိၣ်မူပူၤဃုာ်ဒီး ဖိမုၣ်နီၢ်ကစၢ်ဒၣ်ဝဲလၢတၢ်မၤသကိးတၢ် ကမၤသကိးတၢ်အိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိးတၢ်နၢ်ပၢၢ်လိာ်သကိးသး ဃုာ်ဒီးဖိခွါဖိဘျဲၣ်စ့လၢအနီၢ်ကစၢ်ဒၣ်ဝဲစ့ၢ်ကီး ကဒိၣ်ထီၣ်ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ နုာ်လိၤနၢ်လိၤ မုၢ်တနံၤကကဲထီၣ်ဘၣ်စ့ၢ်ကီး ပှၤကူၣ်ဘၣ်ကူၣ်သ့ ပှၤခိၣ်ပှၤနၢ်ကသ့မၤစၢၤန့ၣ်တက့ၢ်. ဆိၣ်ဂ့ၤက့ၤပသရၣ် ဖိကျိာ်အနီၢ်ကစၢ်ဒၣ်ဝဲ လၢတၢ်သးခုကစီၣ်တၢ်ဖံးတၢ်မၤအပူၤ မ့ၢ်ပှၤတဂၤလၢဘၣ်ထွဲဒီး ပၢ်သ့ၣ်တဖၣ် လၢတၢ်မၤလိကစၢ်ယွၤအကလုၢ်ကထါလံာ်စီဆှံ တနွံဘၣ်တနွံအသိးန့ၣ်ဒီး ဒ်အခိၣ်နၢ်တဂၤအသိး တၢ်သုးတၢ်ကျဲၤတမံၤဘၣ်တမံၤ ကစၢ်ကဒုးကူၣ်ဘၣ်ဖးသ့စ့ၢ်ကီး ကစၢ်ကသူအီၤ လၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤအပူၤ ဒီးဒ်အဝဲမ့ၢ်ပှၤမၤလိတၢ်တဂၤအသိးန့ၣ်ဒီး ကစၢ်ယွၤအကလုၢ်ကထါလၢမၤလိဘၣ်ဝဲ ကဘၣ်ကွဲးဒီး ကဘၣ်ကွဲးလံာ်ကွဲးလဲၢ်သ့ၣ်တဖၣ် အိၣ်ဒီးတၢ်ဆိကမိၣ်ဆိကမးလၢအယီၢ်သ့ၣ်တဖၣ် ကမ့ၢ်တၢ်ကူၣ်သ့တၢ်သ့ၣ်ညါ ကမ့ၢ်တၢ်ကူၣ်သ့တၢ်သ့ၣ်ညါ တၢ်ဆိကမိၣ်ဆိကမးဟဲခီဖျိကစၢ်သးမုၣ်စီဆှံ ဒီးတဘျီဃီလံာ်လဲၢ်သ့ၣ်တဖၣ်လၢကဘၣ်ကွဲးတီၣ်ထီၣ်ဝဲတမံၤဘၣ်တမံၤစ့ၢ်ကီးန့ၣ်ဒီး ကချုးဆၢကလုၢ်ထီၣ်ဘၣ်ဆၢဘၣ်ကတီၢ် သုတကၢၢ်တဂ့ၤ သုတသုးဆၢသုကတီၢ်တဂ့ၤ ကဟ့ၣ်ဝဲအဂ့ၤကတၢၢ် ကမၤဝဲအဂ့ၤကတၢၢ် ဒီးကဖျိထီၣ်ဘၣ်စ့ၢ်ကီးဝဲဒၣ်လၢယွၤတၢ်ဆိၣ်ဂ့ၤကသ့န့ၣ် မၤစၢၤန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ်ပဖိမုၣ်သရၣ်မုၣ်ဆိၣ်ဂ့ၤသ့လီၤ. မဟါကန့ၣ်သးမံညီအံၤအီၤ ဒီးကဘၣ်လဲၤဆဲးကသံၣ်ဖီၣ် အဃိန့ၣ်ဒီး ကစၢ်ယွၤကတဲာ်ကတီၤက့ၤပူၤလီၢ်ပူၤကျဲသ့ၣ်တဖၣ် ခီဖျိလၢယွၤအဘျုးအဖှိၣ်အဃိန့ၣ်ဒီး ပူၤလီၢ်ပူၤကျဲသ့ၣ်တဖၣ်န့ၣ်န့ၣ်ဒီး သုတဒိၣ်ထီၣ်တဂ့ၤ, တၢ်ဖိလံၤဖိဃာ်သုတမၤတံာ်တာ်အီၤတဂ့ၤ, ခီဖျိလၢယွၤအတၢ်ဆိၣ်ဂ့ၤအဃိန့ၣ်ဒီး ပူၤလီၢ်ပူၤကျဲသ့ၣ်တဖၣ်န့ၣ် ကဘျါက့ၤဝဲ, ဒီးကဘၣ်လီၢ်ဘၣ်စးက့ၤဝဲလၢယွၤအတၢ်ဆိၣ်ဂ့ၤကသ့အမၤစၢၤန့ၣ်တက့ၢ်. ဖိမုၣ်ဖိခွါခံဂၤစ့ၢ်ကီး ကမ့ၢ်ဖိနၢ်လိၤသးစၢ် ဒိၣ်ထီၣ်ပှဲၤဒီးတၢ်နုာ်လီၤနၢ်လိၤ, ဘၣ်ဆိၣ်ဂ့ၤဆိၣ်ဝါလၢယွၤအိၣ်ဆူၣ်အိၣ်ချ့, ဒီးကဒိၣ်ထီၣ်ဒီးကမ့ၢ်ဆၢက့ၤပှၤလုၢ်ဒိၣ်ပှ့ၤဒိၣ်လၢကစၢ်သးဘိယွၤအလၤကပီၤအဂီၢ်ကသ့, ပလိၣ်ဘၣ်စ့ၢ်ကီးဒ်ကစၢ်အတၢ်မၤစၢၤန့ၣ်လီၤ. သ့ၣ်နီၣ်လီၤဆီဒၣ်တၢ် ပတံၤတၢ်နီၢ်ကစၢ်ဒၣ်ဝဲလၢတၢ်သးခုကစီၣ်တၢ်ဖံးတၢ်မၤအပူၤ, မ့ၢ်ပှၤလၢ ဟးလၢကလုာ်ဂၤသ့ၣ်တဖၣ်အသိးအကျါမ့ၢ်ဂ့ၤ, ပှၤလၢတတူၢ်လိာ်ဒီးစူၢ်က့ၤနာ်က့ၤခရံာ်ဒ်အမ့ၢ်သုးခိၣ်ဖိသ့ၣ်တဖၣ်အသိးအကျါမ့ၢ်ဂ့ၤ, ဒီးတဲကစၢ်ခရံာ်လၢအမ့ၢ်တၢ်အုၣ်က့ၤခီၣ်က့ၤကစၢ်အဂ့ၢ်, လဲၤလီၤမၤလီၤ မၤဝဲအဂ့ၤကတၢၢ်လီၤ. အဃိဒီးကစၢ်ယွၤကဆိၣ်ဂ့ၤဆိၣ်ဝါအီၤ, ဟ့ၣ်ဘၣ်စ့ၢ်ကီးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ, ဒီးတဘျီဃီအတၢ်စံးတၢ်ကတိၤ တၢ်အုၣ်သးတမံၤလၢ်လၢ်န့ၣ် ကမ့ၢ်ဒၣ်ဝဲ တၢ်ဟဲခီဖျိကစၢ်သးဘိယွၤအိၣ်ဒီးပှၤလၢနၢ်ဟူတ့ၢ်လံဝဲဒၣ် ကစၢ်ယွၤအကလုၢ်ကထါသ့ၣ်တဖၣ်စ့ၢ်ကီးန့ၣ်ဒီး ကတူၢ်လိာ်ဝဲမုၢ်တနံၤကစၢ်ယွၤကလဲလိာ်က့ၤအသူၣ်အသးတၢ်ဆိကမိၣ်ဆိကမးသ့ၣ်တဖၣ်, ဒီးသးသမူလုၢ်ဒိၣ်ပှ့ၤဒိၣ်သ့ၣ်တဖၣ်စ့ၢ်ကီးန့ၣ်ဒီး မုၢ်တနံၤကထံၣ်န့ၢ်က့ၤယွၤအမ့ၢ်တီနီၢ်နီၢ်ဒီး ဟဲက့ၤက့ၤဆူကစၢ်အခီၣ်ထံးမဲာ်ညါကသ့, ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ်ပတီၢ်ဘျီကၠိတဖျၢၣ်လီၤ. လၢယွၤအဘျုးအဖှိၣ်အဃိဒီး ပသ့ၣ်ညါလၢမူဒီးလဲၤဒံးတၢ် ဒီးကဲဘျုးကဲဖှိၣ်ဒံးဝဲဒၣ်အသိးန့ၣ်ဒီး ဆိၣ်ဂ့ၤက့ၤကၠိဖိမိၢ်ပၢ်မ့ၢ်ဂ့ၤ, ပှၤမၤလိတၢ်ကၠိဖိကိးဂၤဒဲးမ့ၢ်ဂ့ၤ လၢယွၤအဘျုးအဖှိၣ်တၢ်ဆိၣ်ဂ့ၤအဃိန့ၣ်ဒီး တၢ်ဘၣ်ထွဲရံၣ်မုၢ်သကိးသးဒီး ပပုၢ်ဒ့မုၢ်သရၣ်မုၣ်ခွံဆၢလၢတၢ်သိၣ်လိဖိလံၤတဖၣ်အပူၤ, ဒီးလၢတၢ်မၤသကိးတၢ် ပပုၢ်ဒ့မုၢ်အါမုၢ်သ့ၣ်တဖၣ်လၢတၢ်မၤသကိးတၢ်အပူၤန့ၣ်ဒီး ကစၢ်ယွၤကဆိၣ်ဂ့ၤဆိၣ်ဝါဒီးဒုးကူၣ်ဘၣ်ဖးသ့စ့ၢ်ကီးအီၤ, ဟ့ၣ်ဘၣ်စ့ၢ်ကီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တၢ်ဘၣ်ထွဲလိာ်သကိးသးကဖိးမံဝဲ, ကဘၣ်ဘျီးဘၣ်ဒါဘၣ်လီၤဘၣ်စးဝဲလၢတၢ်ဖံးတၢ်မၤအပူၤဒ်လၢ တၢ်ကီတၢ်ခဲအိၣ် တၢ်ကွၢ်ဆၢၣ်မဲာ်အိၣ်ဘၣ်ဆၣ်သနာ်က့ဒီး သးသုတလီၤဘှံးလီၤဘှါညီညီတဂ့ၤ, ကမ့ၢ်ခိၣ်နၢ်တဖၣ်လၢပာ်စီဆှံအသး, ဒီးမူဒီးမၤလၤကပီၤဘၣ်ဒံးကစၢ်သးဘိယွၤ, ဒီးကဲထီၣ်စ့ၢ်ကီးဒံးပှၤအုၣ်သးအဂ့ၤကတၢၢ်, ဒီးပတီၢ်ဘျီကၠိအံၤ ကမူဒီးကလဲၤဒံးတၢ်, ဒီးကကဲဘျုးကဲဖှိၣ်ဒံးဝဲ, ဒီးတကးဘၣ်န့ၣ် ပထံၣ်ဘၣ်လၢဖိဒံဖိသၣ်သ့ၣ်တဖၣ် ဟဲဒီးမၤလိတၢ်စ့ၢ်ကီးန့ၣ်လီၤ. ကစၢ်ယွၤကဆိၣ်ဂ့ၤဆိၣ်ဝါအီၤ, ကစၢ်ယွၤအကလုၢ်ကထါ တၢ်ချံလၢဘၣ်တၢ်ဖှံလီၤလၢ ဖိမုၣ်ဖိခွါသ့ၣ်တဖၣ်အပူၤစ့ၢ်ကီးန့ၣ် မုၢ်တနံၤ ကစၢ်ယွၤကဒုးဒိၣ်ထီၣ်ဒီးသူၣ်ထီၣ်သးထီၣ်ဒီး ဘၣ်ဆိၣ်ဂ့ၤဆိၣ်ဝါလၢယွၤ, ဒီးဖိမုၣ်ဖိခွါသ့ၣ်တဖၣ်စ့ၢ်ကီးန့ၣ်ဒီး ကမၤန့ၢ်ခရံာ်လၢအတၢ်အိၣ်မူအပူၤမုၢ်တနံၤ ကသ့ၣ်ညါက့ၤကစၢ်ယွၤအမ့ၢ်တီနီၢ်နီၢ်ကသ့, ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပပၢ်စီဆှံသးဘိယွၤဧၢ, ပအိၣ်စ့ၢ်ကီးဒံးဒီး ပှၤဘၣ်ဆူးဘၣ်ဆါဂံၢ်စၢ်ဘါစၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ပသ့ၣ်ညါလၢပဖိခွါ ယွၤမၤသ့နီၢ်ကစၢ်ဒၣ်ဝဲစ့ၢ်ကီးန့ၣ်န့ၣ်ဒီး လၢတၢ်ဘၣ်ဒိဘၣ်ထံး ဒီးခဲအံၤစံးလီၤတၢ်ဆါဟံၣ်အိၣ်လၢဟံၣ်လၢဃီ, ဘၣ်တၢ်အံးထွဲကွၢ်ထွဲကယုၢ်ကယၤက့ၤအီၤခီလၢမိၢ်ဒီးဒီပုၢ်ဒီဝဲၢ်သ့ၣ်တဖၣ် ဒီးခဲအံၤဒုးခိၣ်နူာ်တၢ်သ့ၣ်ညါဒ်န့ၣ်ဒီး တသ့ၣ်နီၣ်ထီၣ်ဒံးအသးဂ့ၤဂ့ၤဒံးဘၣ်အဃိဒီး ပဃ့ကညးလၢ ကစၢ်ယွၤကတဲာ်ကတီၤက့ၤ ပူၤလီၢ်ပူၤကျဲတဖၣ် ကဘၣ်ဘျီးဘၣ်ဒါ ဒီးဘျါက့ၤဝဲ ဒီးတဘျီဃီကသ့ၣ်နီၣ်ထီၣ်က့ၤအသး ဒီးကအိၣ်ဆူၣ်အိၣ်ချ့ထီၣ်က့ၤ ဒီးကမ့ၢ်ဖိလၢ သ့စံးဘျုးစံးထီၣ်ပတြၢၤကစၢ်မူမၤလၤကပီၤကစၢ်ဃုာ်ဒီး ဟံၣ်ဖိဃီဖိဒူၣ်ဖိထၢဖိလၢဘၣ်ထွဲဒီးဖိမုၣ်ဖိခွါမ့ၢ်ဂ့ၤ, မၤသးဘိမ့ၢ်ဂ့ၤ, ဒီးဒ်န့ၣ်အသိးမိၢ်လၢအံးထွဲကွၢ်ထွဲကယုၢ်ကယၤက့ၤအီၤဒီပုၢ်ဒီဝဲၢ်ကိးဂၤဒဲးစ့ၢ်ကီး ကဘၣ်ဆိၣ်ဂ့ၤဆိၣ်ဝါအိၣ်ဆူၣ်အိၣ်ချ့တက့ၢ်. ပညါပပံၤနီၢ်ကစၢ်ဒၣ်ဝဲစ့ၢ်ကီးအိၣ်စ့ၢ်ကီးဒီးကလံၤတၢ်ဆါလၢမၤတံာ်တာ်အီၤ ဘၣ်အီကသံၣ်ဖီၣ်လီၤ. အဃိဒီး တမ့ၢ်ပှၤတဂၤလၢဃၣ်ကွံာ်အသးလၢတၢ်ဖံးတၢ်မၤလၢ သူၣ်လၢသးတကပၤဘၣ်, ကျဲးစၢးဝဲအဂ့ၤဒီးအဂ့ၤကတၢၢ်အသိး ကစၢ်ယွၤကဆိၣ်ဂ့ၤဆိၣ်ဝါအီၤလၢဖိသိလံၤအကျါ, ကစၢ်ယွၤပာ်မူဒံးအီၤအသိးန့ၣ်ဒီး လၢနဘီနမုၢ်တၢ်သးခုကစီၣ်ခရံာ်တၢ်အိၣ်ဖှိၣ်တၢ်ဒိၣ်ထီၣ်ထီထီၣ်အဂီၢ်စ့ၢ်ကီး လၢတၢ်ဘၣ်ထွဲဒီး ပှၤ ထံဖိကီၢ်ဖိ ဖိလံၤလၢအိၣ်လၢကၠိကရၢၢ်ပူၤသ့ၣ်တဖၣ်စ့ၢ်ကီး မူသကိးလဲၤသကိးတ့ၢ်လံ ဒီးမၤသကိးတ့ၢ်လံဝဲအဂ့ၤကတၢၢ်အသိး ကစၢ်ယွၤကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအီၤန့ၣ်တက့ၢ်. ဒ်န့ၣ်အသိးလီၤ ပသ့ၣ်နီၣ်လီၤဆီဒၣ်တၢ် ပဖိမုၣ်ဖီမုၣ်သ့နီၢ်ကစၢ်ဒၣ်ဝဲစ့ၢ်ကီးအိၣ်စ့ၢ်ကီးဒီး နလၢအပီစဲး ဒီးအဝဲကဘၣ်ကွဲးဝဲအသး ဒီးကဘၣ်ဖးက့ၤဝဲဒၣ်နလၢသ့ၣ်တဖၣ် အဃိဒီးပဃ့ကညးလၢကစၢ်ဧၢ, တၢ်ဆူးတၢ်ဆါဒုးအိၣ်ဝဲဒၣ်အါမံၤအါကလုာ်ကစီဒီလီၤ. လၢယွၤအဘျုးအဖှိၣ်အဃိဒီး ဒိးကူစါတ့ၢ်လံအသးအသိးန့ၣ်ဒီး ကစၢ်ယွၤကတဲာ်ကတီၤက့ၤတၢ်ဒိၣ်တၢ်မုၢ်လၢ် တၢ်သုးတၢ်ကျဲၤတမံၤဘၣ်တမံၤ ကမ့ၢ်တၢ်ဟဲခီဖျိကစၢ်သးဘိယွၤအအိၣ် ဒီးခီဖျိလၢယွၤအဘျုးအဖှိၣ်အဃိဒီးတၢ်ဘၣ်လီၢ်ဘၣ်စးကအိၣ်ထီၣ်က့ၤဝဲ ဒီးကအိၣ်ဆူၣ်အိၣ်ချ့ ဒီးသါဝဲကမုာ် ဒီးတၢ်သုတဘှံးလၢအသးတဂ့ၤအဂီၢ် ကစၢ်ယွၤကတဲာ်ကတီၤက့ၤ တၢ်အဂ့ၤဒီးအဂ့ၤကတၢၢ်လၢအဂီၢ်စ့ၢ်ကီးန့ၣ်တက့ၢ်. သ့ၣ်နီၣ်လီၤဆီဒၣ်တၢ်ဒ် ပဖိမုၣ်ထံမူဖိနီၢ်ကစၢ်ဒၣ်ဝဲစ့ၢ်ကီးန့ၣ်လီၤ. အဝဲစ့ၢ်ကီးန့ၣ်န့ၣ်မ့ၢ်ဝဲဒၣ် သးဖျၢၣ်တၢ်ဆါ နလၢအစိၣ်ရှ့ၣ် သ့ၣ်တဖၣ် အဃိန့ၣ်န့ၣ်ဒီး ပသ့ၣ်ညါလၢ တၢ်ဆူးတၢ်ဆါသ့ၣ်တဖၣ်လၢမၤတံာ်တာ်အီၤစ့ၢ်ကီး ခီဖျိလၢယွၤအဘျုးဖှိၣ်တၢ်ဆိၣ်ဂ့ၤအဃိန့ၣ်န့ၣ်ဒီး ဒိးကူစါယါဘျါဘၣ်တ့ၢ်လံအသးအသိးန့ၣ်ဒီး ကစၢ်ယွၤကတဲာ်ကတီၤက့ၤတၢ်အဂ့ၤဒီးအဂ့ၤကတၢၢ်ဒီးကထံၣ်ဒီးကသံၣ်သရၣ်လၢအဂ့ၤ ဒီးကကူစါယါဘျါအီၤ ဒီးကအိၣ်ဆူၣ်အိၣ်ချ့ဒီးဒိးန့ၢ်က့ၤဝဲဒၣ် တၢ်ဂံၢ်တၢ်ဘါကသ့ဝဲအဂီၢ်န့ၣ် မၤစၢၤဆိၣ်ဂ့ၤန့ၣ်တက့ၢ်. ပသ့ၣ်နီၣ်လီၤဆီဒၣ်တၢ်ဒ် ပ ဖိခွါဖးလၢမူအနီၢ်ကစၢ်ဒၣ်ဝဲလီၤ. တနံၤအံၤအိၣ်ဒီးတံၤသကိးသ့ၣ်တဖၣ်လၢတၢ်လဲၤတၢ်က့ၤ အဃိဒီးလၢတၢ်လဲၤတၢ်က့ၤတဘျီညါအံၤစ့ၢ်ကီး သိလ့ၣ်တၢ်လဲၤတၢ်က့ၤမ့ၢ်ဂ့ၤ, လၢတၢ်လဲၤတၢ်လၢစဲးချံမ့ၢ်ဂ့ၤ, ခီဖျိလၢယွၤအဘျုးဖှိၣ်တၢ်ဆိၣ်ဂ့ၤအဃိန့ၣ်န့ၣ်ဒီး လဲၤတၢ်က့ၤတၢ် ကူၣ်ထီၣ်ဖးလီၤဆိကမိၣ်ဆိကမး ကမ့ၢ်ကစၢ်အဖိလၢအဲၣ်ယွၤပျံၤယွၤပာ်ဒိၣ်ယွၤဟံးဃာ်တၢ်စီတၢ်ဆှံ ပူၤဖျဲးဒီးမုၣ်ကီၤလံၢ်တၢ်လ့ပစီ တၢ်တြီမၤတၢ်ကိးက့ၤဝဲဒဲး ခီဖျိလၢယွၤလဲၤတၢ်ဒီးအီၤအဃိဒီး အဝဲသ့ၣ်တဖၣ်စ့ၢ်ကီးကလဲၤတၢ်ဒီးကစၢ်ယွၤ ကသန့ၤသးလၢကစၢ်မုၢ်လၢ်လၢကစၢ်ယွၤဒီးအတၢ်တိာ်တၢ်မုၢ်လၢ်တမံၤဘၣ်တမံၤ ကစၢ်ယွၤကဒုးကဲထီၣ်လိၣ်ထီၣ်ဘၣ်ဆိၣ်ဂ့ၤဆိၣ်ဝါလၢယွၤကသ့ ပလိၣ်ဘၣ်စ့ၢ်ကီးန့ၣ် ကစၢ်သးဘိယွၤအတၢ်မၤစၢၤန့ၣ်လီၤ. ပသ့ၣ်နီၣ်လီၤဆီဒၣ်တၢ် ဖိခွါစီၤတၢ်မူအနီၢ်ကစၢ်ဒၣ်ဝဲ အိၣ်လၢနီၢ်ခိတၢ်ဆူးတၢ်ဆါတၢ်ဂံၢ်စၢ်ဘါစၢ်အပူၤစ့ၢ်ကီးန့ၣ်လီၤ. ကစၢ်ယွၤကတဲာ်ကတီၤက့ၤ တၢ်ဆိၣ်ဂ့ၤဆိၣ်ဝါဒီးတၢ်ဂံၢ်တၢ်ဘါလၢအလိၣ်ကဒီးအီၤ ခီဖျိလၢယွၤအဘျုးဖှိၣ်အဃိန့ၣ် ကဒိးန့ၢ်က့ၤဝဲဒၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အဂီၢ်န့ၣ်ဒီး ပလိၣ်ဘၣ်စ့ၢ်ကီးဒ်ကစၢ်သးဘိယွၤအတၢ်မၤစၢၤန့ၣ်လီၤ. ဖိခွါစီၤအၤလံၤၡဲစ့ၢ်ကီးလီၤ. တဂီၤအံၤ 8 နၣ်ရံၣ်တခီန့ၣ်န့ၣ်ဒီး ကဘၣ်နုာ်လီၤဝဲဒၣ်ဆူတၢ်ကွဲးတၢ်ကါအလီၢ် အဃိန့ၣ်န့ၣ်ဒီး ဃ့ကညးလၢကစၢ်သးဘိယွၤ ကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအီၤ, ဒီးဒ်န့ၣ်အသိးကသံၣ်သရၣ်လၢကဘၣ်ကွဲးဘၣ်ကါတၢ်သ့ၣ်တဖၣ်စ့ၢ်ကီး ခီဖျိလၢယွၤအဘျုးဖှိၣ်အဃိန့ၣ်ဒီး တၢ်ကွဲးတၢ်ကါသ့ၣ်တဖၣ် သုတကမူၤသုတကမၣ်တဂ့ၤ, တၢ်ခဲလၢာ်ခဲဆ့ကဘၣ်လီၢ်ဘၣ်စးက့ၤဝဲ, ဒီးဒ်န့ၣ်အသိးလၢတၢ်ကွဲးတၢ်ကါတဘျီညါအံၤစ့ၢ်ကီးန့ၣ်န့ၣ်ဒီး လၢယွၤအဘျုးဖှိၣ်တၢ်ဆိၣ်ဂ့ၤအဃိန့ၣ်န့ၣ်ဒီး တၢ်ကွဲးတၢ်ကါကဝံၤဝဲဒၣ်ဂ့ၤဘၣ်ဘၣ်, ဒီးကဂ့ၤဝဲဒၣ်, ဒီးကဘၣ်လီၢ်ဘၣ်စးဝဲဒၣ် ခီဖျိလၢယွၤအဘျုးဖှိၣ်တၢ်ဆိၣ်ဂ့ၤကသ့, ဘါထုကဖၣ်ဘူးဘံက့ၤဝဲဒၣ်ဖိခွါအၤလံၤၡဲ လၢတၢ်ထုကဖၣ် ခီဖျိလၢယွၤတၢ်ဆိၣ်ဂ့ၤအဃိန့ၣ်ဒီး တၢ်ခဲလၢာ်ကဘၣ်ဘျိးဘၣ်ဒါဘၣ်လီၢ်ဘၣ်စးဝဲအဂီၢ် ပလိၣ်ဘၣ်စ့ၢ်ကီးဒ်ကစၢ်သးဘိယွၤအတၢ်ဆိၣ်ဂ့ၤန့ၣ်လီၤ. ဒ်န့ၣ်အသိး သ့ၣ်နီၣ်လီၤဆီဒၣ်တၢ်ဒ် တံၤမၤမၤအနီၢ်ကစၢ်ဒၣ်ဝဲလီၤ. အဝဲစ့ၢ်ကီးဒီးအိၣ်ဒီးမဲာ်ချံအထံလၢအဃ့ထီ အဃိန့ၣ်န့ၣ်ဒီး မဲာ်ချံစ့ၢ်ကီးန့ၣ် မ့ၢ်တၢ်လၢအကါဒိၣ်ဝဲဒၣ်လၢပကကွၢ်တၢ်အဂီၢ်လီၤ. အဃိဒီးပဃ့ကညးလၢကစၢ်သးဘိယွၤကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါ ခီဖျိလၢယွၤအဘျုးဖှိၣ်အဃိဒီး မဲာ်ချံသ့ၣ်တဖၣ်အံၤန့ၣ်န့ၣ်ဒီး ကဘၣ်လီၢ်ဘၣ်စးက့ၤဝဲ ဒီးကထံၣ်တၢ်ရှဲရှဲလဲလဲ ဒီးဖျိဖျိဖျါဖျါကသ့ဝဲအဂီၢ်န့ၣ်ဒီး ကစၢ်ယွၤကမၤဘျါက့ၤအီၤလၢကစၢ်သးဘိယွၤအစိကမီၤ ကစၢ်သးဘိယွၤအမံၤစီဆှံအဃိန့ၣ်တက့ၢ်. ပၢ်ယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပကိၣ်သရၣ်ဒိၣ်ဆၣ်မူနီၢ်ကစၢ်ဒၣ်ဝဲလီၤ. ကွဲးဘၣ်ကါဘၣ်အသးဝံၤလံ, ဒီးလဲဝဲအသူၣ်ဝံၤလံ, ဘၣ်ဆၣ်တၢ်ဆူးတၢ်ဆါလၢအိၣ်ဒံးဝဲလၢ အပူၤမ့ၢ်အိၣ်ဘၣ်ဖုးဒီး ကစၢ်ယွၤကထုးထီၣ်ကွံာ်ဒီးမၤဘျါက့ၤအီၤကိးမံၤဒဲး, အဝဲစ့ၢ်ကီးန့ၣ်ဒီး လၢယွၤအဘျုးဖှိၣ်တၢ်ဆိၣ်ဂ့ၤအဃိန့ၣ်န့ၣ်ဒီး ပှၤလိၣ်ဘၣ်စ့ၢ်ကီးအီၤအါမးလၢကဘၣ်လဲၤဟ့ၣ်တၢ်သိၣ်လိမ့ၢ်ဂ့ၤ, ကဘၣ်လဲၤစံၣ်တဲၤတဲလီၤတၢ်မ့ၢ်ဂ့ၤ, ကဘၣ်ဟးလၢဖိသိလ့ၣ်ကျါဒ်အဝဲအိၣ်ဒီးတၢ်တိာ်တၢ်ပာ်လီၤသး တၢ်ပညိၣ်သ့ၣ်တဖၣ်တမံၤဘၣ်တမံၤအသိးန့ၣ်န့ၣ်ဒီး ခီဖျိလၢယွၤအတၢ်ဆိၣ်ဂ့ၤယွၤအဘျုးဖှိၣ်အဃိန့ၣ်ဒီး ကကဲထီၣ်ဘၣ်စ့ၢ်ကီးဒ်ပှၤအုၣ်သးအဂ့ၤကတၢၢ်, လဲၤဒီးမၤဝဲအဂ့ၤကတၢၢ်, ဒီးတဘျီဃီ ယွၤကလဲၤတၢ်ဒီးအီၤ, ယွၤအစိကမီၤကလဲၤတၢ်ဒီးအီၤ, ယွၤကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအီၤဒီး ကကဲထီၣ်စ့ၢ်ကီးဒ်ပှၤအုၣ်သး, ဒီးမၤလၤကပီၤကစၢ်သးဘိယွၤ ခီဖျိလၢအဝဲအဃိန့ၣ်ဒီး ပှၤအါဂၤကထံၣ်န့ၢ်က့ၤခရံာ်ပလၢၢ်ဘၣ်က့ၤယွၤအတၢ်ဆိၣ်ဂ့ၤ ယွၤအတၢ်အဲၣ်ကသ့, ဆိၣ်ဂ့ၤက့ၤ ပသရၣ်ဒိၣ်နီၢ်ကစၢ်ဒၣ်ဝဲစ့ၢ်ကီး လၢတၢ်သးခုကစီၣ်တၢ်ဖံးတၢ်မၤအပူၤစ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ဒ်န့ၣ်အသိးဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ပပုၢ်ဒ့မုၣ်သရၣ်မုၣ်ဖီစ့အမိၢ်လီၤ. ခဲအံၤစ့ၢ်ကီးဘၣ်သးလၢ oxygen စ့ၢ်ကီးန့ၣ်လီၤ. ကစၢ်ယွၤကတဲာ်ကတီၤက့ၤ သးဖျၢၣ်အဂံၢ်အဘါမ့ၢ်ဂ့ၤ, ဒီးဒ်န့ၣ်အသိး တၢ်သးထီၣ်သးလီၤကလံၤကျိၤသ့ၣ်တဖၣ်မ့ၢ်ဂ့ၤ, ပသိၣ်သ့ၣ်တဖၣ်မ့ၢ်ဂ့ၤ, တၢ်ခဲလၢာ်ခဲဆ့ကဘၣ်လီၢ်ဘၣ်စးက့ၤဝဲ, ခီဖျိလၢယွၤအဘျုးဖှိၣ်အဃိန့ၣ်ဒီး ကဒိးန့ၢ်က့ၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အီၤန့ၣ် ပလိၣ်ဘၣ်စ့ၢ်ကီးကစၢ်သးဘိယွၤအတၢ်ဆိၣ်ဂ့ၤန့ၣ်လီၤ. သ့ၣ်နီၣ်လီၤဆီဒၣ်တၢ်ဒ်ပပုၢ်ဒ့မုၣ်စံအံမိၢ်နီၢ်ကစၢ်ဒၣ်ဝဲ ကဘၣ်လဲၤလီၤလၢဝ့ၢ်တကူၣ် တနံၤအံၤအဃိဒီး ပဃ့ဘါထုကဖၣ် လၢကစၢ်သးဘိယွၤကလဲၤတၢ်ဒီးအီၤ, ကစၢ်သးဘိယွၤကဆှၢအီၤ, သုတပျံၤတၢ်, သုတဘၣ်ယိၣ်တၢ်, သုတသးဒ့ဒီတဂ့ၤ, ကစၢ်သးဘိယွၤကတဲာ်ကတီၤဒုးထံၣ်န့ၢ်က့ၤအီၤ, တံၤသကိးအဂ့ၤကတၢၢ်, ကသံၣ်သရၣ်သရၣ်မုၣ်အဂ့ၤကတၢၢ်, လၢတၢ်လဲၤဒိးကူစါယါဘျါအသးတဘျီညါအံၤစ့ၢ်ကီး လဲၤဝဲလၢတၢ်နာ်, လဲၤဝဲလၢတၢ်အးလီၤသးလၢကစၢ်သးဘိယွၤအဃိဒီး ကစၢ်သးဘိယွၤ ကမၤဘျါက့ၤအီၤဒီးဒုးထံၣ်န့ၢ်က့ၤအီၤ, ကသံၣ်သရၣ်သရၣ်မုၣ်အဂ့ၤဒီးအဂ့ၤကတၢၢ်, လၢကလဲၤအိၣ်လဲၤဆိးတၢ်စ့ၢ်ကီးန့ၣ် ခီဖျိလၢယွၤအတၢ်ကတဲာ်ကတီၤအဃိန့ၣ်ဒီး တၢ်ခဲလၢာ်ခဲဆ့ကဘၣ်လီၤဘၣ်စးက့ၤဝဲ, လၢယွၤအတၢ်ဆိၣ်ဂ့ၤကသ့န့ၣ် ပလိၣ်ဘၣ်စ့ၢ်ကီးဒ်ကစၢ်အတၢ်မၤစၢၤန့ၣ်လီၤ. ပသ့ၣ်နီၣ်လီၤဆီဒၣ်တၢ် ပပုၢ်ဒ့မုၣ်ဘိဘိမ့ၢ်ဂ့ၤ, ဒ်န့ၣ်အသိး ပဖိမုၣ်အ့လဲၣ်ဖီမ့ၢ်ဂ့ၤ, ဒီးဒ်န့ၣ်အသိး ဖိခွါကပီၤဒိၣ်သ့ၣ်တဖၣ်လီၤ. အဝဲသ့ၣ်တဖၣ်အတၢ်ဆူးတၢ်ဆါရဲန့ၣ်န့ၣ် မၤအသးဂၢ်လီၤဂၢ်လီၤအသး, ဘၣ်မနုၤန့ၣ်န့ၣ် လၢအနၢ်ပူၤန့ၣ် တၢ်တီၢ်တၢ်သဲသ့ၣ်တဖၣ် ပှၤကတိၤတၢ်ဒီးအီၤ, ပှၤမၢအီၤလၢကဘၣ်မၤမနုၤမနုၤဒ်အံၤဒ်န့ၣ်, တဘၣ်မၤတၢ်ဒ်အံၤဘၣ်, ကဘၣ်မၤတၢ်ဒ်န့ၣ်, ဒီးကဲထီၣ်စ့ၢ်ကီးဒ်တၢ်တံာ်တာ်လၢအဝဲသ့ၣ်တဖၣ်အဂီၢ်, အဃိန့ၣ် ပဃ့ကညးသပှၢ်ပှၢ်လၢကစၢ်ဧၢ, တၢ်ဆူးတၢ်ဆါလၢမၤတံာ်တာ်အီၤဒ်သိးအံၤသ့ၣ်တဖၣ် ခီဖျိလၢပှၤနစၤရ့းဖိယ့ၣ်ၡူးခရံာ်အမံၤအစိကမီၤအဃိန့ၣ်ဒီး ကလီၤမုၢ်လီၤမၢ်ကွံာ်ဝဲ ကဟးထီၣ်ကွံာ်ဝဲ, ဒီးတဘျီဃီကအိၣ်ဆူၣ်ချ့ထီၣ်က့ၤဝဲ, ကထူၣ်ဖျဲးထီၣ်ကွံာ်ဝဲဒၣ်လၢတၢ်နၢ်ဟူတမံၤအံၤအဖီခိၣ်, ဒီးကဒိးန့ၢ်က့ၤတၢ်ဂံၢ်တၢ်ဘါ, တၢ်သူၣ်မံသးမုာ်တၢ်သူၣ်ခုသးခုကသ့ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ဖိခွါဒိၣ်နီၢ်ကစၢ်ဒၣ်ဝဲ, ဖိခွါကပီၤဒိၣ်နီၢ်ကစၢ်ဒၣ်ဝဲစ့ၢ်ကီး, အဝဲဒ်အိၣ်လၢကီၢ်ချၢလီၤ. ကစၢ်ယွၤကတဲာ်ကတီၤက့ၤဒီးဒုးထူၣ်ဖျဲးထီၣ်က့ၤအီၤ လၢတၢ်ဆူးတၢ်ဆါတမံၤအံၤ, ဒီးကအိၣ်ဆူၣ်အိၣ်ချ့ထီၣ်က့ၤဝဲ, ဒီးကလဲၤဖံးလဲၤမၤဘၣ်တၢ်, နလဲၤအိၣ်လၢပှၤဂၤအထံအကီၢ်န့ၣ် နကၢၣ်တသ့ဘၣ်, နဘၣ်လဲၤမၤတၢ်လီၤ, နတလဲၤမၤတသ့ဘၣ်အဃိဒီး, လၢတၢ်လုၢ်အီၣ်နီၢ်ခိသးသမူအဂီၢ်, ကဘၣ်လဲၤတၢ်က့ၤတၢ်အဃိဒီး ကစၢ်ယွၤကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါလၢအဂီၢ်အဂ့ၢ်, ဒီးအဂ့ၤကတၢၢ်ကသ့ဝဲအဂီၢ် ပလိၣ်ဘၣ်စ့ၢ်ကီးကစၢ်အတၢ်ဆိၣ်ဂ့ၤန့ၣ်လီၤ. ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ်ဖိခွါအဲၣ်တီလိာ်ပၢ်, အဲၣ်တီလိာ်မိၢ် ဒီးဖိမုၣ်ဖိခွါကိးဂၤဒဲးတက့ၢ်. ဖိခွါအဲၣ်တီလိာ်ပၢ် မၤတၢ်ဘၣ်ထွဲဒီးပှၤတဝၢအဃိဒီး, ဒ်မ့ၢ်ခိၣ်နၢ်တဂၤအသိး, ကဘၣ်ဖံးတၢ်မၤတၢ် ကူၣ်ထီၣ်ဖးလီၤသုကျဲတၢ်တမံၤလၢ်လၢ်စ့ၢ်ကီး ကစၢ်ယွၤဧၢ, လၢနဘျုးနဖှိၣ်နတၢ်ဆိၣ်ဂ့ၤဆိၣ်ဝါအဃိဒီး, အခီၣ်လၢကလံၤဘၣ်အီၤဒီးဘၣ်ကွဲးဝဲတခီအံၤန့ၣ်ဒီး တကံတဘျီတဘျီအဃိန့ၣ် တူၢ်ဝဲစ့ၢ်ကီး ကီဝဲခဲဝဲလၢအဂီၢ်ကစီဒီလီၤ. လၢယွၤအဘျုးဖှိၣ်တၢ်ဆိၣ်ဂ့ၤအဃိန့ၣ်ဒီး, အဝဲကဒိးန့ၢ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးကလဲၤတၢ်က့ၤတၢ်လၢယွၤအဂံၢ်ဘါ, ဒီးကဘၣ်ဆိၣ်ဂ့ၤဆိၣ်ဝါလၢယွၤသ့စံးကတၢၢ်ပတြၢၤကစၢ်, လၢသးသမူတၢ်လဲၤပူၤကသ့န့ၣ် ပလိၣ်ဘၣ်စ့ၢ်ကီးကစၢ်သးဘိယွၤအတၢ်ဆိၣ်ဂ့ၤန့ၣ်လီၤ. သ့ၣ်နီၣ်လီၤဆီဒၣ်တၢ်ဒ်ပပုၢ်ဒ့ခွါစၢ်ဒိၣ်ထူမ့ၢ်ဂ့ၤ, ဒ်န့ၣ်အသိးပဝဲၢ်မၤရံပၢ်မ့ၢ်ဂ့ၤ, ဒ်န့ၣ်အသိးပပုၢ်ဒ့မုၣ်သရၣ်မုၣ်အ့စတၢ်မ့ၢ်ဂ့ၤ, ဒီးဒ်န့ၣ်အသိးပသရၣ်မုၣ်အ့ဘ့ၣ်သ့ၣ်တဖၣ်, ပုၢ်ဒ့မုၣ်စၢ်ဃံလၤသ့ၣ်တဖၣ်, လၢဘၣ်လဲၤခီဖျိကွၢ်ဆၢၣ်မဲာ် cancer တၢ်ဆူးတၢ်ဆါသ့ၣ်တဖၣ်, လၢယွၤအတၢ်ဆိၣ်ဂ့ၤယွၤအဘျုးဖှိၣ်အဃိန့ၣ်ဒီး ဘၣ်တြီစ့ၢ်ကီးဝဲဒၣ်ကံၢ်မိၢ်ကသံၣ်ဖီၣ်သ့ၣ်တဖၣ်, ဒီးဘၣ်ဒိးကူစါယါဘျါဘၣ်တ့ၢ်လံအသးအသိးန့ၣ်ဒီး, ကစၢ်ယွၤကဆိၣ်ဂ့ၤဆိၣ်ဝါအီၤ, သုတသးဒ့ဒီလၢတၢ်စူၢ်တၢ်နာ်အပူၤတဂ့ၤ, ကသူၣ်လီၤအသးလၢတၢ်စူၢ်တၢ်နာ်အပူၤ, ကလဲၤဝဲလၢယွၤအဂံၢ်ဘါ ယွၤအဘျုးဖှိၣ် ယွၤတၢ်ဆိၣ်ဂ့ၤသတးဒီး, ကဒိးန့ၢ်တၢ်ဂံၢ်တၢ်ဘါဟဲခီဖျိလၢကစၢ်အအိၣ်ဒီး, လဲၤခီဖျိဝဲကသ့, လဲၤခီဖျိဝဲကန့ၢ်, ဒီးကကဲထီၣ်ဘၣ်စ့ၢ်ကီးဒ်ပှၤအုၣ်သးအဂ့ၤကတၢၢ်, လၢတၢ်လဲၤခီဖျိဒ်သိးအံၤအဃိကသ့, ဒီးကပလၢၢ်ဘၣ်အါဒီးယွၤအတၢ်ဆိၣ်ဂ့ၤ ယွၤအဘျုးဖှိၣ်လၢတၢ်အိၣ်မူပူၤကသ့န့ၣ်, ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပၢ်ယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ညါထွံအမိၢ်နီၢ်ကစၢ်ဒၣ်ဝဲ, လၢတၢ်လဲၤဒိးကူစါယါဘျါအသး, အဝဲစ့ၢ်ကီးဘၣ်သ့စ့ၢ်ကီးအကလံၤသ့ၣ်တဖၣ်, တၢ်ဆူးတၢ်ဆါလၢမၤတံာ်တာ်အီၤသ့ၣ်တဖၣ် ခီဖျိလၢကစၢ်အဘျုးဖှိၣ်အဃိန့ၣ်ဒီး, ကဒိးန့ၢ်က့ၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အီၤန့ၣ် ပလိၣ်ဘၣ်စ့ၢ်ကီးဒ်ကစၢ်သးဘိယွၤအတၢ်ဆိၣ်ဂ့ၤန့ၣ်လီၤ. တံဘုစဲးအနီၢ်ကစၢ်ဒၣ်ဝဲစ့ၢ်ကီး, အိၣ်စ့ၢ်ကီးဒီးတၢ်ဆူးတၢ်ဆါလၢမ့ၢ်ဝဲဒၣ် ခးဃံတၢ်ဆါ လၢမ့ၢ် cancer စ့ၢ်ကီးန့ၣ်လီၤ. ကစၢ်ယွၤကမၤဘျါက့ၤအီၤ ဒုးအိၣ်ဆူၣ်အိၣ်ချ့ထီၣ်က့ၤအီၤတက့ၢ်. လၢယွၤအဘျုးဖှိၣ်တၢ်ဆိၣ်ဂ့ၤအဃိန့ၣ်ဒီး, အဝဲကအိၣ်ဆူၣ်အိၣ်ချ့ထီၣ်က့ၤဝဲ, ဒီးကထူၣ်ဖျဲးထီၣ်ကွံာ်ဝဲလၢနီၢ်ခိတၢ်ဆူးတၢ်ဆါတမံၤအံၤကသ့ဝဲအဂီၢ်, ပလိၣ်ဘၣ်စ့ၢ်ကီးဒ်ကစၢ်သးဘိယွၤအတၢ်ဆိၣ်ဂ့ၤန့ၣ်လီၤ. ပၢ်စီဆှံသးဘိယွၤဧၢ, နကတဲာ်ကတီၤတၢ်ဆိၣ်ဂ့ၤဆိၣ်ဝါ လၢပပုၢ်ဒ့မုၣ် Mercy ဒီးအဟံၣ်ဖိဃီဖိတဖၣ် လဲၤတၢ်က့ၤတၢ် လၢဝ့ၢ်တကူၣ်ဒီးဟဲက့ၤဝဲလၢကျဲန့ၣ်ဒီး, ပသ့ၣ်ညါလၢ သိလ့ၣ်ဘၣ်တဲာ်ဒီးသိလ့ၣ်ဟးဂူာ်ဟးဂီၤစ့ၢ်ကီးန့ၣ်လီၤ. ဘၣ်ဆၣ်အဝဲသ့ၣ်တဖၣ်လၢ ဒီးသိလ့ၣ်န့ၣ်ဒီး တဘၣ်ဒိဘၣ်ထံးကီးဘၣ်. ထဲဖိဆံးတဂၤန့ၣ်ဒီး ဘၣ်ဒိအခီၣ်ဖိတစဲး. အဃိဒီးပဃ့ကညးလၢကစၢ်ဧၢ, ကတဲာ်ကတီၤက့ၤ တၢ်ဂ့ၢ်တမံၤအံၤ, တၢ်သုးတၢ်ကျဲၤတဖၣ်ကဘၣ်ဘျီးဘၣ်ဒါဘၣ်လီၤဘၣ်စးဝဲ, ခီဖျိလၢယွၤအတၢ်ဆိၣ်ဂ့ၤ ယွၤအတၢ်ကတဲာ်ကတီၤကသ့ဝဲအဂီၢ်, ပလိၣ်ဘၣ်စ့ၢ်ကီးဒ်ကစၢ်သးဘိယွၤအတၢ်ဆိၣ်ဂ့ၤန့ၣ်လီၤ. ပၢ်ယွၤဧၢ, နကတဲာ်ကတီၤတၢ်ဆိၣ်ဂ့ၤဆိၣ်ဝါ လၢပဝဲတၢ်အိၣ်ဖှိၣ်တဖုအဂီၢ်လၢတၢ်မၤသကိးတၢ်, ပအိၣ်ဒီးတၢ်ထုကဖၣ်ဆၢဂ့ၤဆၢဝါက့ၤ ပှၤဘၣ်ဆူးဘၣ်ဆါတဂၤဘၣ်တဂၤ, မိၢ်ပၢ်သူၣ်က့သးပှၢ်သ့ၣ်တဖၣ်, ဒီးတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်န့ၣ်ဒီး တမ့ၢ်ကီးတၢ်လၢတၢ်ပှဲၤဘၣ်, ဒီးပသ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါဘၣ်စ့ၢ်ကီးဒ်လၢ ပတၢ်ဆါဟံၣ်ဆါဒၢး, ဒီးပသရၣ်သရၣ်မုၣ်သ့ၣ်တဖၣ်လၢမၤသကိးတၢ် လၢတၢ်ဆါဟံၣ်ဆါဒၢးကိးဖျၢၣ်ဒဲး, ကအိၣ်ဆူၣ်အိၣ်ချ့ဘၣ်ဆိၣ်ဂ့ၤဆိၣ်ဝါလၢယွၤ, လၢတၢ်ဘၣ်ထွဲဒီးပှၤဆူးပှၤဆါစ့ၢ်ကီး, ကမ့ၢ်တၢ်ဘၣ်ထွဲလၢအဆှၢအီၤတၢ်အဲၣ်တၢ်ကွံတၢ်ဃူတၢ်ဖိးတၢ်နၢ်ပၢၢ်လိာ်သကိးသး, ဒီးပခိၣ်ပနၢ်သရၣ်သရၣ်မုၣ် ကသံၣ်သရၣ်သရၣ်မုၣ်တနီၤနီၤစ့ၢ်ကီးန့ၣ်ဒီး တဒိးန့ၢ်ဘၣ်တၢ်ခွဲးတၢ်ယာ်ဘၣ်ဆၣ်သနာ်က့ဒီး မ့ၢ်ပှၤသ့ၣ်တဖၣ်လၢသးအိၣ်မၤယွၤ အတၢ်ဖံးတၢ်မၤ, မၤဂ့ၤမၤစၢၤတၢ်အသိး ဘါထုကဖၣ်ဆၢဂ့ၤဆၢဝါက့ၤလၢ ပကသံၣ်သရၣ်သရၣ်မုၣ်သ့ၣ်တဖၣ်ကိးဂၤဒဲးအဂီၢ်, လၢတၢ်မၤဂ့ၤမၤစၢၤဒ်သိးအဃိဒီးကပူၤဖျဲးဒီး ထံကီၢ်တၢ်မၤတံာ်တာ် တၢ်တြီမၤတၢ်ကအိၣ်က့ၤဝဲဒၣ်ကသ့, ပလိၣ်ဘၣ်စ့ၢ်ကီးဒ်ကစၢ်သးဘိယွၤအတၢ်ဆိၣ်ဂ့ၤန့ၣ်လီၤ. ပအိၣ်စ့ၢ်ကီးဒီးပ ဖံဖံဖုဖု မုၢ်ဂၤဖါတံၢ် ပခိၣ်ပနၢ်သရၣ်သမါသ့ၣ်တဖၣ် လၢဘူၣ်သကိးမၤသကိးယွၤဒီးပှၤ လၢ Zoom meeting အပူၤမ့ၢ်ဂ့ၤ, လၢ Facebook Live အပူၤမ့ၢ်ဂ့ၤ, လၢ YouTube အပူၤမ့ၢ်ဂ့ၤ, ပသ့ၣ်ညါလၢမိၢ်ပၢ်ခိၣ်နၢ်အိၣ်ဝဲဒၣ်အါဒံအါဂၤလီၤ. ဒ်ပဘါထုကဖၣ်ဆၢဂ့ၤဆၢဝါလၢအဝဲသ့ၣ်တဖၣ်အဂီၢ်အသိးန့ၣ်ဒီး ပသ့ၣ်ညါလၢအဝဲသ့ၣ်တဖၣ်စ့ၢ်ကီးန့ၣ်ဒီး လၢပဂီၢ်န့ၣ်ဒီး ဘိၣ်ဘံဘါထုကဖၣ်ကိးဂၤဒဲးကိးဆၢကတီၢ်ဒဲးအသိးန့ၣ်ဒီး ကစၢ်ယွၤကဆိၣ်ဂ့ၤဆိၣ်ဝါဘၣ်စ့ၢ်ကီး မိၢ်ပၢ်ဖံဖုခိၣ်နၢ်သရၣ်သမါ ဒီပုၢ်ဒီဝဲၢ်ကိးဂၤဒဲးလၢဘူၣ်ထီၣ်ဘါထီၣ်ကစၢ်သးဘိယွၤဃုာ်ဒီး ပဝဲတၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်လၢတၢ်သးတဖျၢၣ်ဃီစ့ၢ်ကီး ကဘၣ်ဆိၣ်ဂ့ၤဆိၣ်ဝါအိၣ်ဆူၣ်အိၣ်ချ့ ဒီးကဒိးန့ၢ်ဘၣ်စ့ၢ်ကီးတၢ်သးမံသးမုာ်တၢ်သူၣ်ခုသးခုလၢသးသမူတၢ်လဲၤပူၤကသ့န့ၣ် မၤစၢၤန့ၣ်တက့ၢ်. ဖဲပဘူၣ်ထီၣ်ဘါထီၣ်ကစၢ်သးဘိယွၤဝံၤန့ၣ်န့ၣ်ဒီး ပကလဲၤဆူတဂၤလၢပတၢ်လဲၤတၢ်က့ၤပတၢ်ဖံးတၢ်မၤအသိး ကစၢ်ယွၤကအိၣ်ဒီးပှၤ, ကစၢ်သးဘိယွၤကလဲၤတၢ်ဒီးပှၤ, တနီၤန့ၣ်ကလဲၤတၢ်လၢသိလ့ၣ်, တနီၤန့ၣ်ကလဲၤတၢ်လၢ cycle, တနီၤန့ၣ်ကလဲၤလၢခီၣ်ကျဲ, တနီၤန့ၣ်ကလဲၤလၢကဘီယူၤ, လဲၤတၢ်က့ၤတၢ်ဖံးတၢ်မၤတၢ်ကိးဂၤဒဲး ကပူၤဖျဲးဒီးတၢ်တြီမၤတံာ်တာ် တၢ်ကိၢ်တၢ်ဂီၤ တၢ်ဘၣ်ယိၣ်သးကလုာ်ကလုာ်ကသ့ ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. စံးဘျုးက့ၤကစၢ်ယွၤအဘျုးဖးဒိၣ်မးလၢဆိၣ်ဂ့ၤက့ၤဝဲဒၣ် ပသရၣ်ဒိၣ်စိလီၤ. လၢယွၤအဘျုးဖးအဃိဒီး ဟဲက့ၤတုၤဝဲဒၣ်ပှဲၤဒီးဂံၢ်ဘါအိၣ်ဆူၣ်အိၣ်ချ့အသိးန့ၣ်ဒီး ခဲအံၤအဝဲဘၣ်လဲၤဟ့ၣ်စ့ၢ်ကီးတၢ်သိၣ်လိလၢမါဒလ့သၢသီကတီၢ် ကစၢ်ယွၤကလဲၤတၢ်ဒီးအီၤ ကစၢ်ကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအီၤတက့ၢ်. ဃုာ်ဒီးပသရၣ်မုၣ်နီၢ်ကစၢ်ဒၣ်ဝဲလၢတၢ်လဲၤသကိးတၢ် ဃုာ်ဒီးပှၤနီၢ်သိလ့ၣ်လၢယွၤအဘျုးဖးတၢ်ဆိၣ်ဂ့ၤအဃိန့ၣ်ဒီး ကစၢ်အကလုၢ်ကထါ တၢ်သိၣ်လိတသီဘၣ်တသီ ကစၢ်သးဘိယွၤကအိၣ်ဒီးအီၤ ဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအီၤ တၢ်သိၣ်လိဝံၤဒီးကဟဲက့ၤကဒါက့ၤဝဲပှဲၤဒီးဂံၢ်ဘါအိၣ်ဆူၣ်အိၣ်ချ့ကသ့န့ၣ် ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ပၢ်ယွၤဧၢ, တၢ်လိၣ်တၢ်ကြၢးဒီးပှၤကိးမံၤဒဲးန့ၣ် ပကိးထီၣ်ယၢၤထီၣ်လၢၤဘၣ်ကစၢ်ထံၣ်ဒီးသ့ၣ်ညါန့ၣ်လီၤ. ပၢပှၤဆှၢပှၤ ဆိၣ်ဂ့ၤက့ၤပှၤတက့ၢ်. ပကိးထီၣ်ယၢၤထီၣ်တၢ်လၢကစၢ်သးဘိယွၤဒီးပဃ့ထီၣ်တၢ်န့ၣ် တမ့ၢ်လၢပမံၤဒီးပတၢ်တီတၢ်လိၤဒၣ်ပဝဲဘၣ်. ပဒိးသန့ၤထီၣ်ပသးလၢပခိၣ်သးဘိယ့ၣ်ၡူးခရံာ်လၢအဲၣ်ပှၤ, ဒီးဟ့ၣ်ပှၤတၢ်အုၣ်က့ၤခီၣ်က့ၤဒီးတၢ်ကပီၤတဂၤအမံၤအဃိလီၤ. စီဆှံသ့တၢ်လၢပပၢ်သးဘိယွၤပကစၢ်လၢမူခိၣ်ဧၢ, အၤမ့ၣ်. အိၣ်လၢမူခိၣ်ပပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နဘီနမုၢ်န့ၣ် မ်အဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်နသးတက့ၢ်. ကိၣ်လၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢ်ပှၤလၢမုၢ်မဆါတနံၤတက့ၢ်. ပျၢ်လၢ်ပကမၣ် ဒ်ပပျၢ်ကွံာ်ပှၤအကမၣ် အိၣ်ဒီးပှၤအသိးန့ၣ်တက့ၢ်. သုတရဲၣ်န့ၢ်ပှၤဆူတၢ်လ့ပစီအပူၤတဂ့ၤ. မ့မ့ၢ်ထုးထီၣ်ကွံာ်လၢ်ပှၤလၢတၢ်အၢတၢ်သီအပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤ ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤအဃၣ်ဃၣ်လီၤ. အၤမ့ၣ်. စူၢ်နာ်ပသး ခုချ့ထီၣ်မဲာ် လၢနၤပတၢ်မၤစၢၤဟဲဝဲ ပတၢ်အိၣ်ဆီအလီၢ်လၢ လၢနတ့လီၤကစၢ်ယွၤ တၢ်ဒိးစၢ် ပတၢ် ပလံ ပတိၢ်မံနၤ ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤလၢကစၢ် ဒုးလၢဒုးပှဲၤအီၤခီဖျိပှၤနစၤရ့းဖိယ့ၣ်ၡူးခရံာ်န့ၣ် ကလီၤကဒုဘၣ်လၢတနံၤအံၤခါတၢ် သရၣ်သရၣ်မုၣ်သ့ၣ်တဖၣ်လၢအတီခိၣ်ရိၣ်မဲ ဒီးဆှၢပှၤလၢကစၢ်အကလုၢ်ကထါ ဘါထုကဖၣ်ဘိၣ်ဘံပဝဲသ့ၣ်တဖၣ်အံၤကိးဒံနီၢ်ဂၤဒဲး, ခီဖျိခရံာ်အမံၤအဃိ ယွၤကဒုးလၢထီၣ်ပှဲၤထီၣ်တနံၤအံၤတၢ်ဃ့သညးတၢ်လုၢ်စီဆှံအံၤ ယွၤအတၢ်ဆိၣ်ဂ့ၤကလီၤဘၣ်လၢပဖိမုၣ်ဖိခွါတဃံၣ်ဖိခံဂၤ လၢအမ့ၢ်ဝဲဒၣ် နီၢ်ကျိာ်ဘျုးစ့ဖိ, ဒီးဖိခွါလၢအမ့ၢ်ဝဲဒၣ် ကျိာ်ဘျုးထူ လၢအဝဲသ့ၣ်တနံၤအံၤပှဲၤဒီး 2 နံၣ်, ဒီးအိၣ်ဒီးတၢ်စံးဘျုးစံးဖှိၣ် မ့ၢ်ဝဲဒၣ်ပတံၤသရၣ်ဒိၣ်မ့ၢ်ဘူအလံၤဖိ, ဒ်န့ၣ်အသိး ယွၤအတၢ်ဆိၣ်ဂ့ၤကလီၤဘၣ်စ့ၢ်ကီးလၢဖိခွါအ့လံၡဲ မ့ၢ်ဒံးဒၣ်ပှၤဖိသၣ်လီၤ. တနံၤညါအံၤလၢဃိးနၣ်ရံၣ်တခီဆၢကတီၢ် ကဘၣ်ကွဲးကါအသးလၢ ကၠဲးတိၣ်တၢ်ဆါဟံၣ်, ကစၢ်ကဆိၣ်ဂ့ၤဘၣ်အီၤ, ဒီးတကးဒံးဘၣ် ယွၤအတၢ်ဆိၣ်ဂ့ၤကလီၤဘၣ်လၢ သရၣ်မုၣ်မဲာ်စံတီ ဖိခွါဆံးဖိ လၢအိၣ်ဒီးတၢ်ဘၣ်ဒိဘၣ်ထံးတဆံးတက့ၢ်. ဃုာ်ဒီးတနံၤညါအံၤ သညါလၢမ့ၢ်ဝဲဒၣ် စံးအံမိၢ် ဃုာ်ဒီးပဒ့ခွါစီၤလဲမူ ဒီးပှၤလၢအိၣ်ဒီးတၢ်လဲၤတၢ်က့ၤသ့ၣ်တဖၣ် လၢတၢ်လဲၤတၢ်က့ၤ တၢ်ဖံးတၢ်မၤခဲလၢာ်ခဲဆ့ ဒီးတကးဒံးဘၣ် ယွၤတၢ်ဆိၣ်ဂ့ၤကလီၤဘၣ်လၢတနံၤအံၤကစၢ်ဖိမုၣ်ဖိခွါ လၢသုဘူၣ်သးလၢကစၢ်ခီၣ်ထံးမဲာ်ညါလၢသရိာ်စိမိပူၤ Zoom meeting ပူၤ Facebook Live Stream YouTube ကိးဒံနီၢ်ဂၤဒဲး, ဒ်န့ၣ်အသိး ပဒီပုၢ်ဝဲၢ်တနီၤလၢ အိၣ်လၢသးပှၢ်အတီ ဒီးလၢအိၣ်လၢလီၢ်မံခိၣ်သ့ၣ်တဖၣ်အိၣ်, တနီၤနီၤအိၣ်ဒီးတၢ်ဂံၢ်စၢ်ဘါစၢ်အါမးလၢမိၢ်ပၢ်အတီသ့ၣ်တဖၣ်အိၣ်စ့ၢ်ကီး, ယွၤတၢ်ဆိၣ်ဂ့ၤကလီၤဘၣ်စ့ၢ်ကီးလၢဖိသၣ်စၢ်သ့ၣ်တဖၣ်, ဃုာ်ဒီးဖိဆံးသ့ၣ်တဖၣ်ကိးဒံနီၢ်ဂၤဒဲးအလိၤ, ဒီးတနံၤအံၤတၢ်လၢပကဖံးမၤအီၤတခါဘၣ်တခါ, ဃုာ်ဒီးကစၢ်ဖိမုၣ်ဖိခွါလၢတနံၤအံၤဘူၣ်သကိးဘါသကိးဒီးပာ်လီၤကစၢ်လၢအမဲာ်ညါတထံၣ်ကီကိးဂၤဒဲး, ဒီးတံၤတၢ်အံၤဒီမါဝၤလၢတနံၤအံၤအိၣ်ဒီးတၢ်လဲၤတၢ်က့ၤလၢတၢ်သးခုကစီၣ်တၢ်ဖံးတၢ်မၤ, ပဝဲကိးဒံနီၢ်ဂၤဒဲးအလိၤ, တၢ်အိၣ်မူလၢအပၢဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. ကစၢ်ယွၤပာ်ဘုဒံးဘၣ်. Happy New Day to you all. Thank you all. God bless you all. တၢ်ဘျုး.